ကဲ ကဲ ကဲ, ဂီၤနံၤဟါလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါတဟါညါနီၤ ပဟဲတိၢ်နီၣ်လီၤပသးဒ်နီၤ, ပဟဲတိၢ်နီၣ်လီၤပသးဒ်နီၤ ပကဟဲတဲပၠးကွံာ်ဒီး တမူတကိးမုၢ်ဂၢ်ဖါတ့ၢ်နီၤ ဖံဖုဖုဖုလၢနတဲ ဖိၣ်ဃဲကၠီကၠီဒီးဒ့ဒ့နီၤ, ဖိၣ်ဃဲကၠီကၠီဒီးဒ့ဒ့နီၤ အကိၢ်သၢကိၢ်တကိၢ်ဒုနီၤ ပှၤအံၤနီၤ, အဂ့ၢ်အကျိၤဒုနီၤ မ့ၢ်ကမၤသးဒ်လဲၣ်နီၤ ပတသ့ၣ်ညါဘၣ်နီၤ တမူတကိးဒီပုၢ်ဒီဝဲၢ်နီၤ, အကိၢ်သၢကိၢ်တကိၢ်ဒုနီၤ ကတၢၢ်ဖဲလီၤနီၤ, လွံၢ်ကိၢ်တကိၢ် ယဲၢ်ကိၢ်တကိၢ်ဒုတအိၣ်လၢၤဘၣ်နီၤ တမူတကိးဖံဖံဖုဖုလၢ ဟဲဟ့ၣ်ဂံၢ်ဟဲဟ့ၣ်ဘါယၤလၢ ဟဲဒိကနၣ်စၢၤယတၢ်လၢပျၢၤသ့ၣ်တဖၣ်နီၤ, ပဆိကမိၣ်ဒုနီၤ ပတမၤယံာ် ပတမၤနီၢ်ပသးလၢၤဘၣ် ဒီးပကလဲၤညီလၢနတဲ ဖိၣ်ဃဲဒီပုၢ်ဝဲၢ်ခွါခံဂၤနီၤ ကၠီကၠီဒီးဒ့ဒ့နီၤ, အကိၢ်သၢကိၢ်တကိၢ်ဒုနီၤ အဂ့ၢ်အကျိၤလီၤနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ပှၤဖီၣ်ချုးဝဲဒၣ်ကၠီကၠီန့ၣ်နီၤ ပှၤကစီၤပၤန့ၣ်နီၤ သမံသမိးအီၤဒ်ဝံၤလၢာ်လံနီၤ, ဒ်သိးလၢနတဲကစီၤပၤန့ၣ်နီၤ သူၣ်တမုာ်သးတမုာ်ဘၣ်နီၤ, ဝဲတဲလီၤဝဲဒၣ်ပျဲၢ်ဖိဘီၣ်ဖိန့ၣ် ကဲပျဲၢ်ဖိဘီၣ်ဖိတဲဝဲ, ခါကန့ၣ်ဒုးဘၣ်ဃးလၢနတဲ ပှၤတဂၤဒုနီၤ ပတဘၣ်လိာ်ပာ်မူအီၤလၢၤဘၣ် ဒီးပကဘၣ်မၤသံကွံာ်အီၤလီၤနီၤ. ဒ်သိးလၢနတဲကစီၤပၤန့ၣ်နီၤ ဝဲကိးဖှိၣ်ဝဲဒၣ်နတဲဒူဖိတဝီဖိန့ၣ်နီၤ, ပှၤနီၤ ကစီၤပၤဒုးကိးဖှိၣ်ဝဲဒူဖိတဝီဖိ ဒူဖိတဝီဖိဒုးပျံၤယါန့ၣ်နီၤ, တၢ်ဒုးမ့ၢ်ကစီၤပၤတၢ်ဒုးကမၢဒီးပှၤမတၤဒုလဲၣ်နီၤ ကိးဖှိၣ်ဝဲလၢတၢ်တဘျီညါအံၤ. ဖဲန့ၣ်ဆၢကတီၢ်န့ၣ် ဒူဖိတဝီဖိနီၤ တမၤယံာ်သးတမၤနီၢ်သးလၢၤဘၣ် ဒီးဝဲလဲၤဃီၤဝဲဒၣ်လၢနတဲ ဒ်သိးလၢကစီၤပၤနူပူၤန့ၣ်နီၤ, ဝဲလဲၤဃီၤဒၣ်ဒ်သိးလၢကစီၤပၤနူပူၤတဘျီညါန့ၣ်ဒီး ခါကန့ၣ်ဒုနီၤ ဒ်သိးလၢကစီၤပၤန့ၣ် ဝဲတဲလီၤဝဲဒၣ်န့ၣ် ပှၤတဲဝဲ ခါကန့ၣ်ဒုးဘၣ်ဃးလၢနီၤ ပှၤဟဲအီၣ်ဟုၣ်ဒၣ်ဖဲခူပူၤဖဲဝ့ၢ်ပူၤ လၢသးနူပူၤဒုးတဲဝဲ ခါကန့ၣ်ဒုးတဲဝဲသးဖီၣ်ချုးလံတဲဝဲ, နီၤ ပှၤတဂၤဒုနီၤ ပကဘၣ်မၤသံကွံာ်အီၤလီၤ ဒ်သိးလၢဒူဖိတဝီဖိမး သုသ့ၣ်တဖၣ်န့ၣ်မး မ့ၢ်သုဆိကမိၣ်သုဆိကမးဒ်လဲၣ်တဲဝဲ. ပှၤတထံၣ်ညါဒီးဒူဖိတဝီဖိနီၤ သူၣ်တမုာ်သးတမုာ်ဝဲနတဲ ပှၤအီၣ်ဟုၣ်ဒၣ်ဖိနတဲ ဖိၣ်ဃဲကၠီကၠီအံၤဘၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ အဝဲအၢၣ်လီၤဝဲတူၢ်လိာ်ဝဲဒၣ်ကစီၤပၤန့ၣ်နီၤ, ဝဲတဲဝဲဒၣ်ကစၢ်စီၤပၤန့ၣ် ကဲ ပှၤတဂၤလၢဝဲဟဲအီၣ်ဟုၣ်တၢ်ဖဲဒူပူၤတဝီပူၤမ့ၢ်ဂ့ၤနီၤ, လၢနခူပူၤနဝ့ၢ်ပူၤမ့ၢ်ဂ့ၤဒုနီၤ, ပှၤတဂၤဒုနီၤ တကြၢးဘၣ်လၢနီၤ ပဘၣ်ပာ်မူအီၤလၢၤဘၣ်တဲဝဲ, ပကဘၣ်မၤသံကွံာ်အီၤလီၤနီၤ. တထံၣ်ညါန့ၣ်နီၤ ကစၢ်စီၤပၤန့ၣ်နီၤ ဒူဖိတဝီဖိန့ၣ် အၢၣ်လီၤဝဲဒၣ်ကိးဒံနီၢ်ဂၤဒဲးလီၤနီၤ. ဖဲန့ၣ်ဆၢကတီၢ်န့ၣ်ဒီး ဒ်သိးလၢနတဲဖိၣ်ဃဲကၠီကၠီန့ၣ်နီၤ ပှၤလဲၤဖီၣ်န့ၢ်ဝဲဒၣ်လံနီၤ ကစီၤပၤပျဲၢ်ဖိဘီၣ်ဖိနီၤ လၢမၤသံတၢ်သ့ၣ်တဖၣ်န့ၣ်ဒီးနီၤ, တထံၣ်ညါန့ၣ်နီၤ ပှၤလဲၤဖီၣ်န့ၢ်ဝံၤတဘျီညါန့ၣ်ဒီး ပှၤကဲတံၢ်ဝဲဒၣ်အစု ဒီးအခီၣ်န့ၣ်ခဲလၢာ်နီၤ ပှၤကဲတံၢ်ဒၣ်လၢနတဲသ့ၣ်ကပၤန့ၣ်နီၤ. ပှၤတထံၣ်ညါန့ၣ်နီၤ ပှၤဒူဖိပှၤတဝီဖိဒီးကွၢ်ဝဲဆါမဲာ်ဒီး နတဲဖိၣ်ဃဲနတဲကၠီကၠီန့ၣ်နီၤ, ဒ်သိးလၢနတဲဒ်သိးလၢအပုၢ်ဒ့ဒ့အီၤန့ၣ် က့ၤအိၣ်ဝဲဒၣ်လၢအတီၤလၢအဒဲန့ၣ်ဒီးပှၤအံၤ ကအဲၣ်ဒိးလဲၤကွၢ်ကၠူၣ်ဝဲဒၣ်ကၠီတဘျီအံၤ ဒီးတၢ်ဒုနီၤ ကလဲၤဒီးလဲၤဝဲတဘူၣ်ဒိၣ်ဒိၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ မၤတသ့မၤတဘၣ်ဘၣ်နီၤ, အဝဲကွံာ်သူထီၣ်ဝဲဒၣ်ဒီးအမဲာ်ဒီးအနၢ်ကၤထီၣ်ဝဲဒၣ်ဒီးဆ့ကၤတဘ့ၣ်ဒီး မၤဘၢဝဲဒၣ်အသးန့ၣ်နီၤ. တထံၣ်ညါန့ၣ်ဒီး ဝဲလဲၤဝဲဒၣ်လၢနတဲလၢပှၤအကျါဒ်သိးလၢ ဒူဖိတဝီဖိကျါန့ၣ်နီၤ. အဝဲလဲၤလဲၤအီၤန့ၣ် ဝဲဟးကွၢ်တၢ်ဃဲဃဲဃဲနီၤ, ဝဲအိၣ်ဒၣ်လၢပှၤကျါန့ၣ် ဝဲတသီၣ်ဝဲတသဲဘၣ် ဒ်သိးလၢနတဲအကၠီဒ့ဒ့အီၤန့ၣ်နီၤ. ပှၤတထံၣ်ညါန့ၣ်နီၤ ကစီၤပၤပျဲၢ်ဖိဘီၣ်ဖိန့ၣ် မၤဒၢမၤလီၤမၤဆူးမၤဆါနီၤ, မၤဝဲဒၣ်အီၤမျိုးမျိုးန့ၣ်နီၤ. ပှၤတထံၣ်ညါန့ၣ် ဒ်သိးလၢဒ့ဒ့န့ၣ်နီၤ တဝံၤတၢ်တန့ၢ်ဘၣ် တၢ်ဒုနီၤ ကတဲဝဲဒၣ်ဒီးတဲဝဲတဘူၣ်နီၤ. ပှၤဖဲန့ၣ်ဆၢကတီၢ်န့ၣ်နီၤ ကစီၤပၤန့ၣ် တဲလီၤဝဲဒၣ်ပျဲၢ်ဖိဘီၣ်ဖိန့ၣ် ကဲ အဒုတဲဝဲပျဲၢ်ဖိဘီၣ်ဖိနီၤ, ခါကန့ၣ်ဒုတဲဝဲလဲၤဖီၣ်န့ၢ်ဒ်သိးလၢနီၤ ဘၣ်ဃးလၢနီၤ တၢ်စုၣ်မဲန့ၣ် သ့ၣ်လၢအိၣ်ဒၣ်စုၣ်မဲန့ၣ် နီၢ်တခိၣ်တဲဝဲ ကျီန့ၢ်အီၤလၢကကနးနးဝဲန့ၣ် တဲဝဲ ဟးက့ၤကၠီၤလံ တဲဝဲ. တထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ် လဲၤလီၤဒၣ်လၢပှၢ်ပူၤန့ၣ်နီၤ, လဲၤဃုကျီန့ၢ်သ့ၣ်လၢအိၣ်ဒၣ်စုၣ်မဲန့ၣ်ဒီး တထံၣ်ညါန့ၣ် ကျီန့ၢ်ဝဲဒၣ်ဝံၤလၢကကနးနးဝဲန့ၣ် အဝဲဟးက့ၤကၠီၤဒၣ်န့ၣ် ပှၤမ့ၢ်လၢကစီၤပၤဒုးတၢ်ကလုၢ်လီၤလံနီၤ. ကစီၤပၤတၢ်ကလုၢ်လီၤန့ၣ် ကဲ အဒုတဲဝဲနီၤ ဘၣ်ဃးလၢပှၤတဂၤဒီးနီၤ ပကဘၣ်မၤဆူးမၤဆါလၢဘျဲဘျဲမးနီၤ. ပမၤဆူးမၤဆါလၢဘျဲဘျဲမ့ၢ်ဝံၤမးဒီး ပမ့ၢ်ဘၣ်မၤသံအီၤဒီး ပကမၤသံအီၤနီၤ. ပှၤဖဲန့ၣ်ဆၢကတီၢ်န့ၣ်နီၤ ဘၣ်ဃးလၢနတဲဖိၣ်ဃဲကၠီကၠီန့ၣ်နီၤ မ့ၢ်ပှၤကညီတဂၤလၢတၢ်ဟဲဝံအီၤယဲနီၤ ဒိၣ်ထီၣ်ဒီးနီၤ မိၢ်သံပၢ်သံဒီး အိၣ်က့ၤဒီပုၢ်ဝဲၢ်ခံဂၤဒီးနီၤ ပှၤဒ်သိးလၢအီၤဒီးနီၤ ဆိကမိၣ်ထီၣ်ဝဲဒၣ်တဘျီညါဒီးနီၤ ယၤဒုးဘၣ်ဒီးဒုးတပူၤဒီးတၢ်သံဘၣ်နီၤ, ယကဘၣ်သံလီၤ. ပှၤဖဲန့ၣ်ဆၢကတီၢ်န့ၣ် ပှၤမၤဆူးပှၤမၤဆါအီၤန့ၣ်နီၤ, ကစၢ်ဒုးနီၤ တူၢ်ဝဲတန့ၢ်ခီၣ်ဝဲတကဲလၢၤဘၣ်နီၤ, တူၢ်ဝဲတန့ၢ်ခီၣ်ဝဲတကဲလၢၤဘၣ်သ့ၣ်နီၤ ကဘၣ်တူၢ်ဝဲနီၤ. တၢ်တုၤလၢပှၤချုးနၤဝဲဒုးကွၢ်လၢပှၤကမၤနၤန့ၣ် တထံၣ်ညါန့ၣ် အပုၢ်န့ၣ် ကွၢ်ဝဲဒၣ်ဒုးနီၤ ပှၤအံၤနီၤ ပညီမဲာ်ထံဒုးပညီတပှၢ်အံၤနီၤ, မ့ၢ်ဒုးလီၤမဲာ်ထံခဲဃီဒုး ပှၤမဲာ်ထံနီၤ ဝဲဒုးပှၤကဆိကမိၣ်လၢဒီပုၢ်ဝဲၢ်ဒီးနီၤ ဝဲန့ၣ် ပှၤကဖီၣ်ခံဂၤဒီး ပှၤကမၤဘျီဃီလီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ပှၤမၤဆူးပှၤမၤဆါဝဲဒၣ်လၢဘျဲဘျဲဝံၤတဘျီညါန့ၣ်နီၤ, ဒ်သိးလၢနတဲ အကၠီကၠီကၠီန့ၣ်နီၤ ဖဲန့ၣ်ဆၢကတီၢ်န့ၣ်ဒီး ကစီၤပၤပျဲၢ်ဖိဘီၣ်ဖိလၢမၤသံတၢ်သ့ၣ်တဖၣ်န့ၣ်ဒီး မူထီၣ်ဝဲဒၣ်န့ၣ်ဒီး တထံၣ်ညါန့ၣ်ဒီး ပတီၢ်သံဝဲဒၣ်ဖဲန့ၣ်နီၤ. တီၢ်သံဝဲဒၣ်ဝံၤတဘျီညါန့ၣ် ဒ်သိးလၢနတဲ ဒူဖိသဝီဖိသ့ၣ်တဖၣ်န့ၣ်နီၤ ကစီၤပၤသ့ၣ်နီၤ သူၣ်မုာ်သးမုာ်လံ တထံၣ်ညါန့ၣ် သူၣ်မုာ်သးမုာ်တဘျီညါန့ၣ်နီၤ ဒူဖိသဝီဖိသ့ၣ်တဖၣ်န့ၣ်ဒီး ဝဲဟးက့ၤဝဲဒၣ်န့ၣ် ဒ်သိးလၢနတဲကၠီကၠီန့ၣ်နီၤ ကၠီကၠီန့ၣ်ဒီး ပှၤကၠီထီၣ်ဝဲဒၣ်ကၠိတကျိးန့ၣ်နီၤ ပှၤကစီၤပၤပျဲၢ်ဖိဘီၣ်ဖိကၠီထီၣ်ဝဲဒၣ်န့ၣ် ပလဲၤစၢၤလီၤဒၣ်လၢထံကျိပူၤန့ၣ်နီၤ လဲၤစၢၤလီၤဝဲဒၣ်လၢထံကျိပူၤတဘျီညါန့ၣ်ဒီး အဝဲဟးက့ၤဝဲဒၣ်န့ၣ်နီၤ အဝဲဟးက့ၤဟးက့ၤတုၤလၢကစၢ်စီၤပၤအိၣ်န့ၣ်နီၤ ကစၢ်စီၤပၤစံးဖဲလဲၣ်နီၤ ပှၤ ဒ်သိးလၢပှၤကၠိတကျိးန့ၣ် သုလဲၤစၢၤလီၤဖဲလဲၣ် တဲဝဲ တဲဝဲကစၢ်စီၤပၤဧၢနီၤ ပလဲၤစၢၤလီၤလၢ တဲဝဲထံကျိတဘိန့ၣ်အပူၤလံ တဲဝဲ ယဆိကမိၣ်ဒီးတဲဝဲ ဘၣ်ဃးလၢနီၤ ပှၤအီၣ်ဟုၣ်တၢ်ဒီးတဲဝဲ ယဆိကမိၣ်ဒီးကဘၣ်မ့ၢ်ပှၤဒီပုၢ်ဝဲၢ်ခံဂၤလီၤ တဲဝဲ အအံၤဒုးနီၤ မ့မ့ၢ်လၢအကၠီတၢ်ဒီး ပမၤသံဒုးဝံၤလံ တဲဝဲ ပမၤသံယကၠီဝံၤလံဒီး ယဆိကမိၣ်ဒီးနီၤ လၢအပုၢ်တၢ်ဒီးကဘၣ်အိၣ်ဒံးနီၤ မ့ၢ်အအိၣ်လိာ်ဖဲလဲၣ်နီၤ တဲဝဲဒီးပတယာ်တဘၣ်ဘၣ် တဲဝဲ ဒီးခါကန့ၣ်ဒီးနီၤ မ့တမံၤမ့တမံၤဒီး ခဲမုၢ်ဆ့ၣ်ဒီး ပှၤပျဲၢ်ဖိဘီၣ်ဖိတဲဝဲ ပကဘၣ်ဟးလူၤဃု ကွၢ်ပၠးထံနီၤ ပှၤတဂၤဒီး မ့ၢ်အကအိၣ်ညီလၢအတီၤလၢအဒဲဧါဒီး မ့တမ့ၢ်ဘၣ်ဒီး ကလဲၤအိၣ်ဖဲလဲၣ်ဒီး တဲဝဲ ပကဘၣ်ဃုအီၤလၢမုၢ်နီၢ်လီၤ တဲဝဲ ပဃုအီၤမ့ၢ်တဘၣ်ဒီးနီၤ ခဲကီးဒီးနီၤ ဝဲကမ့ၢ်ဟဲတမျၢ်ဒီးတၢ်ဒီးဒုးပှၤအံၤဝဲဒုးနီၤ မၤတသ့မၤတဘၣ်ဘၣ် တဲဝဲ ဒ်သိးလၢနတဲ တဲဒ်သိးဒ့ဒ့န့ၣ်နီၤ အဝဲက့ၤဝဲနီၤ အဝဲက့ၤက့ၤဒီး အဝဲက့ၤတုၤလၢထံကျိတဘိန့ၣ်နီၤ အဝဲကွၢ်ထီၣ်ဝဲဒၣ်ဒီးအကၠီကၠိဒီးအိၣ်ဖဲန့ၣ်နီၤ အကၠီကၠိအိၣ်ဖဲန့ၣ်နီၤ ပှၤတထံၣ်ညါန့ၣ်နီၤ အဝဲလဲၤမူနီၢ်ကဒါအကၠီကၠိန့ၣ် ဖီၣ်ဟုဒၣ်အကၠီန့ၣ်နီၤ ဖီၣ်ဟုဒၣ်အကၠီန့ၣ်နီၤ ပှဲၤဝဲဒီးတၢ်မဲာ်ထံမဲာ်နိနီၤ တၢ်သူၣ်အုးသးအုးန့ၣ် တထံၣ်ညါန့ၣ်နီၤ ပှၤအံၤနီၤ ဆိကမိၣ်လိာ်သးန့ၣ်နီၤ တၢ်အံၤဒုးမၤတဘၣ်ဘၣ်နီၤ ပအိၣ်ဒီပုၢ်ဝဲၢ်ခံဂၤအံၤဒုးနီၤ ပှၤအံၤနီၤ ပတဖံးအီၣ်ပတမၤအီၣ်ဘၣ် တၢ်ပမၤအီၣ်လံၤမၤအီၣ်လီၤယၤနီၤ မၤတသ့မၤတဘၣ်ဘၣ်နီၤ တထံၣ်ညါန့ၣ်နီၤ အဝဲပုၢ်ဝဲဒၣ်ကၠီကၠိန့ၣ်နီၤ အဝဲဟးက့ၤဝဲဒၣ်န့ၣ်နီၤ အဝဲဟးက့ၤဟးက့ၤဒီးတၢ်ဒုးပှၤ ဝဲလဲၤခူၣ်လီၤက့ၤဒၣ်အကၠီဖဲလၢအမိၢ်အပၢ်ကပၤဒီးအဖံကပၤန့ၣ်နီၤ တထံၣ်ညါန့ၣ် လဲၤခူၣ်လီၤလဲၤမၤဘၢက့ၤဝဲဒၣ်ကနၤနီၤ လဲၤမၤဘၢက့ၤဒၣ်လၢကကနၤနၤတဘျီညါန့ၣ်နီၤ အဝဲတဲဝဲဒၣ်အမိၢ်အပၢ်န့ၣ် မိၢ်ပၢ်ဝဲတဲဝဲ ခါကန့ၣ်ဒီးနီၤ ဘၣ်ဃးလၢကၠီကၠီဒီးနီၤ အဝဲဟးက့ၤအိၣ်က့ၤဒီးနၤလံနီၤ ပှၤနီၤ အဝဲတဲဒၣ်ယၤနၤမဲာ်ထံလီၤ ဒီးယဲဒၣ်ဒုးဘၣ်ဒီးဒုးနီၤ ပှၤမ့ၢ်မၤသံယၤခဲကီးဒီး မ့ၢ်ဒုးလၢယကဟးက့ၤအိၣ်ဘၣ်ဖဲယၤနီၤ ယမုၢ်သးဟးက့ၤအိၣ်တပူၤဃီမးဒီးလၢ ဒီးယမိၢ်ဒီးယပၢ်ဒီးယဖံဒီးယကၠီလဲၣ်နီၤ တထံၣ်ညါန့ၣ်နီၤ အဝဲဃၣ်ခိၣ်ဒီးဝဲဟးက့ၤဝဲဒၣ်ဒီးမဲာ်ထံဒီးမဲာ်နိန့ၣ်နီၤ အဝဲဟးက့ၤဟးက့ၤတုၤလၢအဒၢးတဘျီညါန့ၣ်နီၤ ဝဲအိၣ်ဒၣ်ယၤန့ၣ်နီၤ အိၣ်ဒၣ်သ့န့ၣ် ဆိကမိၣ်က့ၤဝဲဒၣ်ဒီးကၠီန့ၣ်နီၤ အီၣ်မ့ၤအီထံတဝံၣ်ဘၣ်နီၤ လၢတဲမုၢ်ဆ့ၣ်ထီၣ်ဒီတဂီၤန့ၣ် ကစီၤပၤပျဲၢ်ဖိဘီၣ်ဖိနီၤ ဟဲညီဒီဒူၣ်ဒီထၢကအိၣ်ညီလၢအဂၤ 10 20 ယ့ၣ်နီၤ မ့မ့ၢ်တၢ်မံၤမံၤဒီး ဝဲကဟဲဃုဒၣ်လၢနတဲဒ့ဒ့လီၤနီၤ ပှၤတထံၣ်ညါန့ၣ် အဝဲဟဲဝဲဒၣ်န့ၣ် လၢဒ့ဒ့န့ၣ်နီၤ အဝဲကွၢ်ကၠိဝဲဒၣ်ဒီး အဝဲထံၣ်ဝဲဒၣ်လံနီၤ အဝဲထံၣ်ဝဲဒၣ်ဒီး တၢ်တခါန့ၣ်နီၤ ပှၤဟဲတဒူၣ်ဒီး ကဘၣ်မ့ၢ်လၢကဟဲလၢယအိၣ်လီၤ ဖဲန့ၣ်ဆၢကတီၢ်န့ၣ်ဒီး အဝဲပျံၤဝဲဒၣ် အဝဲဖုးဝဲဒၣ်န့ၣ်နီၤ အဝဲပျံၤဒၣ် အဝဲဖုးဒၣ်ဝဲန့ၣ်နီၤ ပှၤတထံၣ်ညါန့ၣ် အဝဲစံၣ်လီၤဝဲဒၣ်န့ၣ်ဒီး အဝဲစံၣ်လီၤဝဲဒၣ်ဒီး အဝဲစံၣ်အိၣ်ခိးသူၣ်ဒၣ်န့ၣ် အဝဲလဲၤစံၣ်အိၣ်ဝဲဒၣ်လၢနတဲလၢထံကျိကၢၢ်နံၤနီၤ လၢနတဲဒ်သိးလၢသ့ၣ်ကဒုဖီလာ်န့ၣ်နီၤ အဝဲအိၣ်ဝဲဒၣ်ဖဲန့ၣ်အဃိဒီးနီၤ အိၣ်ဝဲဒၣ်သ့ၣ်နီၤ သီၣ်တဘူၣ်သဲတဘူၣ်ဘၣ်နီၤ သးဝဲဒၣ်လၢပှၤကထံၣ်အီၤနီၤ ပှၤဟဲတုၤဂီၢ်န့ၣ်နီၤ ပှၤကိးဝဲဒၣ်န့ၣ်နီၤ ပှၤကိးဝ့ၢ်ဖိဒိၣ် ဝ့ၢ်ဖိဒိၣ် ပှၤတထံၣ်ညါန့ၣ် ကွၢ်ဒၣ်ဒီး ပှၤတအိၣ်နီတဂၤဘၣ်နီၤ ပှၤတထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိလၢသူၣ်အၢသးအၢသ့ၣ်တဖၣ်န့ၣ်ဒီးနီၤ ကစီၤပၤပျဲၢ်ဖိဘီၣ်ဖိလၢသူၣ်အၢသးအၢသ့ၣ်တဖၣ်န့ၣ်ကဲ အဲၣ်ဒုးနီၤ ပှၤဒၢးတဖျၢၣ်ဒုးနီၤ ကစူးကစၢ်တအိၣ်လၢၤဘၣ်တဲဝဲ ကစူးကစၢ်တအိၣ်လၢၤဘၣ်ဒီး အိၣ်ဒၣ်ထဲတမံၤလၢတဲဝဲ ပကဘၣ်ဃိလီၤဝံၤလီၤတဲဝဲ ဘၣ်ဃးလၢအဒၢးတဖျၢၣ်အံၤနီၤ ပတဘၣ်ပာ်လၢၤဘၣ်တဲဝဲ ဒ်သိးမ့ၢ်ဟးက့ၤအိၣ်ဝဲဒၣ်န့ၣ် ဒ်သိးလၢအိၣ်ဝဲဒၣ်တသ့လၢၤဘၣ်အဂီၢ်န့ၣ်တဲဝဲ တထံၣ်ညါန့ၣ်နီၤ ပှၤဃိလီၤဝဲဒၣ်နတဲဒ်သိးလၢ နတဲ ဒ့ဒ့အဒၢးန့ၣ်နီၤ ပှၤဃိလီၤဝံၤ ပှၤတီလီၤပှၤလၢကၠီနီၤ ပှၤဖဲပှၤဃိလီၤဝံၤဆၢကတီၢ်န့ၣ်နီၤ ဒ်သိးလၢနီၤ ထူဖိလွဲဖိနီၤ လီၤတဲာ်ညါတကု တဲ အဒဲဖးလၢ်န့ၣ်နီၤ ဝ့ၢ်နီၤ ကစီၤပၤပျဲၢ်ဖိဘၣ်ဖိကွၢ်ဒီးဖုးဘၣ်မၤသးအ့ၣ်တဲဝဲ ပှၤတဂၤဒုးဘၣ်ဒီးကအီၣ်ဟုၣ်ဒၣ်ဒုးတမ့ၢ်ခါလၢၤဘၣ်နီၤ ပှၤဒီပုၢ်ဝဲၢ်ခွါခံဂၤအံၤ ကဘၣ်အီၣ်ဟုၣ်ဒၣ်ဒုးဖးယံာ်လံနီၤ. ပှၤနကွၢ်ဒ်မး တဲဝဲထူဖိလွဲဖိသ့ၣ်တဖၣ်ဒုးအိၣ်မးဒီဒူၣ်ဒီထၢတဲဝဲ ဒ်သိးလၢနတဲဒ်ဒ်ဟီန့ၣ် အဝဲစံၣ်အီၤန့ၣ်နီၤ အဝဲတနီၣ်ကၠီၤတၢ်ဖိတၢ်လံၤနီတမံၤဘၣ်နီၤ ကၠီၤချုးလၢနီၤ တၢ်လဲၤန့ၢ်အီၤဒုးပှၤဟဲကတုၤလီၤဒီးနီၤ. တထံၣ်ညါန့ၣ်နီၤ ပှၤကစီၤပၤပျဲၢ်ဖိဘီၣ်ဖိန့ၣ် အဝဲဟံးန့ၢ်ဝဲတၢ်ထူးတၢ်တီၤသ့ၣ်တဖၣ်န့ၣ်ဒုးခဲလၢာ်နီၤ. အဝဲဟံးန့ၢ်ဝဲဒၣ်ခဲလၢာ်န့ၣ် အဝဲဆူညါလၢထၢၣ်ပူၤဒီးနီၤ ဘၣ်ဃးလၢနတဲဒ်ဒ်ဒၢးဘျၢၣ်န့ၣ်နီၤ တီလီၤပှီၤဒုးတကးဒံးဘၣ်နီၤ. အသုသ့ၣ်ဒုးနီၤ ဒွဲၣ်အူထီၣ်ကွံာ်ဒၣ်ဖဲန့ၣ်ဒုးလၢကၠီနီၤ. ဒွဲၣ်အူထီၣ်ကွံာ်ဝံၤတဘျီညါန့ၣ်နီၤ အဝဲဃၣ်ခိၣ်ဒီးကစီၤပၤပျဲၢ်ဖိဘီၣ်ဖိန့ၣ် အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီးဟးက့ၤတုၤဝဲလၢကစၢ်စီၤပၤအိၣ်န့ၣ်နီၤ. ဟးက့ၤတုၤလၢကစၢ်စီၤပၤအိၣ်န့ၣ် ဒီးကစၢ်စီၤပၤစံးဒီးဖဲလဲၣ်နၤ တဲဝဲပျဲၢ်ဖိဘီၣ်ဖိ ဒီးသုလဲၤဃုဘၣ်ဃးလၢနီၤ ပှၤတဂၤန့ၣ်ဒုးသုလဲၤဃုတဘၣ်ယၤတဲဝဲ. ဒီးတဲဝဲကစၢ်စီၤပၤ ပှၤတဂၤန့ၣ်ဒုးတဲဝဲပလဲၤဃုတဘၣ်ဘၣ်နီၤ ဘၣ်ဆၣ်န့ၣ်နီၤ လၢအဒၢးဖျၢၣ်ဒုးတဲဝဲပတီလီၤပှီၤဝံၤဒုး ပဒွဲၣ်အူထီၣ်လၢာ်လံနီၤ. တၢ်မ့ၢ်တၢ်လၢကစၢ်ဒုးပဃုဘၣ်ဘၣ် ဆိကမိၣ်ဒုးတဲဝဲကစၢ်စီၤပၤဧၢ ပှၤတဂၤဒုးအီၣ်ဟုၣ်ဒၣ်ဒုးတမ့ၢ်ခါလၢၤဘၣ်တဲဝဲ. အီၣ်ဟုၣ်အီၣ်ဘျါတၢ်ဒုးကဘၣ်ဖးယံာ်လံ အအံၤဒုးတဲဝဲထူဖိလွဲဖိတကျါမးတဲဝဲ. နကွၢ်လီၤဝဲထံၣ်ပှဲၤညီထၢၣ်တဖျၢၣ်အံၤတဲဝဲ. တထံၣ်ညါန့ၣ်နီၤ ကစီၤပၤန့ၣ်ကွၢ်လီၤဝဲဒၣ်ဒီးဖုးဘၣ်ညီအသးနီၤ. အ့နီၤ တထံၣ်ညါန့ၣ် ပှၤကစီၤပၤနီၤ သးပှံတမၤသးပှံထီၣ်လဲၣ်နီၤ. ပှၤတထံၣ်ညါန့ၣ်ဝဲတဲဝဲပျဲၢ်ဖိဘီၣ်ဖိ ပှၤတဂၤဒုးတဲဝဲပကဘၣ်ဃုတုၤလၢအဘၣ်လီၤတဲဝဲ. ပဃုမ့ၢ်တဘၣ်ဘၣ်ဒုးတဲဝဲခဲကီးဒုးနီၤ ပှၤအံၤနီၤ ကအီၣ်ဟုၣ်ဒီးကအီၣ်ဘျါတၢ်ဒုးရၤဒိၣ်မ့ၢ်အလီၢ်ဒ့နီၤ. ဖဲန့ၣ်ဆၢကတီၢ်န့ၣ်နီၤ ပှၤဟးဃုဝဲဒၣ်န့ၣ်နီၤ ပှၤဟးဃုဝဲဒ့ဒ့န့ၣ် ပှၤဟးဃုဝဲကစီၤပၤပျဲၢ်ဖိဘီၣ်ဖိန့ၣ် ဟးဃုဝဲဒၣ်တနံၤဘၣ်တနံၤနီၤ တနံၤဘၣ်တနံၤ ပှၤဃုဒုးဃုတဘၣ်ဘၣ်နီၤ ဒ့ဒ့အီၤန့ၣ်နီၤ ဝဲက့ၤအိၣ်ဒၣ်ဖဲအဒၢးန့ၣ်နီၤ က့ၤအိၣ်ဝဲဒုးတသ့လၢၤဘၣ်နီၤ က့ၤအိၣ်ဝဲတသ့လၢၤဘၣ်ဒီး ကစၢ်ဆိကမိၣ်ထီၣ်ဝဲတၢ်အံၤဒုးနီၤ မ့ၢ်ယကဘၣ်လဲၤအိၣ်က့ၤဖဲလဲၣ်နီၤ ပှၤတထံၣ်ညါန့ၣ်နီၤ အဝဲဟးက့ၤဝဲဒၣ်လၢနတဲလၢပှၢ်ခိၣ်လၢပှၢ်ပူၤန့ၣ်နီၤ အဝဲဟးသ့ၣ်နီၤ အဝဲဆိကမိၣ်တၢ်တမုာ် အဝဲဆိကမိၣ်နီၤ အဝဲသးဆါဝဲဒၣ်နတဲကစီၤပၤယဲနီၤ တၢ်ဒုးနီၤ ကစီၤပၤ နၤဒုးနမၤသံယပၢ် နမၤသံလၢယကၠီဒုးနၤဒုးနီၤ ယအဲၣ်ဒိးမၤကၣ်က့ၤနၤတုၤလၢအန့ၣ်လီၤနီၤ ယမၤကၣ်က့ၤနၤမ့ၢ်တန့ၢ်ဘၣ်နီၤ ယသူၣ်တမုာ်ယသးတမုာ်ဘၣ်နီၤ တထံၣ်ညါန့ၣ်နီၤ အဝဲဟးဟးဒီးဝဲတိညါလၢနတဲလ့တဖျၢၣ်ယဲနီၤ ဝဲတိဝဲဒၣ်လၢလ့တဖျၢၣ်န့ၣ်နီၤ ကိးပူၤဒုးအိၣ်ဂ့ၤမးနီၤ လ့တဖျၢၣ်န့ၣ်ကိးပူၤဒုးအိၣ်ညီနတဲလၢကကနးနးယဲနီၤ ပှၤနီၤ တထံၣ်ညါန့ၣ် ဒ်သိးလၢနတဲဒ့ဒ့န့ၣ် ဟးကွံာ်ဝဲဒၣ်ယၤန့ၣ်အီၤ တဲဝဲသးကဘၣ်အိၣ်ညီဖဲလ့တဖျၢၣ်ပူၤလီၤ တဲဝဲ သးတလဲၤအိၣ်ညီဒ်သိးလၢတၢ်လီၢ်ဃၣ်ဃၢၤလၢၤဘၣ်နီၤ တထံၣ်ညါန့ၣ် ဒ်သိးလၢကစီၤပၤပျဲၢ်ဖိဘီၣ်ဖိန့ၣ် ဟးဃုဝဲဒၣ်ဖဲန့ၣ်ထီၣ်ဘးညီလၢနတဲဒီဒီနံၣ်ယဲနီၤ ထီၣ်ဘးလၢဒီဒီနံၣ်န့ၣ်နီၤ ပှၤအံၤနီၤ ဟးဃုဝဲတဘၣ်လံ ဟးဃုဝဲဒၣ်တဘၣ်ဘၣ်နီၤ ဟးဃုဝဲတဘၣ်ဘၣ်န့ၣ် ဝဲကတဲဝဲကစၢ်စီၤပၤန့ၣ် ပှၤအံၤ တဲဝဲကစၢ်စီၤပၤဧၢနီၤ ဘၣ်ဃးလၢပှၤတဂၤဒီးပဃုညီကိးမုၢ်နံၤကိးမုၢ်နံၤနီၤ ပမၢဒီးဒူဖိတဝီဖိဃုယဲနီၤ ခါန့ၣ်ဒုးပဃုတတဘၣ်ဒီးမ့ၢ် အလဲၤအိၣ်ဖဲလဲၣ်က့ၤအိၣ်ဖဲလဲၣ်ဒီး မ့မ့ၢ်တမံၤတမံၤဒီးမ့ၢ်အသံဖျိးလံအဒုး တဲဝဲသးတယာ်ဘၣ်ဘၣ်လဲၣ်တဲဝဲ ဒီးယဆိကမိၣ်ဒုးနီၤ ဒီဒီနံၣ်ဒုးတဲဝဲပျဲၢ်ဖိဘီၣ်ဖိ ပှၤတဂၤဒုးမ့ၢ်အိၣ်ဒီးကဘၣ်ဟးက့ၤပၢၢ်ထီၣ်ဝဲတထံၣ်ဒီးတဲဝဲ ဒီးတၢ်ဒီဒီနံၣ်တီၢ်ပူၤဒုးတထံၣ်ဟးက့ၤပၢၢ်ထီၣ်နီတထံၣ်ဒီးနီၤ ဆိကမိၣ်ဒုးကဘၣ်က့ၤပၠးကၠီခံလံတဲဝဲ မ့ၢ်တက့ၤပၠးကၠီခံဘၣ်ဒုး ဒ်သိးလၢပခူပဝ့ၢ်ဒီးကဘၣ်ဟဲဝဲထံထံၣ်ယဲဒီးနီၤ ပှၤနီၤ ဖဲန့ၣ်ဆၢကတီၢ်န့ၣ်အီၤန့ၣ်နီၤ ကစီၤပၤန့ၣ် အဝဲတဃုဝဲဒၣ်လၢၤဘၣ်နီၤ ကစီၤပၤတဃုဝဲဒၣ်လၢၤဘၣ် ဝဲတဆိကမိၣ်ဆိကမးနီတမံၤလၢၤဘၣ်နီၤ ကစီၤပၤန့ၣ်ဆိကမိၣ်ဒၣ် ဘၣ်ဃးလၢတဲဝဲသးဒူပူၤသဝီပူၤနီၤ လၢသးခိပူၤသးဝ့ၢ်ပူၤဒုးနီၤ တထံၣ်ညါဒုးဘၣ်ဒီးဒ်သိးလၢပှၤအီၣ်ဟုၣ်ဒီးပှၤအီၣ်ဘျါတၢ်ဒုးတအိၣ်လၢၤဘၣ်နီၤ ဒူဖိတဝီဖိသ့ၣ်တဖၣ်ဒီးနီၤ တဘၣ်လိပျံၤတၢ်လၢၤယဲဘၣ်နီၤ တဘၣ်လိဖုးတၢ်လၢၤယဲဘၣ်နီၤ ဘၣ်တနံၤန့ၣ်နီၤ ကစီၤပၤပျဲၢ်ဖိ ဒ်သိးလၢနတဲကစီၤပၤန့ၣ် ဝဲတဲဝဲပျဲၢ်ဖိဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိဧၢနီၤ မ့မ့ၢ်တၢ်တထံၣ်ညါဒုးတဲဝဲ ဘၣ်ဃးလၢဒူဖိတဝီဖိသ့ၣ်တဖၣ်ဒုးတဲဝဲ သုကိးဖှိၣ်န့ၢ်ယၤတထံၣ်မးတဲဝဲ ဒီးကိးဖှိၣ်န့ၢ်နၤဒုး တၢ်လိၣ်တၢ်ထးအိၣ်မံၤမံၤဧါတဲဝဲကစၢ်စီၤပၤ အါ တၢ်လိၣ်တၢ်ထးအိၣ်ဝဲဒုးတဲဝဲ တၢ်လိၣ်တၢ်ထးမ့ၢ်တအိၣ်ဘၣ်ဒုးနီၤ ပတမၢလၢသုကိးဖှိၣ်န့ၢ်ယၤဘၣ်တဲဝဲ ဒီးယတၢ်လိၣ်တၢ်ထးအိၣ်ခိၣ်န့ၣ်နီၤ ယမၢလၢသုကိးဖှိၣ်န့ၢ်ယၤ ဂ့ၤလံနီၤ မ့တမံၤမ့တမံၤနီၤ ပှၤကစီၤပၤပျဲၢ်ဖိဘီၣ်ဖိန့ၣ်နီၤ အဝဲလဲၤလီၤဝဲဒၣ်လၢဒူပူၤသဝီပူၤန့ၣ်နီၤ အဝဲလဲၤလီၤဝဲဒၣ်လၢဒူပူၤသဝီပူၤဒီး အဝဲလဲၤတဲဘၣ်ဝဲဒၣ်နတဲဒူဖိတဝီဖိန့ၣ်နီၤ ပှၤတဲဝဲ အအံၤတဲဝဲဒူဖိတဝီဖိ မၤတဘၣ်ဘၣ်ခါန့ၣ်နီၤ ကစၢ်စီၤပၤန့ၣ်နီၤ မၢလီၤသုနီၤ မၢသုလဲၤအိၣ်ဖှိၣ်လၢအခူအဝ့ၢ်ပူၤန့ၣ်တဲဝဲ ကိးဒံနီၢ်ဂၤဒဲးလီၤတဲဝဲ ပှၤတထံၣ်ညါန့ၣ်နီၤ ပှၤနၢ်ဟူလၢကစီၤပၤပျဲၢ်ဖိဘီၣ်ဖိနီၤ တၢ်ကလုၢ်ဟဲလီၤကန့ၣ်တဘျီန့ၣ်နီၤ မတၤတဂၤမၤအိၣ်ဝဲဒၣ်တဘူၣ်ဘၣ်နီၤ. ပှၤဘၣ်လဲၤဝဲကိးဒံနီၢ်ဂၤဒဲးန့ၣ်နီၤ တထံၣ်ညါန့ၣ်နီၤ ဝဲဟူးထီၣ်ဝဲဒၣ်ဒီး တဲဒူဖိတဝီဖိန့ၣ် ဟူးထီၣ်ဝဲဒၣ်လၢဃူဃူဖိးဖိးဒီး အဝဲလဲၤဝဲန့ၣ်နီၤ. အဝဲလဲၤလဲၤဒီးလဲၤတုၤဝဲဒၣ်လၢနတဲဒ်သိးလၢကစီၤပၤန့ၣ် အခူဝ့ၢ်န့ၣ်နီၤ. လဲၤတုၤဝဲဒၣ်လၢကစီၤပၤအခူဝ့ၢ်န့ၣ်နီၤ ကစီၤပၤဒီးပှၤတထံၣ်ညါန့ၣ်နီၤ ဟဲဆၢထၢၣ်တဲဒီးဒၣ်လံနီၤ. ကဲ အဒုးတဲဝဲဒူဖိတဝီဖိနီၤ မ့ၢ်ဘၣ်ဃးလၢနီၤ ဒူပူၤတဝီပူၤဒီး ခါကန့ၣ်ဒီး ပှၤအီၣ်ဟုၣ်တၢ်တအိၣ်လၢၤဘၣ်တဲဝဲ, ပှၤအီၣ်ဘျၣ်တၢ်တအိၣ်လၢၤဘၣ်နီၤ. ဘၣ်ဃးလၢနီၤ သုမ့ၢ်ဖံးအီၣ်သုမ့ၢ်မၤအီၣ်ဒီးဘၣ်ဒီး ကဘၣ်ဂီၢ်ကဘၣ်ဒွးလီၤနီၤ. တၢ်မ့ၢ်တၢ်ဒီးနီၤ ဒ်သိးလၢအပူၤကွံာ်လၢညါလံၤလံၤန့ၣ်နီၤ သးထၢတၢ်ခိတၢ်ကိးနီၤ သးထၢဒီးနီၤ ပှၤနီၤ သးထၢဒီးတစးလီၤနီၤ. မ့မ့ၢ်ခါကန့ၣ်ဒီး သးကမၤနီၤခံစးနီၤ. ပှၤတထံၣ်ညါန့ၣ်နီၤ ပှၤဒ်သိးလၢဒူဖိတဝီဖိန့ၣ် ကနၣ်ထံဒၣ်လံဒီး အ့ဟ့ဒီး ပှၤအီၣ်ဟုၣ်တၢ်ပှၤအီၣ်ဘျၣ်တၢ်တအိၣ်လၢၤဘၣ်လီၤဒီး ကစီၤပၤဒီးကမၤနီၤခံစးဒီး တၢ်ဒုးနီၤ တၢ်လၢဒူပူၤတဝီပူၤန့ၣ် ကအိၣ်ဒီးပှၤနီၢ်ဖှီၣ်ပှၤနီၢ်ယာ်အိၣ်နီၤ ပှၤကဲဒိၣ်ပှၤကဲထီအိၣ် ပှၤဟ့ၣ်အီၤဒုးနီၤ တန့ၢ်ကိးဒံနီၢ်ဂၤဒဲးဘၣ်နီၤ. ပှၤတထံၣ်ညါန့ၣ် ဒူဖိတဝီဖိဘၣ်တနီၤနီၤဒီး ဘၣ်ယိၣ်ဘၣ်ဒွးယဲနီၤ. ပှၤတထံၣ်ညါန့ၣ်ဝဲန့ၣ် ဒ်သိးလၢနတဲဒ်သိး ကဲဒၣ်ကစၢ်စီၤပၤန့ၣ်နီၤ တဲဝဲဒၣ်ဒူဖိတဝီဖိဝံၤယါန့ၣ်ဝဲန့ၣ် ဒ်သိးလၢနီၤ တၢ်ပိၢ်တၢ်တဲလၢဃါဃၢၤဒုးတအိၣ်လၢၤဘၣ်တဲဝဲ, သးတၢ်ပိၢ်သးတၢ်တဲဒုးအိၣ်ပှဲၤလီၤနီၤ. ခါကန့ၣ်ဒုးတဲဝဲသုမ့ၢ်အဲၣ်ဒိးက့ၤဒုးသုက့ၤသ့လံနီၤ. အိၣ်ခိးနၢ်ဝဲလၢတသီခံသီဒုးနီၤ ယကမၢလၢယပျဲၢ်ဖိဘီၣ်ဖိဒုးတဲဝဲနီၤ လဲၤထၢဝဲဒၣ်တၢ်ခိတၢ်သွဲလီၤနီၤ. တထံၣ်ညါန့ၣ် ပှၤဒူဖိပှၤတဝီဖိန့ၣ် ဟးက့ၤဝဲဒၣ်န့ၣ်နီၤ, ဟးက့ၤဘၣ်တနီၤနီၤဒီး မဲာ်တမုာ်နါတမုာ်နီၤ, ဘၣ်တနီၤနီၤဒီးဖံးအီၣ်မၤအီၣ်ဒီးနီၤ, အီၣ်ဘၣ်ထဲနတဲဘုဘ့ၣ်ဘုသးဒီးနီၤ, ဘၣ်တနီၤနီၤဘုဘ့ၣ်ဘုသးလၢကဖီအီၣ်မ့ၤမးတအိၣ်ဝဲနီၤ. ပှၤအိၣ်ဖဲန့ၣ်န့ၣ်ဒီး ခံသီအသၢသီနီၤ ကစီၤပၤပျဲၢ်ဖိဘီၣ်ဖိဒီးနီၤ ဟဲလီၤဝဲဒၣ်လၢနတဲဒူပူၤတဝီပူၤလံနီၤ. ဟဲလီၤဝဲဒၣ်လၢဒူပူၤတဝီပူၤတဘျီညါန့ၣ်နီၤ ပှၤအံၤတထံၣ်ညါန့ၣ် ဟးထၢဝဲတၢ်ခိတၢ်ကိးလံနီၤ, ဟးထၢဝဲနတဲဒၢးတဖျၢၣ်တဖျၢၣ်နီၤ, တဖျၢၣ်ဝဲတဖျၢၣ်. ပှၤနီၤ ဖဲဒၣ်ဆၢကတီၢ်န့ၣ် အိၣ်ဒီးနတဲဒီးပှၤနီၢ်ဖှီၣ်ပှၤနီၢ်ယာ်နီၤ, အိၣ်သ့ၣ်တဖၣ်န့ၣ် တၢ်ဟ့ၣ်အီၤတန့ၢ်ဘၣ်, တၢ်ဟ့ၣ်အီၤတန့ၢ်ဘၣ်ဒီး မၤတသ့မၤတဘၣ်ဘၣ်နီၤ. တထံၣ်ညါန့ၣ် ဝဲလဲၤတလၢဝဲဒၣ်နီၤ, ဝဲလဲၤလဲၤတကၠိဖိန့ၣ်နီၤ ဟးထၢဝဲဒၣ်လၢနီၤ, ဟးထၢဝဲဒၣ်လၢတထံၣ်ညါန့ၣ် ဝဲဟးက့ၤဝဲဒၣ်လၢကစၢ်စီၤပၤအအိၣ်န့ၣ်နီၤ. ဝဲဟးက့ၤဝဲဒၣ်လၢကစၢ်စီၤပၤအအိၣ်န့ၣ် ပှၤကစၢ်စီၤပၤကဖဲလဲၣ်နၤ ပျဲၢ်ဖိဘီၣ်ဖိ, သုလဲၤထၢတၢ်ခိတၢ်သွဲန့ၣ်နီၤ, ခါကန့ၣ်ဒုးတဲဝဲသုထၢလၢာ်လံဧါ တဲဝဲ, မၤတဘၣ်ဘၣ် တဲဝဲကစၢ်စီၤပၤဧၢနီၤ, အိၣ်ဒီးပှၤဟ့ၣ်န့ၢ်အိၣ်တနီၤတဲဝဲ, ဟ့ၣ်တန့ၢ်ဘၣ်ဒီး အိၣ်ညီတဟံၣ်ခံဟံၣ်ယဲနီၤ, တၢ်မ့ၢ်တၢ်ဒုးမၤတဘၣ်ဘၣ်တဲဝဲ, ပကဃ့ဆူၣ်အီၤသုသ့ၣ်ဒီးနီၤ ပဃ့တဘူၣ်ဘၣ်နီၤ, ဘၣ်လဲၣ်နီၤ ပှၤကညီတနီၤနီၤန့ၣ် အီၣ်တအိၣ်အီတအိၣ်ယဲဘၣ်တဲဝဲ, ဒ်သိးလၢနတဲပှၤကစီၤပၤပျဲၢ်ဘၣ်တနီၤနီၤ မ့ၢ်ပှၤကညီလၢသူၣ်ကညီၤသးကညီၤတၢ်သ့ယဲနီၤ, ဒ်သိးလၢကစီၤပၤန့ၣ်နီၤ ပှၤကမၤဆူၣ်တၢ်ဒီးမၤဆူၣ်ဝဲတဘူၣ်လၢၤယဲဘၣ်နီၤ, မ့ၢ်မၤဆူၣ်တဝဲဒီးနီၤ ပှၤဟဲတမျးတၢ်မ့ၢ်အိၣ်ဒီးလၢခံတဝီဒီးနီၤ အဝဲဒုးနမၤတသ့မၤဘၣ်ဘၣ်နီၤ, ဒ်သိးလၢနတဲဒ့ဒ့န့ၣ်နီၤ တၢ်တနံၤန့ၣ်နီၤ ပှၤနီၤ ဝဲသူၣ်တမုာ်ဝဲသးတမုာ်ဒဲကစီၤပၤဘၣ်နီၤ, ဝဲသူၣ်တမုာ်ဝဲသးတမုာ် ပှၤ တၢ်တနံၤန့ၣ်နီၤ ဝဲလဲၤလီၤဝဲဒၣ်လၢနတဲ ကစီၤပၤနီၤ အခူပူၤအဝ့ၢ်ပူၤန့ၣ်နီၤ ဘၣ်လၢနတဲပှၤဟဲဆါတၢ်လၢနတဲဒ်သိးလၢကစီၤပၤ အခူပူၤဝ့ၢ်ပူၤန့ၣ်နီၤ ပှၤဟဲဆါတၢ်ဒီဒူၣ်ဒီထၢညါနီၤ, ပှၤနီၤ ဖဲန့ၣ်ဆၢကတီၢ်န့ၣ် ဝဲလဲၤလီၤတုၤတဘျီညါန့ၣ်နီၤ အဝဲဟးကွၢ်တၢ်အီၣ်ရီၤအီၣ်ရီၤနီၤ တၢ်ဝဲလဲၤမၤဘၢဒီးအမဲာ်နါဒီးမုၢ်နီၤလဲၣ်နီၤ, တထံၣ်ညါန့ၣ်နီၤ အဝဲလဲၤထီၣ်ဒၣ်လၢနတဲကစီၤပၤန့ၣ်နီၤ အနူခိၣ်န့ၣ်နီၤ အဝဲလဲၤထီၣ်ဒၣ်လၢကစီၤပၤအနူခိၣ်န့ၣ်နီၤ ပှၤတကၠိဖိန့ၣ် ဝဲစံၣ်လီၤဒၣ်လၢနတဲကစီၤပၤအဒၢးကိၢ်ပူၤန့ၣ်နီၤ, ဝဲစံၣ်လီၤဝဲဒၣ်ဝံၤတထံၣ်ညါနီၤ တမ့ၢ်လၢဝဲဟးအီၣ်ဟုၣ်တၢ်နီတမံၤဘၣ်နီၤ, ဝဲဟးကွၢ်ဝဲဒ်သိးလၢနတဲဒ်သိး ဝဲဟးကွၢ်ဝဲဒ်သိးလၢကစီၤပၤတၢ်ထူးတၢ်တီၤန့ၣ်နီၤ ပှၤတထံၣ်ညါန့ၣ်နီၤ, ဝဲဟးကွၢ်ဟးကွၢ်ဒီးဝဲထံၣ်ဒၣ်လၢနတဲကစီၤပၤန့ၣ်နီၤ အနးဖးထီန့ၣ်တဘ့ၣ်နီၤ, ဝဲထံၣ်ဝဲဒၣ်လၢအနးဖးထီတဘ့ၣ်န့ၣ်နီၤ ဝဲကွၢ်တၢ်ဒုးဂ့ၤနၤတၢ်ဒုး ကဖီၣ်န့ၢ်န့ၣ်နီၤ ကဘၣ်က့ၤဝံကၢ်လဲၣ်နီၤ တၢ်မၤတခိၣ်န့ၣ်နီၤ ဝဲမၤဝဲတသ့မၤဝဲတဘၣ်နီတပူၤယံဘၣ်နီၤ, ကွၢ်နီၤ ဖဲန့ၣ်ဆၢကတီၢ်န့ၣ် တၢ်ဒုးသးကဘၣ်ဖီၣ်န့ၢ်တဲဝဲ, သးမ့ၢ်တဖီၣ်န့ၢ်ဘၣ်ဒုးတသ့ဘၣ်နီၤ, ကွၢ်နီၤ ဖဲန့ၣ်ဆၢကတီၢ်န့ၣ်နီၤ တထံၣ်ညါန့ၣ်နီၤ ဝဲဖီၣ်န့ၢ်ဝဲဒၣ်အနးဖးထီတဘ့ၣ်နီၤ, ဝဲဝံထီၣ်ဝဲဒၣ်ဃဲနီၤ, ဝဲဝံထီၣ်ဝဲဒၣ်ဝဲန့ၣ်နီၤ ဘၣ်ဃးလၢတၢ်ထူးတၢ်တီၤလၢဃၣ်ဃၢၤန့ၣ်နီၤ, ဘၣ်ဃးလၢဒ့ဒ့နီၤ တသူၣ်လီၤသးလီၤဝဲနီတမံၤလၢၤဘၣ်တထံၣ်ညါန့ၣ်နီၤ, ဝဲဟံးန့ၢ်ဝဲဒၣ်ဝံၤတဘျီညါနီၤ ဝဲဟးက့ၤလီၤဝဲဒၣ်န့ၣ်, အဝဲဟးက့ၤလီၤဝဲန့ၣ် ဒ်သိးလၢကစီၤပၤအပျဲၢ်န့ၣ် တၢ်ထံၣ်ချုးအီၤဒီးနီၤ, တၢ်ထံၣ်ချုးအီၤတဘျီညါန့ၣ်နီၤ ပှၤတထံၣ်ညါန့ၣ် ကစီၤပၤအပျဲၢ်န့ၣ်နီၤ ကိးပသူလီၤဒၣ်န့ၣ်နီၤ ပှၤတထံၣ်ညါန့ၣ်ဒ့ဒ့န့ၣ်နီၤ ကရီစံၣ်လီၤဒၣ်န့ၣ် စံၣ်လီၤစံၣ်လီၤဒီး ပှၤပဖူလီၤဝဲဒၣ်ဖဲန့ၣ်အဘီပူၤဒီး ပက့ၤစံၣ်ဃီၤဒၣ်လၢနတဲလၢပှၢ်ပူၤန့ၣ်နီၤ, ပှၤကစီၤပၤပျဲၢ်ဖိဘီၣ်ဖိဒီးလူၤဒုးလူၤဝဲတဘူၣ်လၢၤယဲနၤ, အ့နီၤ တထံၣ်ညါန့ၣ် ဝဲက့ၤတဲဘၣ်ဒ်သိးလၢနတဲကစၢ်စီၤပၤန့ၣ်နီၤ. အဝဲက့ၤတဲဘၣ်ဒ်သိးလၢကစၢ်စီၤပၤတဘျီညါနီၤ ပှၤအံၤနီၤ ကစၢ်စီၤပၤတဲဝဲအ့ဒီး တဲဝဲပျဲၢ်ဖိဘီၣ်ဖိ ပှၤဟဲထီၣ်တၢ်ဒီးတုၤလၢဒၢးပူၤလံဒီး တဲဝဲသုတထံၣ်ဒီး တဲဝဲသုခိးကျဲဒီးသုခိးကၢ်လဲၣ်နၤ တဲဝဲ ဒီးသုတပၢ်ဒီး တဲဝဲဘၣ်မၤသံဝံၤသုဂၤဒီးနီၤ ပှၤတထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ်ပျံၤတၢ်န့ၣ် ပှၤတဲဝဲကစၢ်စီၤပၤဧၢနီၤ ပအိၣ်ခိးတၢ်ဒီး တဲဝဲပအိၣ်ခိးဒီးဖးဝးယၤ တၢ်မ့ၢ်တၢ်ဒီးပှၤ ဘၣ်ညီလၢနီၤ ပတအိၣ်ယံၤဘၣ် တဲဝဲမၤတသ့မၤတဘၣ်ဘၣ်နီၤ တထံၣ်ညါန့ၣ် ကစီၤပၤက့ၤထီၣ်ဒၣ်လၢအနိၣ်ပူၤဒီးဟးသးကွၢ်တၢ်ဃဲဃဲဃဲနီၤ ပှၤနီၤ ကစီၤပၤန့ၣ်နီၤ တဲဝဲပျဲၢ်ဖိဘီၣ်ဖိန့ၣ် ပှၤတဲဝဲသးတၢ်လီၤမၢ်တမံၤတဲဝဲ ဒီးမတၤဒုလီၤမၢ်လဲၣ်နၤ ပျဲၢ်ဖိဘီၣ်ဖိတဲအီၤ တဲဝဲတမ့ၢ်တၢ်ဃါဃၢၤဘၣ် တဲဝဲသးတၢ်လီၤမၢ်ဒီးသးနးဖးထီတဘ့ၣ်ဒုတဲဝဲလီၤမၢ်လံနီၤ ပှၤတထံၣ်ညါန့ၣ်ဒီးကစီၤပၤဒုမၤသ့မၤတဘၣ်ဘၣ်နီၤ ဒ်သိးလၢနတဲဒ့ဒ့အီၤန့ၣ်နီၤ ဝဲက့ၤစံၣ်က့ၤစံၣ်ဒီးက့ၤစံၣ်တုၤဝဲဒၣ်လၢနတဲလ့တဖျၢၣ်န့ၣ်အပူၤန့ၣ်နီၤ က့ၤစံၣ်တုၤဝဲဒၣ်လၢလ့တဖျၢၣ်န့ၣ်အပူၤအီၤန့ၣ်နီၤ ပှၤဝဲထုးထီၣ်ဝဲဒၣ် ကစီၤပၤနးဖးထီဘ့ၣ်နီၤ ပှၤကွၢ်ဒၣ်နီၤ နးတဘ့ၣ်ဒုတဲဝဲဖးထံဆးညါဖးဂ့ၤညါတဲဝဲ တထံၣ်ညါန့ၣ် ဝဲကျ့အ့ၣ်ထီၣ်ဝဲဒၣ်လၢကနၣ်လၢဘုးဘုးန့ၣ်နီၤ ကျ့ထီၣ်ဝဲဒၣ်လၢဘုးဘုးဝဲနီၤ ပှၤတထံၣ်ညါန့ၣ် လၢကလံၤဟဲနီၤ ဝဲဒိးဃီၤဒၣ်န့ၣ်နီၤ သ့ၣ်လၣ်အူဟဲန့ၣ်နီၤ ပှၤတညီဖြးဖြးနီၤ တထံၣ်ညါန့ၣ် ဘၣ်ဃးလၢကစီၤပၤဒုတဲဝဲ နၤဒုတဲဝဲဒု ယကမၤကၣ်နၤတဲဝဲ တမ့ၢ်လၢယသူၣ်မုာ်ယသးမုာ်နၤဘၣ် နၤဒုနီၤ နမၤသံညီယကၠီဒီဂၤညါဒု နၤဒု ယကမၤနၤဒ်န့ၣ်ယလီၤနီၤ ပှၤနီၤ ဖဲန့ၣ်ဆၢကတီၢ်ဒီး ဝဲအိၣ်ဝဲဒၣ်လၢနတဲလၢ တဲလ့ကိၢ်ပူၤန့ၣ်နီၤ ဝဲအိၣ်အိၣ်ဝဲန့ၣ် ဒ်သိးလၢကစီၤပၤန့ၣ်နီၤ ပှၤတဲဝဲပျဲၢ်ဖိဘီၣ်ဖိတဲဝဲ အ့ဟ့ဒီး ဆိကမိၣ်သးလၢဒ့ဒ့ဒီး ဖိၣ်ဃဲဒ့ဒ့ဒီး ဒုသံဒံးဘၣ်ဒီး တသံဒံးဘၣ်တဲဝဲ ပှၤဒုကဘၣ်အိၣ်တဲဝဲ ဘၣ်ဃးလၢပခူပဝ့ၢ်ဒုတဲဝဲ တထံၣ်ညါဒုတဲဝဲ ပကဘၣ်ခိးမ့ၢ်မုာ်နီၢ်လီၤတဲဝဲ ပခိးမ့ၢ်တမုာ်နီၢ်ဘၣ်ဒုနီၤ ပှၤဒုဘၣ်ဒီးကဟဲကူၣ်အၢကဟဲကူၣ်သီက့ၤပှၤနီၤ ပှၤတထံၣ်ညါန့ၣ်နီၤ တၢ်ဒု ကစီၤပၤဒုတၢ်ကိၢ်တၢ်ဂီၤထီၣ်လီၤလံနီၤ ဒ့ဒ့န့ၣ်နီၤ ဝဲအိၣ်ဝဲဒၣ်ဖဲန့ၣ်နီၤ တနၤခံနၤယဲနီၤ တၢ်တနၤန့ၣ်နီၤ ဝဲလဲၤဃီၤဒၣ်လၢနတဲဒ်သိး လၢနတဲကစီၤပၤခူဝ့ၢ်န့ၣ်နီၤ ဝဲလဲၤဃီၤဒၣ်လၢကစီၤပၤခူဝ့ၢ်နီၤ ပှၤကစီၤပၤန့ၣ် အိၣ် ပျဲၢ်ဖိဘီၣ်ဖိန့ၣ် အိၣ်ခိးကျဲဒီးဖဲန့ၣ်ယဲနီၤ အိၣ်ခိးကျဲဒီးဖဲန့ၣ်ဃဲနီၤ ပှၤဒ့ဒ့ကွၢ်နီၤ လၢထံၣ်ဒီးကစီၤပၤနီၤ အပျဲၢ်ဖိဘီၣ်ဖိန့ၣ်နီၤ ဝဲသူၣ်တမုာ်ဝဲသးတမုာ်ဘၣ်နီၤ ဝဲသူၣ်တမုာ်ဝဲသးတမုာ်ဘၣ် တထံၣ်ညါန့ၣ်နီၤ ဝဲလဲၤပ့ၤတၢ်ဝံၤဒၣ်လၢကိာ်ပူၤဘၣ်ဘၣ်န့ၣ် ဝဲထုးဒီးနးဖးထီဘၣ်ဘၣ် ကိးဒၣ်ကိာ်ဘီန့ၣ်အဖြါနီၤ တထံၣ်ညါဒၣ်တၢ်သံနီၤ ပှၤတၢ်သံတဘျီညါန့ၣ် အဝဲလဲၤထီၣ်ဒီးဝဲန့ၣ်နီၤ အဝဲလဲၤထီၣ်လဲၤထီၣ်ဒီးကစီၤပၤပျဲၢ်ဖိဘီၣ်ဖိန့ၣ် ကွၢ်ကၠိဒၣ်ဒီး အ့ဒီးပှၤဟဲလံန့ၣ်တဂၤဒ်ဆ့ကၤသူသူနၤနီၤ ပှၤတထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ် ဒိၣ်ထီၣ်မူလံနီၤ ဘျီမီၤပီ ပီ တထံၣ်ညါန့ၣ် အ့ဒီးမူတဖျၢၣ်သီၣ်လၢဖးဖီမုၢ်တကွၢ်မုၢ်ယါလံနီၤ ပှၤတထံၣ်ညါန့ၣ် ကစီၤပၤန့ၣ်ဟူးလီၤလံနီၤ ပှၤခိးလီၤန့ၣ် ကိးဒီးပျဲၢ်ဖိဘီၣ်ဖိ ကဲ အဒုတဲဝဲမၤမ့ၢ်ချ့ဘၣ်ဒီးဒု ကဘၣ်မ့ၢ်တၢ်လီၤတိၢ်တၢ်လီၤဆီဒီးကဲထီၣ်သးမံၤမံၤဒီးလံနီၤ မ့တမ့ၢ်တၢ်လီၤတိၢ်တၢ်လီၤဆီကဲထီၣ်သးနီတမံၤဘၣ်ဒုနီၤ အဒုတဲဝဲသးပျဲၢ်ဖိသးဘီၣ်ဖိဒုနီၤ တဒိၣ်ထီၣ်မူလၢ တဲမုၢ်နၤ လၢမုၢ်နၤတၢ်ခံးလၢနတဲဖးဖီမုၢ်တကွၢ်မုၢ်ဘၣ်နီၤ တထံၣ်ညါန့ၣ်နီၤ ပှၤတုၤလၢပှၤထံၣ်ချုးန့ၢ်ဝဲနတဲဖိၣ်ဃဲခံတဘျီညါနီၤ ဖိၣ်ဃဲဒ့ဒ့န့ၣ် က့ၤစံၣ်ဝဲဒၣ်န့ၣ်နီၤ က့ၤစံၣ်ဒီးက့ၤစံၣ် က့ၤစံၣ်ဒီးက့ၤစံၣ်နီၤ ပှၤအံၤနီၤ ဝဲစံၣ်လီၤအိၣ်ဒၣ်လၢနတဲဒ်သိးလၢ နတဲဂ့ၢ်ထံဖီလာ်ထံကျိနံၤနီၤ ဝဲအိၣ်ဝဲဒၣ်ဃိဒိၣ်နီၤ ဝဲသီတဘူၣ်လၢၤဘၣ် ဝဲသဲတဘူၣ်လၢၤဘၣ်နီၤ ပှၤဟးလူၤဃုလံနီၤ ပှၤဟးလူၤဃုဒုလူၤဃုနီၤ ကစီၤပၤပျဲၢ်ဖိဘီၣ်ဖိန့ၣ် ဟးဃုဝဲဒၣ်ဖဲန့ၣ်ဝးဝးနီၤ ပှၤနီၤ ဃုဝဲတဘၣ်ဘၣ်နီၤ ဃုဝဲတဘၣ်ဘၣ်တထံၣ်ညါအီၤန့ၣ်နီၤ ဝဲဟးက့ၤဝဲဒၣ်န့ၣ် ဝဲဟးက့ၤဒၣ်လၢကစၢ်စီၤပၤအီၤန့ၣ် ပှၤတဲဝဲဒီးသုလဲၤဃုတဘၣ်ဒီးယၤလဲၣ်တဲဝဲ ပှၤကညီတဂၤဒီးသုဟးဃုဘၣ်မ့ၢ်ဝးမၢ်နီၤ ပှၤတထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိဒီးမၤတဘၣ်ဘၣ်ဟးဆဲးဃုဃုဒီးဝဲဒၣ်န့ၣ်နီၤ အဝဲဃုဃုဃုဝဲဒၣ်ဖဲတၢ်ခိၣ်တၢ်ဃၢၤန့ၣ်နီၤ ဃုဝဲဒုးဝးလၢာ်လံနီၤ ဃုဝဲဒၣ်ဝးလၢာ်သ့ၣ်န့ၣ်နီၤ တထံၣ်ဝဲဒၣ်ဒီး တၢ်ဒုးနီၤ မၤတသ့မၤတဘၣ်တဲဝဲ ပဃုလၢခိခိၣ်ဒီးတဲဝဲ ပဃုတဘၣ်ဒီးတဲဝဲ ပှၤရၤဒုးလဲၤအိၣ်ညီဖဲလဲၣ်နီၤ တထံၣ်ညါန့ၣ်လၢကစီၤပၤပျဲၢ် အပျဲၢ်ခီၣ်ထံးဂၤန့ၣ် တၢ်တဲဝဲပှၤ အဟံၣ်တဲဝဲပျဲၢ်ဖိဘီၣ်ဖိ ပဃုလၢခိခိၣ်ဒီးတဲဝဲ ပဃုတဘၣ်ဘၣ်ဒီး မ့တမံၤမ့တမံၤဒီးတဲဝဲ ပကဃုပၠးလၢထံကျါဒ်တဲဝဲပှၤရၤ ပတမ့ၢ်တဃုဘၣ်သ့ၣ်ဒီး ပကခးလီၤဝဲဒ်သိးလၢပချံပပျၢ်တဂၤလၢထံကျါဒ်နီၤ တထံၣ်ညါန့ၣ်နီၤ ကစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် ပဆဲးထီၣ်ဝဲဒၣ်အပျၢ်လၢနတဲကိးဂၤဒဲးနီၤ ပခးလီၤဝဲဒၣ်လၢထံကျါန့ၣ်နီၤ ခးလီၤဝဲဒၣ်အဘိအဘိဒီးနီၤ ပှၤ အဘိအါတလၢန့ၣ်နီၤ ဝဲဖျိးဘၣ်ဒၣ်လၢနတဲဒ့ဒ့န့ၣ်နီၤ ဝဲဖျိးဘၣ်ဝဲဒၣ်လၢဒ့ဒ့အခီၣ်န့ၣ်နီၤ ပှၤအံၤနီၤ ဒ့ဒ့အခီၣ်န့ၣ်နီၤ ပှၤဒ့ဒ့န့ၣ်မၤတပ့ၢ်လၢၤဘၣ်နီၤ ဘၣ်အိၣ်ဝဲဒၣ်လၢထံလာ်န့ၣ်နီၤ ဘၣ်ကိးကစုဒၣ်ယၤန့ၣ်နီၤ သီတဘူၣ်သဲတဘူၣ်လၢၤဘၣ်နီၤ မ့ၢ်ဟဲလဲၤထီၣ်ခိၣ်သၣ်ဃံနီၤ သးအုးဒီးဝဲလၢပှၤကခးထးလီၤဒီးဖဲန့ၣ်နီၤ တထံၣ်ညါန့ၣ်နီၤ ဝဲသီတဘူၣ်လၢၤဘၣ်နီၤ ပှၢ်နီၤ အဝဲခးလီၤဝဲဒၣ်လၢထံကျါအိၣ်တကၠိဖိအံၤနီၤ, ဝဲကွၢ်တၢ်နီၤ တထံၣ်ဝဲဒၣ်လၢထံပိပှ့ၤဒၣ် အိၣ်နီၢ်ဒိၣ်ယဘၣ်နီၤ, ကဲ အဒုးတဲဝဲပျဲၢ်ဖိဘၣ်ဖိ ဘၣ်ဒီးတဲဝဲပှၤတဂၤဒုးတအိၣ်ဘၣ်တဲဝဲ, မ့ၢ်အိၣ်ဒုးတဲဝဲ တၢ်ကဘၣ်ဟးက့ၤထီၣ်လံနီၤ, တၢ်ကိးသးထံကန့ၢ်ယံၤတမီၢ်န့ၣ်ဒုးတမ့ၢ်ဘၣ်အံၤတဲဝဲ, တထံၣ်ညါန့ၣ်ဒီး အဝဲဃၣ်ခိၣ်ဒီးအဝဲဟးက့ၤဝဲဒၣ်န့ၣ်နီၤ. အဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢကစၢ်စီၤပၤအအိၣ်န့ၣ်နီၤ, ဒီးကစၢ်စီၤပၤစံးအီၤဒီး ဖဲလဲၣ်နၤတဲဝဲ ပျဲၢ်ဖိဘၣ်ဖိ, သုလဲၤဃုဘၣ်တဲဝဲ, ပှၤအံၤနီၤ, ဘၣ်ဃးလၢပှၤတဂၤန့ၣ်ဒီး ပဃုဒီးပဃုညါတမီကံတမီကီးဘၣ်နီၤ, လၢခိခိၣ်မ့ၢ်ဂ့ၤနီၤ, လၢထံကျါမ့ၢ်ဂ့ၤန့ၣ်နီၤ, ဃုဒုးဃုလၢာ်လံ တဲဝဲကစၢ်စီၤပၤဧၢ, ဃုတဘၣ်နီတလိၣ်လၢၤဘၣ်တဲဝဲ, မၤတသ့မၤတဘၣ်ဘၣ်နီၤတဲဝဲ, တဲဝဲဂ့ၤလံနီၤ, သုဃုမ့ၢ်တဘၣ်န့ၣ်နီၤ, စးထီၣ်မုၢ်တနံၤဒီးခါဆူညါနီၤ, ဘၣ်ဃးလၢခူလၢဝ့ၢ်န့ၣ် တဲဝဲ သုတဘၣ်ဟ့ၣ်လၢနီၤ, သုတတ့လီၤတိၢ်နီတစဲးဘၣ်တဲဝဲ, သုကဘၣ်အိၣ်ဒီးတၢ်ပလီၢ်ပဒီကိးဒံကိးဆၢကတီၢ်လီၤတဲဝဲ, သုတတ့မ့ၢ်လီၤတိၢ်နီၤ, ပှၤမ့ၢ်ဟဲဒုး ပှၤမ့ၢ်မၤသံဒုး, ပှၤမ့ၢ်မၤသံသုဒုးလၢာ်လီၤတဲဝဲ, ဂ့ၤလံ တဲဝဲကစၢ်စီၤပၤ, မ့မ့ၢ်တဘျီညါန့ၣ်နီၤ ပကဘၣ်အိၣ်လၢတၢ်ပလီၢ်တၢ်ပဒီပူၤလီၤနီၤ, ဒ်သိးလၢနတဲကစၢ်စီၤပၤန့ၣ်နီၤ အဝဲအိၣ်ဝဲဒၣ်ဒီးပျဲၢ်ဖိဘီၣ်ဖိဒုးတအါဘၣ်နီၤ, ဖဲန့ၣ်ဆၢကတီၢ်န့ၣ်နီၤ, လၢမုၢ်ဆ့ၣ်ထီၣ်ဒီတဂီၤန့ၣ်နီၤ, ဝဲတဲဘၣ်ဝဲဒၣ်အပျဲၢ်န့ၣ်နီၤ, ကဲ ပျဲၢ်ဖိဘီၣ်ဖိတဲဝဲ, နလဲၤတဲဘၣ်ဒူဖိတဝီဖိဒ်နီၤ, မ့ၢ်ဟဲကိးဒံနီၢ်ဂၤဒဲး, ခါကန့ၣ်ဒုးတဲဝဲ တၢ်အိၣ်တၢ်တဲဒုးအရ့ဒိၣ်အိၣ်ညီတစဲးဖိတဲဝဲ, မ့ၢ်ဟဲခဲလၢာ်နီၤ, တထံၣ်ညါန့ၣ်နီၤ ပှၤလဲၤကိးဝဲနတဲဒ်သိးလၢဒူဖိတဝီဖိန့ၣ်နီၤ, ပှၤလဲၤကိးဝဲဒၣ်လၢတကၠိဖိန့ၣ် ဟဲတုၤဝဲလၢနီၤ, ဟဲတုၤတဘျီညါန့ၣ် ကစီၤပၤန့ၣ်တဲလီၤတၢ်ကလုၢ်လံ, ကဲ အဒုးတဲဝဲဘၣ်ဃးလၢသးခူပူၤသးဝ့ၢ်ပူၤနီၤ, လၢသးနူပူၤဒုးတဲဝဲခါကန့ၣ်ဒုးနီၤ, တၢ်ကီတၢ်ခဲဒုးအိၣ်ဒီးဖးဒိၣ်တမံၤယါတဲဝဲ, အဒုးတဲဝဲမၤတသ့မၤတဘၣ်ဘၣ်နီၤ, လၢမုၢ်မ့ၢ်ဟါလီၤဒုးတဲဝဲ သုကဘၣ်ဟဲအိၣ်ခိးကၠီၤယၤလၢယခူယဝ့ၢ်န့ၣ်တဲဝဲ, ဒၢးတဖျၢၣ်တဂၤနီၤ, ဒၢးတဖျၢၣ်တဂၤဒုးသုကဘၣ်ဟဲကိးဒံနီၢ်ဂၤဒဲးလီၤတဲဝဲ, သုမ့ၢ်တဟဲဘၣ်ဒုးနီၤ, အိၣ်ဒၣ်လၢနီၤ ယကမၤသံဝံၤသုလီၤနီၤ, ပှၤအံၤနီၤ တထံၣ်ညါန့ၣ်နီၤ, ဒ်သိးလၢဒူဖိတဝီဖိန့ၣ်နီၤ မ့ၢ်လဲၤဖံးမ့ၢ်လဲၤမၤတၢ်ဝဲန့ၣ် မုၢ်မ့ၢ်ဘၣ်ဒီးနီၤ, ဘၣ်ဟဲအိၣ်ခိးဒၣ်လၢကစီၤပၤခူဝ့ၢ်ကန့ၣ်ဒီးကိးမုၢ်နံၤနီၤ, ကိးမုၢ်နံၤ ဒ်သိးလၢဒ့ဒ့အီၤန့ၣ်နီၤ, ဝဲအိၣ်ဝဲဒၣ်ဖဲန့ၣ်ဝဲန့ၣ် အခီၣ်န့ၣ်ဘၣ်ဒိဝဲတထံၣ်ညါန့ၣ်နီၤ, ဝဲဟးက့ၤထီၣ်ဝဲန့ၣ်, ဝဲဟးက့ၤဝဲနတဲတူကျဲတူကျဲန့ၣ်နီၤ, ဟးက့ၤဝဲဒီး ဟးက့ၤဒီးနတဲဒီးကိးကစုနီၤ, ဟးက့ၤဟးက့ၤနီၤ, ပမ့ၢ်တဲလၢအဖုၣ်တကပၤန့ၣ်နီၤ, အဝဲဟးက့ၤဒၣ်ဒုးတုၤညီလၢနတဲလ့ကိပူၤန့ၣ်နီၤ, ဝဲဟးက့ၤတုၤဝဲဒၣ်လ့ကိပူၤန့ၣ်နီၤ, ကိးတသ့ကိးတဘၣ်လၢၤဘၣ်နီၤ, ဖဲန့ၣ်ဆၢကတီၢ်န့ၣ်နီၤ, ပှၤနီၤ အခီၣ်တပၤန့ၣ်ဒုးဝဲဒုးနမၤတသ့နမၤတဘၣ်လၢၤဘၣ်နီၤ, တထံၣ်ညါန့ၣ်ဒီး အပျၢ်န့ၣ်အိၣ်ဘၢတၢ်ဒၣ်လၢအခီၣ်လိၤန့ၣ်နီၤ, ပျၢ်န့ၣ်အိၣ်ဘၢတၢ်ဝဲဒၣ်လၢအခီၣ်လိၤန့ၣ် ဝဲကိးကစုဝဲဒၣ်ယါန့ၣ်, အဝဲကိးကိးပှၤအံၤနီၤ ကထုးထီၣ်က့ၤဝဲအပျၢ်တဘိဒီးထုးထီၣ်ဝဲဒၣ်ကိးကိးယ့နီၤ တၢ်န့ၣ် ဖဲန့ၣ်ဆၢကတီၢ်န့ၣ်နီၤ အဝဲမၤကဲၤလီၤဝဲဒၣ်မ့ၣ်အူန့ၣ်တစဲးဖိနီၤ, ဝဲမၤကဲၤလီၤဝဲဒၣ်မ့ၣ်အူဖဲန့ၣ်တစဲးဖိန့ၣ် ဝဲထုးထီၣ်ညီလၢအနးဖးထီတဘ့ၣ်ယ့နီၤ, ဝဲထုးထီၣ်ဝဲဒၣ်လၢအနးဖးထီတဘ့ၣ်န့ၣ်ဒီး ဝဲကုၢ်လီၤဝဲဒၣ်န့ၣ်, ဝဲကုၢ်လီၤဝဲဒၣ်လၢဂီၤဂီၤကၠီၣ်န့ၣ်ဒီး ကုၢ်လီၤဝဲဒၣ်လၢဂီၤဂီၤကၠီၣ်တထံၣ်ညါန့ၣ် ဝဲထုးထီၣ်တထံၣ်ညါန့ၣ် ဝဲဖှဲးလီၤဝဲဒၣ်ဖဲအခီၣ်န့ၣ်, ဝဲဖှဲးလီၤဝဲဒၣ်ဖဲအခီၣ်န့ၣ်နီၤ ပှၤအံၤနီၤ ကစၢ်ဒုးနီၤ ပှၤကိးကစုကိးကကၠီနီၤ, ကိးတပှၢ်တၢၢ်နီၤ မဲာ်ထံလီၤနီၤ ပှၤတထံၣ်ညါန့ၣ်နီၤ, တုၤလၢ ဝဲဖှဲးလီၤဝဲဒၣ်ဝံၤတဘျီညါနီၤ ဝဲထဲးထီၣ်က့ၤဒၣ်ပျၢ်တဘိန့ၣ်နီၤ, ဝဲထဲးထီၣ်က့ၤဝဲပျၢ်တဘိန့ၣ်နီၤ ကစၢ်ဒုးနီၤ မၤန့ၢ်ဝဲဒၣ်နတဲသ့ဃံဝါကၢနီၤ, ပပဲလီၤဝဲဒၣ်ဖဲန့ၣ်ဒီး ပဘိၣ်တံၢ်ဒၣ်ကနၤနီၤ ဘိၣ်တံၢ်ဒၣ်ကနၤဝဲဒီးကစၢ်မံနီၤ, အိၣ်ဝဲဒၣ်ဖဲန့ၣ်ဒီးခံသီအသၢသီန့ၣ်နီၤ, အခီၣ်ဒုးနီၤ တၢ်တကိညါလီၤနီတစဲးဘၣ်နီၤ အ့ဟ့ဒီးမ့ၢ်ဝဲလဲၣ်နီၤ, တၢ်လၢပျၢ်မံၤကအိၣ်ဒီးအစုကပျၢ်ယါဒီးနီၤ မ့မ့ၢ်တၢ်မံၤမံၤန့ၣ်နီၤ, ပှၤအံၤဒီးတၢ်ဒုးသးကလဲၤဃုညီတရူးတရါနီၤ သးကလဲၤလၢတဝီပူၤဒုးတဲဝဲသးလဲၤတဘူၣ်ဘၣ်နီၤ, မ့တမံၤမ့တမံၤဒီးတၢ်ဒုးနီၤ သးကဘၣ်လဲၤဃုညီဖဲလဲၣ်နီၤ, ဖဲန့ၣ်ဆၢကတီၢ်န့ၣ် ကစၢ်ဒုးနီၤမၤတဘၣ်ဘၣ် ဝဲဝံထီၣ်ဝဲဒၣ်ဒီးအနးဖးထီတဘ့ၣ်နီၤ ကစၢ်ဒုးထွဲဝဲတူကျဲ တူကျဲ တူကျဲန့ၣ်နီၤ, အဝဲဟးဝဲဒၣ်န့ၣ် အဝဲဟးဟးဒီးနီၤ, လဲၤတုၤညီလၢနတဲပှၤဒဲတဖျၢၣ်ယ့နီၤ ဘၣ်ဃးလၢနီၤ ပှၤမၤအီၣ်ခုးပှၤမၤအီၣ်စ့နီၤ, တၢ်တလိၣ်န့ၣ်ဒီးပှၤဒဲအိၣ်ညီတဖျၢၣ်ယ့လီၤနီၤ တဘူးဒီးနတဲကစီၤပၤခူဝ့ၢ်ယ့ဘၣ်နီၤ, အဘၢၣ်စၢၤဒုးဖးယံၤဖိညါနီၤ, တထံၣ်ညါန့ၣ်နီၤ ဝဲလဲၤလဲၤဝဲန့ၣ် ဝဲကွၢ်ဒၣ်လၢပှၤဒဲပူၤဒီးနီၤ, တထံၣ်ပှၤကူပှၤကညီနီတဂၤ အ့ဟ့ဒီးတဲဝဲ ဒဲတဖျၢၣ်ဒီးပှၤကူပှၤကညီတအိၣ်နီတဂၤကလဲၣ်နၤနီၤ, ဒီးဒ်သိးလၢဒဲကစၢ်သ့ၣ်တဖၣ်ဒီးလဲၤဖဲလဲၣ်နၤနီၤ, ဝဲကွၢ်တၢ်ဒီး တၢ်ဒုးနီၤ ယကဘၣ်အိၣ်ဘှံးဆိညီဖဲပှၤဒဲပူၤနီတကၠိဖိဒီးနီၤ, သးမၤဘၣ်ပ့ၣ်လဲၣ်လဲၣ်နီၤ သးခီၣ်ဒုးအ့ၣ်ကၠူအ့ၣ်ထီညါတဘၢဘၢညါနီၤ, ဒ်သိးလၢဒဲတဖျၢၣ်န့ၣ်နီၤ ဝဲကဲဒၣ်ဖံမုၣ်ကမဲဒၣ်နၤဒဲလီၤနီၤ, တၢ်လၢဖံမုၣ်ကမဲဒၣ်တမ့ၢ်ဖံမုၣ်ကမဲယ့ဘၣ်နီၤ, မ့မ့ၢ်တၢ်မံၤမံၤဒ်သိးလၢဖိၣ်ဃဲန့ၣ်နီၤ တၢ်ထံးတၢ်တီလၢမူခိၣ်နီၤ, ကွၢ်လီၤဝဲဒၣ်နီၤ သူၣ်ကညီၤသးကညီၤဘၣ်ယၤဒီးနီၤ, တၢ်ဟဲပာ်လီၤန့ၢ်အီၤဒီး ဒဲဖိတဖျၢၣ်ဒီးဖံသးပှၢ်န့ၣ်တဂၤနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဖံသးပှၢ်န့ၣ်နီၤ လၢမုၢ်ဘၣ်လါဘၣ်တဘျီညါန့ၣ်နီၤ အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ, အဝဲဟးက့ၤဟးက့ၤဒီး အဝဲကွၢ်ကၠိဝဲဃီၤတၢ်လၢဒဲဒီးအ့ၣ်ဟ့ဒီး လီၤဂာ်မးလၢပှၤဟိးလၢဒဲပူၤတဂၤ ပှၤအိၣ်မံနီၤအိၣ်လၢဒဲပူၤတဂၤလဲၣ်နၤတၢ်ဒုး မ့ၢ်က့ၤဒီးကဘူၣ်ယၤနီၤ, အဝဲဟးက့ၤနီၤ အကစၢ်ဒီးပျံၤတၢ်အံၤနီၤ ဖံသးပှၢ်န့ၣ်နီၤ, အဝဲဟးက့ၤဘူးထီၣ်ဘူးထီၣ်ဒီး အဝဲကွၢ်ဝဲအ့ၣ်ဒီး ဒ်သိးလၢနတဲဖိၣ်ဃဲအီၤန့ၣ် ဝဲမံဝဲဒၣ်ဖဲဒဲပူၤန့ၣ်နီၤ, ဝဲမံမံဝဲန့ၣ်ဒီး ပှၤဖံမုၣ်ကမဲန့ၣ် ကရီဟးက့ၤဒၣ်န့ၣ်, ဟးက့ၤဟးက့ၤဒီး ပှၤတထံၣ်ညါန့ၣ်ဒီး ဝဲလဲၤထီၣ်ဝဲဒၣ်လၢဒဲပူၤန့ၣ်နီၤ. ဝဲလဲၤထီၣ်ဝဲဒၣ်လၢဒဲပူၤဒီး ဝဲကွၢ်ဒီးအ့ၣ်ဒီး ပှၤတဂၤမံပသ့မးဒီး အခီၣ်ဒီးနီၤ သူလီၤပှီယုၢ်နီၤ, ပှၤအံၤနီၤ အခီၣ်တပၤဒီးဘၣ်ဒီးဘၣ်ဒိဖးနးညါနီၤ, တထံၣ်ညါန့ၣ် ဖံမုၣ်ကမဲဒီးအိၣ်ခိးဒၣ်လၢအဂဲၤဆၢထၢၣ်န့ၣ် ဖံမုၣ်ကမဲဒီးနီၤ တကိးဂဲၤဆၢထၢၣ်ဘၣ်နီၤ, တၢ်ကွၢ်တၢ်လၢပှၤဘၣ်ဒိပှၤဘၣ်ထံးဒီးမံပာ်စၢၤဒၣ်ဝဲနီၤ, အဝဲမံမံညီတစ့ၢ်ဖိယဲနီၤ, ဝဲမံညီတစ့ၢ်ဖိန့ၣ် ဒ်သိးလၢနတဲ ဒ်ဒ်န့ၣ်နီၤ ဝဲနီၣ်သးလံနီၤ, ဝဲနီၣ်ထီၣ်သးဒီးနီၤ, ဝဲကွၢ်တဘၣ်လၢဖံမုၣ်ကမဲနၤဒီး ဖံဧၢ တဲဝဲဒီး နဟးက့ၤတုၤစံလီၤ တဲဝဲ, သးမံပသ့လံ တဲဝဲ, သးတနီၣ်သူၣ်သးတနီၣ်သးမၢ တဲဝဲ, ဒီးဖံဒီးဟးက့ၤတုၤအိၣ်ညီတဖျါဖိလံမၢ တဲဝဲတၢ်လံၤဖိ, ဒီးတၢ်လံၤဖိတဲဝဲ နအိၣ်ဟဲဖဲလဲၣ်နၤ, နဲဒၣ်တၢ်ဒီးနဟးမးဒ်ဒီးနခီၣ်ဘၣ်ဒိ နခီၣ်ဘၣ်ဒိ တဲဝဲ, တဲဝဲဖံမၤတသ့မၤတဘၣ်ဘၣ် တဲဝဲ, ဒီးဆိကမိၣ်သးလၢနီၤ သးကလဲၤဘီသးခီၣ်န့ၣ်နီၤ သးကလဲၤဘီညီလၢသးဒူသးတဝီနီၤ, ဒ်သိးလၢကစီၤပၤခူအဝ့ၢ်န့ၣ်ဒီးကသံၣ်ကသီအိၣ်ဝဲ တဲဝဲ တၢ်မ့ၢ်တၢ်ဒီးသးလဲၤတဘူၣ်ဘၣ်နီၤ, ဒ်သိးလၢကစီၤပၤတၢ်နီၤ မ့ၢ်ပှၤတဂၤလၢအသူၣ်အသးအၢ ဒိၣ်တလၢခိၣ်ဃိန့ၣ် ဖံတဲဝဲသးလဲၤတဘူၣ်ဘၣ်, ဒီးခိၣ်ဃိန့ၣ်ဒီးသးကဟးဃုဝဲတရူးတရၣ်ဒ်သိးလၢနီၤ ပှၤတဝီလၢအဂၤမၢ်နီၤ တၢ်မ့ၢ်တၢ်ဒုးခါန့ၣ်ဒုး တဲဝဲသးလဲၤတတုၤဘၣ်နီၤ, သးလဲၤတတုၤဘၣ်န့ၣ်ဒီး သးကမံနီၤအိၣ်ဘှံးဆိဖဲတကၠိဖိမၢ် တဲဝဲ, ပှၤဖံမုၣ်ကမဲန့ၣ်ကွၢ်လီၤနီၤ အသူၣ်ကညီၤသးကညီၤဘၣ်ယဲနီၤ, တၢ်လၢဖံမုၣ်ကမဲဒၣ်နီၤ တမ့ၢ်ဖံမုၣ်ကမဲယိယိဘၣ်နီၤ, ကဲဒၣ်ဖံမုၣ်ကမဲလၢအသူအဘူးလီၤနီၤ, တထံၣ်ညါန့ၣ်နီၤ ဒ်သိးလၢဖံမုၣ်ကမဲန့ၣ် တၢ်တဲအီၤ အအံၤ တၢ်လံၤဖိတဲဝဲ, မၤတဘၣ်ဘၣ်တဲဝဲ ဒီးမ့တမံၤမ့တမံၤလီၤနီၤ, ဖံဒုးတဲဝဲ ကူစါကယၤဘျါနၤဒ်ဒီး မ့ၢ်နကအဲၣ်ယၤတဲဝဲ, အဟးဖံအဲၣ်ဝဲဒုးတဲဝဲ နမ့ၢ်ကူစါနမ့ၢ်ယၤဘျါန့ၢ်ပှၤဒီးနီၤ တၢ်ကီတၢ်ခဲအိၣ်နီတမံၤဝဲလဲၣ်နၤတဲဝဲ, ပှၤနီၤ တထံၣ်ညါန့ၣ် ဖံမုၣ်ကမဲန့ၣ် တၢ်တဲအီၤ, ကဲ အဒုးတၢ်လံၤဖိနီၤ ဒီးမ့တမံၤမ့တမံၤဒီး နအိၣ်ခိးဆိဖံဖဲအံၤနီၤ ဖံဒုးတဲဝဲ ကလဲၤဃုနၤလၢကသ့ၣ် ဘၣ်ဃးလၢသ့ၣ်ဃံဝါစၢၤသ့ၣ်တဖၣ်န့ၣ်ဒ်နီၤ, တထံၣ်ညါန့ၣ်နီၤ ဒ်သိးလၢနတဲ ဖံမုၣ်ကမဲန့ၣ် ပလဲၤလီၤဒၣ်လၢပှၢ်ပူၤနီၤ ဟးဃုဝဲကသံၣ်ဘၣ်ဃးလၢနတဲ သ့ၣ်ဃံဝါစၢၤန့ၣ်နီၤ ဘၣ်ဃးလၢကသံၣ်လၢအဂ့ၤဝဲဒၣ်လၢပှၤပဲတၢ်ပူၤလီၢ်သ့ၣ်တဖၣ်န့ၣ်နီၤ, ဝဲလဲၤဃုန့ၢ်ဝဲဒၣ်နတဲတခါတမျိုးတခါတမျိုးန့ၣ်နီၤ ပှၤထီၣ်ဘးညီလၢအမျိုးလၢအဆံယဲနီၤ ထီၣ်ဘးလၢအမျိုးလၢအဆံဝံၤတဘျီညါန့ၣ်ဒီး ဝဲဟးက့ၤဝဲဒၣ်န့ၣ်နီၤ, ပှၤလၢဟးက့ၤတုၤတဘျီညါန့ၣ် ဝဲမၤကဲၤလီၤဝဲဒၣ်မ့ၣ်အူဖးဆးန့ၣ်နီၤ လၢချီထီၣ်ကးန့ၣ်ချီထီၣ်နီၤ လၢဘၣ်တီတံၢ်ယၤန့ၣ် ဝဲတီတံၢ်ဝဲဒၣ်န့ၣ်နီၤ တထံၣ်ညါန့ၣ်မၤန့ၢ်ဝဲဒၣ်ဒ်သိးလၢနတဲ ဖိၣ်ဃဲဒ့ဒ့န့ၣ်ကနၤနီၤ, မၤန့ၢ်ဝဲဒၣ်လၢကကနၤနၤဝံၤတဘျီညါန့ၣ်နီၤ ပှၤအံၤနီၤ တဲဝဲတၢ်လံၤဖိဧၢ ခါကန့ၣ်ဒုးတဲဝဲဖံဒုးနီၤ ကယၤဘျါန့ၢ်တခီလီၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဝဲကံၣ်ထီၣ်န့ၢ်ဝဲဒၣ်နတဲဖိၣ်ဃဲဒ့ဒ့န့ၣ်နီၤ ကံၣ်ထီၣ်ကံၣ်ထီၣ်သ့ကစီဝံၤဒၣ်လၢကကနၤနၤဝံၤတဘျီညါန့ၣ်နီၤ ဝဲပဲလီၤန့ၢ်ဝဲဒၣ်လၢနတဲသ့ၣ်ဃံဝါစၢၤန့ၣ်နီၤ ပဲလီၤန့ၢ်ဝဲဒၣ်ဝံၤတဘျီညါန့ၣ်နီၤ ဘိၣ်တံၢ်န့ၢ်ဝဲဒၣ်လၢနတဲကကနၤနၤနီၤ ဘိၣ်တံၢ်န့ၢ်ဝဲဒၣ်ဝံၤတဘျီညါန့ၣ်နီၤ တထံၣ်ညါန့ၣ် ဒ်သိးလၢနတဲ ဖိၣ်ဃဲဒ့ဒ့အီၤန့ၣ်နီၤ ဝဲမံဝဲန့ၣ် ဝဲမံနီၤအိၣ်ဘှံးအီၤဒီးဝဲမံကဘၣ်ညီအသးန့ၣ်နီၤ ဒ်သိးလၢနတဲ ဒ်သိးလၢဖံသးပှၢ်န့ၣ်နီၤ တထံၣ်ညါန့ၣ်နီၤ အဝဲလီၤမၢ်ဝဲဒၣ်ဖဲန့ၣ်နီၤ ဝဲလီၤမၢ်ဝံၤတဘျီညါန့ၣ်ဒီး တၢ်မ့မ့ၢ်တၢ်ထံတၢ်တီဒီးကက့ၤထီၣ်က့ၤဒၣ်လၢမူခိၣ်န့ၣ်န့ၣ်နီၤ ပှၤအံၤနီၤ ဖဲန့ၣ်ဆၢကတီၢ်ဒီးဒ့ဒ့ဒီးဝဲမံနၤနီၤ အခီၣ်ဒီးတၢ်ကိးညါညါန့ၣ် အဝဲမံမံမံဒီးပှၤအံၤနီၤ အဝဲနီၣ်ထီၣ်ညီသးလၢနတဲမုၢ်ဘၣ်လီၤယဲနီၤ ဝဲနီၣ်ထီၣ်ညီသးလၢမုၢ်ဘၣ်လီၤန့ၣ်နီၤ ပှၤ ဝဲနီၣ်သးဝံၤတထံၣ်ညါန့ၣ်နီၤ ဝဲနီၣ်သးဝဲကွၢ်ဒီးအ့ဒီး သးမံဒၣ်တလိၣ်တမ့ၢ်လၢဒဲပူၤမုၢ်တဲဝဲ တၢ်ဒုးဘၣ်ဒီးဖျီနီၤ တထံၣ်ညါန့ၣ် ဝဲကွၢ်ဒီး ဘၣ် ဝဲကွၢ်ဒီးဖျါညါလၢချၢၣ်လၢ်လဲၣ် ဝဲမံဒၣ်န့ၣ်လၢနတဲချၢၣ်ခီၣ်ထံးန့ၣ်နီၤ ပှၤတထံၣ်ညါန့ၣ်နီၤ ဝဲကွၢ်ဒီးအ့ဒီး ဖံသးပှၢ်လဲၤဖဲလဲၣ်ဒီး ဘၣ်ယၤဒီးယမံလၢအဒဲပူၤဒီး သးတထံၣ်လၢကစၢ်လၢကစၢ်လဲၣ်နၤ တဲဝဲပှၤတဂၤ ပှၤဖဲန့ၣ်ဆၢကတီၢ်ဒီး ဝဲမၤတဘၣ်နီတပူၤနၤ အ့ဟ့နီၤ ဝဲတယာ်ဒၣ်ဘၣ်လံ ပှၤဒုးနီၤ တမ့ၢ်ဒ်သိးပှၤကညီလၢဒူလၢခိၣ်ဘၣ်နီၤ ပှၤတဂၤဒီးကဘၣ်မ့ၢ်ဒ်သိးလၢနီၤ ကဲဝဲဒၣ်ဒ်သိးတၢ်သူတၢ်ပူၤလီၤနီၤ တထံၣ်ညါန့ၣ် အခီၣ်န့ၣ်ဒီးတၢ်ကိးညါလီၤဖးဒိၣ်လံနီၤ ဝဲတဆဲးလဲၤဃုသရၣ်လၢယံၤလၢၤဘၣ်နီၤ ဝဲတဆဲးလဲၤဃုလၢၤဘၣ်န့ၣ်နီၤ ဝဲဃၣ်ခိၣ်ဒီးဝဲဟးက့ၤဝဲဒၣ်န့ၣ်နီၤ အဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢနတဲလ့ဖျၢၣ်န့ၣ်အပူၤန့ၣ်နီၤ ဝဲဟးက့ၤတုၤဝဲဒၣ်လၢလ့တဖျၢၣ်န့ၣ်အပူၤဒုနီၤ, ဝဲဟးက့ၤအိၣ်ဝဲဒၣ်ဃိဒိနီၤ, ဝဲအိၣ်ဝဲဒၣ်တုၤလၢအခီၣ်ဘျါလၢမုၢ်နီၢ်တဘျီညါန့ၣ်နီၤ. အခီၣ်ဘျါမုၢ်နီၢ်တဘျီညါနီၤ ပှၤဒ်သိးလၢကစီၤပၤန့ၣ်နီၤ, ဝဲမၢဝဲဒူဖိတဝီဖိနီၤ အပျဲၢ်ဖိဘီၣ်ဖိဒီးအိၣ်ခိးဖဲန့ၣ်ကိးမုၢ်နၤနီၤ, ထီၣ်ဘးလၢဒီဒီလါန့ၣ်နီၤ ပှၤတဂၤဒုးတဟဲနီတထံၣ်လၢၤဘၣ်နီၤ, ကစၢ်ဒုးဆိကမိၣ်ထီၣ်ဝဲဒၣ် တၢ်ဒုးတလိၣ်လၢၤဘၣ်လီၤနီၤ, မၢက့ၤဒူဖိတဝီဖိသ့ၣ်တဖၣ်ဒုးနီၤ မ့ၢ်မၢတဟဲအိၣ်ခိးဝဲသ့ၣ်ဂ့ၤလီၤနီၤ, ဝဲတဲဝဲဒၣ်ဒူဖိတဝီဖိန့ၣ် ကဲ ဒူဖိတဝီဖိဧၢနီၤ, ဘၣ်ဒီးတထံၣ်ညါဒီး ဘၣ်ဒီးဒုးပှၤတဂၤဒုးဘၣ်ဒီးတအိၣ်လၢၤဘၣ်အံၤနီၤ, မ့ၢ်အိၣ်ဒုးကဘၣ်ဟဲပၢၢ်ထီၣ်ဒၣ်ဟီ, ဒီးတုၤမ့ၢ်လၢခီမ့ၢ်ဒီးတထံၣ်ဟဲနီတဘျီလီၤ တဲဝဲပှၤတဂၤဒုး, ဘၣ်ဒီးတၢ်ကဘၣ်သံလံနီၤ, တထံၣ်ညါန့ၣ် ဒုးဝဲတဲဒူဖိတဝီဖိတလိၣ်လၢၤဘၣ်တဲဝဲ, ပှၤဒူဖိတဝီဖိဒုးနီၤ, ဒူဖိတဝီဖိနီၤ ပှၤအံၤနီၤ သူၣ်ခုသးခုအ့ၣ်ဟ့ဒီး, မၤဝဲဒ်အံၤမး တဲဝဲကစၢ်စီၤပၤ မ့ၢ်မၤယါဒီးကိးညါဝဲတစဲးဖိတဲဝဲ, ပှၤနမ့ၢ်ဟဲအိၣ်ခိးလဲၤလိၤလၢန့ၣ်ဟီဒုးနီၤ တၢ်ဖံးတၢ်မၤဒုး လီၤဃီလၢာ်ဒီးတဲဝဲ တၢ်ဘၣ်ဖံးအီၣ်ဘၣ်မၤအီၣ်ယဲဒီးနီၤ, တထံၣ်ညါန့ၣ်ဝဲန့ၣ်နီၤ ဒူဖိတဝီဖိနီၤ ဖဲန့ၣ်ဆၢကတီၢ်န့ၣ်နီၤ အဝဲတလဲၤအိၣ်ခိးလၢၤဘၣ်နီၤ, ကစီၤပၤပျဲၢ်ဖိဘီၣ်ဖိသ့ၣ်နီၤ အိၣ်ခိးဒၣ်နီၤ, အတၢ်ပလီၢ်တၢ်ပဒီတအိၣ်လၢၤဘၣ်နီၤ တထံၣ်ညါန့ၣ်ဒုး ပှၤအံၤနီၤ ဖဲန့ၣ်ဆၢကတီၢ်န့ၣ်နီၤ, ဒ်သိးလၢတဲဖိၣ်ဃဲဒ့ဒ့န့ၣ်နီၤ, ကနၣ်ဝဲဒၣ်လၢအခီၣ်ဒုးနီၤ ဘျါညီမုၢ်နီၢ်, ဘျါညီလၢမုၢ်နီၢ်နီၢ်လံနီၤ, တထံၣ်ညါန့ၣ် ခီၣ်ဘျါလၢမုၢ်နီၢ်တဘျီညါန့ၣ်နီၤ, ကစီၤပၤနၤဒုးနီၤ ယကဘၣ်မၤသံနၤတဲဝဲ, ယမ့ၢ်တမၤသံနၤဘၣ်ဒုးနီၤ တမ့ၢ်လၢယသးတမုာ်ဘၣ်နီၤ, ဝဲဆိကမိၣ်ဝဲဒၣ်ယၤန့ၣ်လီၤနီၤ, ပှၤနီၤ, ဒ်သိးလၢနတဲတၢ်တနၢ်န့ၣ်နီၤ ဝဲလဲၤလီၤလံနီၤ, ဝဲလဲၤနီၤ ဝဲမၤဘၢဝဲဒၣ်အမဲာ်အနါဒီးကနၣ်နီၤ, မၤဘၢဝဲဒၣ်အမဲာ်အနါလၢမုၢ်နီၢ်နီၢ် ဝဲလဲၤတုၤဂီၤန့ၣ် ဝဲကွၢ်လၢနတဲကဒဲခိၣ်ထီၣ်န့ၣ်နီၤ, ကစီၤပၤပျဲၢ်ဖိဘီၣ်ဖိဒီးတအိၣ်ဒီးတၢ်ပလီၢ်တၢ်ပဒီလၢၤဘၣ်ဒီးနီၤ, ဝဲတအိၣ်ခိးဒၣ်ဖဲန့ၣ်လၢၤဘၣ်နီၤ, ဝဲတအိၣ်လၢၤဘၣ်တဘျီညါန့ၣ်နီၤ ဒ်သိးလၢနတဲဒ့ဒ့န့ၣ်နီၤ ဝဲလဲၤထီၣ်ဝဲဒၣ်န့ၣ်နီၤ အဝဲလဲၤထီၣ်လဲၤထီၣ်ဒီးကွၢ်ကၠူၣ်ဝဲဒၣ်နီၤ တထံၣ်ပှၤကူပှၤကညီနီတဂၤလၢၤယဲၢ်ဘၣ်နီၤ, တထံၣ်ညါန့ၣ် အဝဲလဲၤထီၣ်လဲၤထီၣ်ဒီးနီၤ ဒ်သိးလၢကစီၤပၤဖိမုၣ်နီၤ, မံအလီၢ်ကျဲန့ၣ်နီၤ ဘၣ်ဒီးဒီးဝဲသ့ၣ်ညါဒၣ်လၢကၠီလံယၤဒီးနီၤ တၢ်လၢပူၤကွံာ်ဒုးဟဲဘၣ်ဝဲ, အိၣ်ညီနတဲလၢလွံၢ်ဘျီယဲၢ်ဘျီယဲၢ်ဒီးနီၤ, တထံၣ်ညါန့ၣ် အဝဲဟးကုၢ်ထီၣ်ဝဲနတဲပှၤကြဲးဖိန့ၣ်နီၤ တဘ့ၣ်ဝံၤတဘ့ၣ်နီၤ ဝဲကွၢ်ဒၣ်နီၤ ကစီၤပၤဖိမုၣ်တမံဖဲလီၤနီၤ, ကစီၤပၤဖိမုၣ်မံဖဲတထံၣ်ညါန့ၣ်နီၤ တထံၣ်ညါန့ၣ် အဝဲတဖိဝၢ်လီၤညီလၢနတဲကစီၤပၤဖိမုၣ်အိၣ်န့ၣ်နီၤ, ဝဲတဖိဝၢ်လီၤညီလၢနတဲကစီၤပၤဖိမုၣ်န့ၣ်နီၤ ဝဲပ့းတံၢ်ညီကျဲန့ၣ်ခြါနီၤ, ဝဲပ့းတံၢ်ဒၣ်လၢဃ့ဃ့ဝဲန့ၣ်နီၤ အဝဲပ့းတံၢ်ဝဲဒၣ်နတဲကစီၤပၤဖိမုၣ်န့ၣ်, ကဲ နတဘၣ်သီၣ်တဂ့ၤတဲဝဲ နမ့ၢ်သီၣ်ဒုးနီၤ ယကမၤသံနၤခါလီၤတဲဝဲ ပှၤနီၤ ဖဲန့ၣ်ဆၢကတီၢ်န့ၣ် ကစီၤပၤဖိမုၣ်ဒီးသီၣ်ဘူၣ်လံနီၤ ပျံၤတၢ်ဖုးတၢ်နီၤ, ဒ်သိးလၢနတဲဖိၣ်ဃဲဒ့ဒ့န့ၣ်နီၤ တၢ်တနၢ်န့ၣ်နီၤ, ဝဲမံတ့ၢ်ဝဲဒၣ်ဒီးနတဲကစီၤပၤဖိမုၣ်ဖဲန့ၣ်နီၤ, ဝဲမံတ့ၢ်ဝဲဒၣ်ဖဲန့ၣ်နီၤ ပှၤဝဲမံတၢ်ဒီးမုၢ်ဝါန့ၣ်နီၤ, မုၢ်ဝါန့ၣ်အီၤတဘျီညါနီၤ အဝဲကဟးက့ၤထီၣ်ဒီးနီၤ, ဟးက့ၤထီၣ်တဘူၣ်လၢၤယဲၢ်ဘၣ်နီၤ မ့ၢ်ဟးက့ၤထီၣ်ဒီးဒွးဒၣ်လၢနီၤ သးကဘၣ်သံလီၤနီၤ တထံၣ်ညါန့ၣ်နီၤ, ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ, ဖဲန့ၣ်ဆၢကတီၢ်န့ၣ် အဝဲတဲဝဲကစီၤပၤဖိမုၣ်န့ၣ်နီၤ ပှၤမ့ၢ်ဟဲကုၢ်ဒီးကျဲတဂၤဂ့ၤတဂၤဂ့ၤန့ၣ်နီၤ, နဘၣ်တဲအီၤလၢနီၤ ယတလဲၤဘၣ်နီၤ ယကအိၣ်ဖဲလီၤ, ယတလဲၤအီၣ်မ့ၤဘၣ်နီၤ ပှၤမ့ၢ်ဟဲတဲနၤလၢက့ၤအီၣ်မ့ၤက့ၤအီထံ နပျဲၢ်ဖိနဘီၣ်ဖိမ့ၢ်ဂ့ၤ, နမိၢ်နပၢ်မ့ၢ်ဂ့ၤနီၤ နတဘၣ်လိၣ်ကုၢ်ဒီးကျဲနီတဂၤဘၣ်တဲဝဲ, နမ့ၢ်ကုၢ်ဒီးကျဲနီၤ ယကမၤသံဝဲနၤခါန့ၣ်လီၤတဲဝဲ ကစီၤပၤဖိမုၣ်နီၤ သဲဘူးလီၤဝဲလံနီၤ ပှၤမ့မ့ၢ်လၢကစီၤပၤအီၤန့ၣ်နီၤ, အိၣ်ခိးဒၣ်အ့ၣ်ဒီးတၢ်တဂီၤညါန့ၣ်ဒီး ယဖိမုၣ်တဂၤဒီးကလဲၤနၤနီၤ, ကိးမုၢ်ဂီၤကိးမုၢ်ဂီၤဒီးဟဲလီၤလၢတၢ်ဖးလၢ်ဒီးဟဲလီၤအီၣ်မ့ၤအီထံလံဒီး, လၢတၢ်တဂီၤညါတထံၣ်ဟဲပၢၢ်ထီၣ်နီတထံၣ်ဒီးကလဲၤနၤနီၤ, တထံၣ်ညါန့ၣ် ဝဲတဲဝဲပျဲၢ်မုၣ်န့ၣ်, ကဲပျဲၢ်မုၣ်တဲဝဲ, နလဲၤထီၣ်ကွၢ်ကၠူၣ်ဘၣ်ထံၣ်နီၤ ဘၣ်ဃးလၢနတဲကစီၤပၤဖိ, ဘၣ်ဃးလၢယဖိမုၣ်တဂၤဒ်တဲဝဲဒီး တဟဲလီၤအီၣ်မ့ၤဒီးယၤကလဲၤနၤတဲဝဲ တထံၣ်ညါန့ၣ်နီၤ ဝဲလဲၤထီၣ်ကွၢ်ကၠူၣ်ဒၣ်န့ၣ်နီၤ, ဝဲဒိတကျီၤတၢ်ကျဲန့ၣ်နီၤ ဒိတကျီၤသ့ၣ်န့ၣ်နီၤ, ပှၤဒီးတဲဝဲဒီးတမ့ၢ်ဘၣ် တဲဝဲကစၢ်အဖိမုၣ်ဧၢနီၤ ခါကန့ၣ်ဒ်တဲဝဲ, နပၢ်ဒုနီၤ မၢလဲၤလီၤတၢ်ဖးလၢ်လံ တဲဝဲသးတမိၣ်သးအီၣ်မ့ၤ သးတမိၣ်သးအီထံတဘၣ်တဲဝဲ, တထံၣ်ညါန့ၣ်နီၤ တၢ်တဲအဝံၤတဘျီညါန့ၣ်နီၤ, အဝဲဟးက့ၤလီၤဝဲဒၣ်န့ၣ်, အဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢနတဲကစၢ်စီၤပၤအိၣ်န့ၣ်နီၤ, ဟးက့ၤတုၤလၢကစၢ်စီၤပၤအိၣ်န့ၣ် ဒီးကစၢ်စီၤပၤတၢ်ကဒီးကလီၤ, ဒီးသးဖိမုၣ်န့ၣ်တဟဲလီၤ, ဒီးသးဖိ, ဒီးနဖိမုၣ်န့ၣ်ဒီးကိးတန့ၢ်ဘၣ်မးတဲဝဲ, တဲဝဲဒၣ်လၢအတၢ်တဟဲလီၤဘၣ်တဲဝဲ, တဲဝဲဒၣ်လၢအတၢ်တလီၤဘဲအီၣ်မ့ၤတလီၤဘဲအီထံဒံးဘၣ်, အခိၣ်ဃိန့ၣ် တဲဝဲတၢ်တဟဲလီၤဒံးဘၣ်နီၤ, ဒီးတဲဝဲဒီးမ့မ့ၢ်ကန့ၣ်ကန့ၣ်ယါနီၤ, ပှၤနီၤ ဖဲန့ၣ်ဆၢကတီၢ်န့ၣ် ဒ်သိးလၢကစီၤပၤဖိမုၣ်န့ၣ် ဝဲတဲဝဲဒၣ်လၢဖိၣ်ဃဲဒ့ဒ့န့ၣ်, ပှၤတဲဝဲကၠီဧၢနီၤ သးမိၣ်သးအီထံဒိၣ်လဲၣ်, နတဘၣ်လိၣ်အီထံအီနိဘၣ်တဲဝဲ, နတဘၣ်လိၣ်မၤသီၣ်နကလုၢ်ဘၣ်တဲဝဲ, နမ့ၢ်မၤသီၣ်နကလုၢ်ဒီး အဂၤတမံၤဒုးအိၣ်ဒၣ်လၢယကမၤသံဝံၤနၤလီၤတဲဝဲနီၤ, ပှၤနီၤ တထံၣ်ညါန့ၣ်ဒီး သီၣ်ဘူၣ်သဲဘူၣ်နီၢ်က့ၤဝဲလံနီၤ, အ့ဒီးအပၢ်ဒုးနီၤ အိၣ်ခိးအိၣ်ခိးဒီး အ့ဒီးမုၢ်ထူၣ်မုၢ်ဃ့လံဒီး သးဖိမုၣ်ဒီးဒုးကလဲၣ်နၤတဲဝဲ အတၢ်တဟဲလီၤနီတဘျီဒီးမၤဒီးဝဲကလဲၣ်နၤ. ပှၤအံၤနီၤ တၢ်ဒုးဝဲတဲဒီးဝဲအပျဲၢ်ဒုးသီတၢ်ဒီး က့ဒီးတဲဝဲနလဲၤထီၣ်ကိးန့ၢ်ဝဲယဖိမုၣ်နၤဒ်ဒီး အ့ဟ့ဒီး ဒီးအတၢ်မၤညီမတၤဒုးလဲၣ်နၤ တဲဝဲသးတယာ်ဘၣ်ဘၣ်လဲၣ်နၤနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ပှၤလဲၤထီၣ်ကိးဒီးတဲဝဲဒၣ်ယၤန့ၣ်နီၤ မၢလီၤဒၣ်ပျဲၢ်လဲၤကိးတဂၤဒီးတဲဝဲဒၣ်ယၤန့ၣ် ဒ်သိးလၢကစီၤပၤန့ၣ်နီၤ ဝဲသူၣ်တမုာ်ဝဲသးတမုာ်ဘၣ်. အ့ဟ့န့ၣ်နီၤ တထံၣ်ညါန့ၣ် မ့ၢ်ဝဲလဲၣ်နၤ ယဖိမုၣ်တဂၤဒုး မ့ၢ်ကလဲၣ်ခီလဲၣ်နၤနီၤ. ပှၤနီၤ တထံၣ်ညါဒီးကစီၤပၤန့ၣ်နီၤ သးတမုာ်နီတစဲးဘၣ်နီၤ. အဝဲကရီလဲၤထီၣ်ဒၣ်လၢအကစၢ်န့ၣ်နီၤ လဲၤထီၣ်ဝဲဒၣ်လၢအကစၢ်န့ၣ်နီၤ လဲၤကိးဝဲ အၢဖိမုၣ်, အၢဖိမုၣ်, တၢ်ကိးဆၢအၢပၢ်, ဘၣ်လီၤပၢ်တဲဝဲ. အပှၤအံၤဒီးဖိမုၣ်, ဒီးနကအိၣ်ညီလၢဒၢးပူၤဒီးဒီနံၤကျၢၤလၢ်တဲဝဲ, ဒီးနတထွဲးဒၣ်လၢတၢ်ချၢလီၤ တဲဝဲတၢ်တနံၤညါအံၤ. အၢနီၤ ဘၣ်ဃးလၢတၢ်ချၢဒုးတဲဝဲသးတထွဲးဒၣ်လၢၤဘၣ်. ဒီးတၢ်တနံၤညါန့ၣ်နီၤ တၢ်ဘၣ်သးဒီးတအဲၣ်မုာ်ဒိၣ်ဒိၣ်ယဲၢ်ဘၣ်ပၢ်တဲဝဲ. ဒီးတၢ်ဘၣ်နၤမ့ၢ်တမုာ်ဘၣ်ဒီးတဲဝဲ နဟဲကုၢ်န့ၢ်ပၢ်ကျဲဒီးနီၤ ပၢ်ကလဲၤဟးအိၣ်တကိးနၤ. အၢ တဲဝဲသးတလဲၤကုၢ်ထီၣ်ဘၣ်တဲဝဲ, သးကအိၣ်ကၢ်တဂၤလီၤနီၤ ပှၤပၢ်ဒုးကနၣ်ထံယါယံၤနၤ. အ့ဟ့နီၤ တၢ်တခါဒုးတၢ်လၢ်လဲၣ်နၤနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ တထံၣ်ညါန့ၣ်နီၤ အပၢ်န့ၣ်နီၤ တတဲပိၢ်တဲအါဘၣ်နီၤ. အပၢ်တဲပိၢ်တဲအါနီတမံၤအီၤန့ၣ်နီၤ အပၢ်ဒီးဃၣ်ခိၣ်န့ၣ် အဝဲဟးက့ၤလီၤဝဲဒၣ်န့ၣ်. အဝဲဟးက့ၤဟးက့ၤလၢနတဲမုၢ်နၤခီတဘျီညါနီၤ ဒ်သိးလၢနတဲဒ့ဒ့အီၤန့ၣ်နီၤ ပှၤ အဝဲမၤမ့ၢ်တချုးလၢပှၤပၢ်သ့ၣ်နီၤ အဝဲယါလၢပှၤဖိမုၣ်နီၤ ပှၤန့ၣ်နီၤ. တထံၣ်ညါန့ၣ်နီၤ အဝဲမူထီၣ်ဝဲဒၣ်နတဲစီၤပၤဖိမုၣ်န့ၣ်နီၤ. ဝဲမူထီၣ်ဝဲဒၣ်စီၤပၤဖိမုၣ်တထံၣ်ညါန့ၣ်နီၤ ပှၤဝဲထိသးပ့ၤနီၣ်ဝဲဒၣ်န့ၣ်နီၤ အဝဲမၤသးပ့ၤနီၣ်ဝဲဒၣ်အသးန့ၣ် အဝဲယီၤထီၣ်ဝဲဒၣ်နတဲစီၤပၤဖိမုၣ်န့ၣ်နီၤ အဝဲကရီဟဲက့ၤလီၤဝဲကကၠီကကၠီနီၤ. ဟးက့ၤလီၤဟးက့ၤလီၤတထံၣ်ညါန့ၣ်တုၤလၢနူချၢလံနီၤ. တုၤလၢနူချၢတဘျီညါန့ၣ်နီၤ အဝဲဟးက့ၤဟးက့ၤဒီးတုၤဝဲဒၣ်လၢနတဲကစီၤပၤ အခူဝဲ ဟးက့ၤတုၤဝဲဒၣ်လၢနတဲလၢကစၢ်တၢ်လီၢ်တၢ်ကျဲန့ၣ်နီၤ. ဟဲက့ၤတုၤလၢအတၢ်လီၢ်တၢ်ကျဲတဘျီညါန့ၣ်နီၤ ပှၤဒ်သိးလၢ နတဲဒ်သိးကစီၤပၤဖိမုၣ်အီၤန့ၣ်နီၤ ပှၤဖိၣ်ဃဲဒ်န့ၣ်နီၤ ကဲတံၢ်တၢ်လၢကနၤနီၤ ကဲတံၢ်တၢ်လၢမူးမူးနီၢ်နီၢ်နီၤ တပျဲက့ၤဝဲဒၣ်ဘၣ်နီၤ. တပျဲက့ၤဝဲဒၣ်ဘၣ်ဘျီညါန့ၣ်နီၤ အိၣ်ဝဲဒၣ်ကန့ၣ်နီၤ. ပှၤအံၤဒ်သိးလၢကစီၤပၤဟီန့ၣ်နီၤ ဝဲ သူၣ်ကိၢ်သးဂီၤဒၣ်တမံၤနီၤ လၢန့ၣ်ဟီဒုးပှၤချုးနတဲဖိၣ်ဃဲဒ်ဒ်ဒ်ချုးအဖိမုၣ်လၢထးယါနီၤ. တထံၣ်ညါန့ၣ် ဝဲအိၣ်အိၣ်ဝဲဒၣ်ဒီးမုၢ်ဝါနီၤ. မုၢ်ဝါတဘျီညါန့ၣ် ဒ်သိးလၢကစီၤပၤဖိမုၣ်န့ၣ် ဝဲနီၢ်သးအံၤ ဒီးကၠီဧၢ တဲဝဲနဟးက့ၤမၤယၤယါဘၣ်လဲၣ်နၤတဲဝဲ. အၢ တဲဝဲ ယဟးက့ၤမၤနၤယါန့ၣ် တဲဝဲနသ့ၣ်ညါတဲဝဲ လၢနပၢ်န့ၣ် တဲဝဲလၢပူၤကွံာ်န့ၣ် မၤသံန့ၣ် ယကၠီဒီဂၤညါတဲဝဲ. အခိၣ်ဃိန့ၣ်ဒီး ယသူၣ်တမုာ်ယသးတမုာ်ဘၣ်နီၤ. ယသူၣ်တမုာ်ယသးတမုာ်ဘၣ်န့ၣ်နီၤ ယတချုးလၢနပၢ်ဘၣ်န့ၣ် တဲဝဲယချုးလၢနၤ ဒ်တဲဝဲ ယကဟးက့ၤပာ်နၤယါလီၤနီၤ. တထံၣ်ညါန့ၣ်နီၤ ပှၤတထံၣ်ညါဒ်သိးလၢနတဲကစီၤပၤဖိမုၣ်နီၤ တဲဆၢတၢ်တဘၣ်နီတဖျၢၣ်လၢၤဘၣ်နီၤ. တဲဆၢတၢ်တဘၣ်လၢၤဘၣ်ဘျီညါန့ၣ်နီၤ မၤသ့မၤဘၣ်နီၤ. ဒ်သိးလၢကစီၤပၤန့ၣ်နီၤ တၢ်ဒုးဒီးမုၢ်ဝါလံဒီးယဖိမုၣ်ဒီး တဟဲလီၤပၢၢ်ဒီးအိၣ်တဆူၣ်နီၤနီၤကဲးဒ်မ့ၢ်ဝဲလဲၣ်နၤနီၤ. တထံၣ်ညါန့ၣ်နီၤ အဝဲတဲဝဲဒၣ်ပျဲၢ်ဖိဘီၣ်ဖိန့ၣ်နီၤ ကဲတဲဝဲပျဲၢ်ဖိဘီၣ်ဖိ နလဲၤထီၣ်ကွၢ်ပၠးဝဲနီတထံၣ်ဒီးနၤတဲဝဲ. အ့ဟ့ဒီးတဲဝဲသးဖိမုၣ်ဒီးလၢ်လဲၣ်နၤတဲဝဲ တၢ်တဟးက့ၤပၢၢ်ထီၣ်လၢၤနီတဘျီလၢၤတဲဝဲ. တထံၣ်ညါန့ၣ်နီၤ အပျဲၢ်ဖိန့ၣ်လဲၤထီၣ်ဝဲန့ၣ်နီၤ. အပျဲၢ်ဖိလဲၤထီၣ်တဘျီညါန့ၣ် လဲၤကိးဝဲဒၣ်န့ၣ်နီၤ. လဲၤကိးဒၣ်န့ၣ်နီၤ ပှၤတကိးဆၢနီတဂၤလၢၤဘၣ်န့ၣ်နီၤ. အ့ဟ့နီၤ လီၤတိၢ်လီၤဆီယဲနီၤ တထံၣ်ညါန့ၣ်ဒုး တထံၣ်ညါန့ၣ်နီၤ အဝဲဟးက့ၤလီၤကရီဒၣ်န့ၣ် အပျဲၢ်မုၣ်န့ၣ်နီၤ. အဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢကစၢ်စီၤပၤအိၣ်န့ၣ်နီၤ. ဟးက့ၤလီၤတုၤလၢကစၢ်စီၤပၤအိၣ်ဘျီန့ၣ်နီၤ ကစၢ်စီၤပၤတဲအီၤဒီး ဒီးဖဲလီၤတဲဝဲပျဲၢ်မုၣ် ဒီးနလဲၤထီၣ်ကိးန့ၢ်ယဖိမုၣ်ဒီးတဲဝဲ အတၢ်တအိၣ်ယါနၤတဲဝဲ. အၢ တသ့ၣ်ညါဘၣ်တဲဝဲကစၢ်စီၤပၤဧၢနီၤ. မ့ၢ်အအိၣ်အတအိၣ်အခါဒီးတဲဝဲ သးတဲလီၤတံၢ်နၤတဘၣ်ဒ်လဲၣ်နၤတဲဝဲ. သးကိးဒၣ်ဒီးတဲဝဲပှၤတကိးဆၢတၢ်နီတဂၤလၢၤဘၣ်တဲဝဲ. အ့နီၤ တထံၣ်ညါဒီးကစီၤပၤန့ၣ်နီၤ တၢ်ကိၢ်တၢ်ဂီၤထီၣ်ဝဲဒီးနီၤ. ပှၤနီၤ တၢ်ကိၢ်တၢ်ဂီၤထီၣ်အပၢပၢဒီးနီၤ တထံၣ်ညါန့ၣ် ပှၤကစၢ်န့ၣ်လဲၤထီၣ်ဝဲဒၣ်န့ၣ်နီၤ. လဲၤထီၣ်ဝဲဒၣ်န့ၣ်နီၤ ပှၤအံၤနီၤ တထံၣ်ညါန့ၣ် ဝဲကိးဒၣ်ဖိမုၣ်န့ၣ် ကိးကိးဒၣ်ဒီးပှၤအံၤနီၤ တၢ်တကိးဆၢဘၣ်နၤ. ပှၤကစီၤပၤန့ၣ်နီၤ အဝဲသးတမုာ်ဘၣ်န့ၣ် ကဲပျဲၢ်ဖိဘီၣ်ဖိတဲဝဲ သုလဲၤထီၣ်ဝဲဒၣ်လၢဒၢးချၢဒ်တဲဝဲ သုလဲၤထီၣ်ဝဲဒၣ်လၢ အကဲဒၣ်ယဖိမုၣ်အိၣ်ထံၣ်နၤတဲဝဲ. တထံၣ်ညါန့ၣ်နီၤ အဝဲက့ၤတဲဘၣ်ဝဲဒၣ်ပျဲၢ်ဖိဘီၣ်ဖိန့ၣ်နီၤ. က့ၤတဲဘၣ်ဝဲဒၣ်ပျဲၢ်ဖိဘီၣ်ဖိဝံၤတဘျီညါန့ၣ်နီၤ ပျဲၢ်ဖိဘီၣ်ဖိန့ၣ် လဲၤထီၣ်ဒၣ်လၢတၢ်ကပၤန့ၣ် ဝဲကွၢ်ဒၣ်လၢကုရံာ်ဖိခံဘ့ၣ်ဒီးကုၢ်နီၣ်ညီသး တၢ်မၤတခိၣ်ဒီးကမၣ်လၢဒ်နီၤ ဝဲဝၢ်လီၤဒီး ဝဲတထံၣ်ဝဲဒၣ်စီၤပၤဖိမုၣ်ဘၣ်. တထံၣ်ညါန့ၣ် ဝဲကုၢ်ဒီးဝဲဒၣ်ကုရံာ်ဖးဒိၣ်န့ၣ်နီၤ. ဝဲကုၢ်ဒီးဝဲဒၣ်ဝံၤတထံၣ်ညါန့ၣ် ဝဲက့ၤလီၤတဲဘၣ် ဒ်သိးလၢကစၢ်စီၤပၤန့ၣ်နီၤ ပှၤတဲဝဲ ပှၤတဲဝဲကစၢ်စီၤပၤဧၢနီၤ နဖိမုၣ်ဒုးတအိၣ်လၢၤဘၣ်တဲဝဲ. မ့ၢ်အလဲၤဖဲလဲၣ်ဒုးတဲဝဲ သးတယာ်တဘၣ်ဘၣ်တဲဝဲ. အ့ဒီးမ့ၢ်ဝဲလဲၣ်နၤတဲဝဲ. အတမ့ၢ်လီၤကလဲၣ်တဲဝဲ ဒီးမ့ၢ်တမ့ၢ်ဘၣ်ဒီးတဲဝဲ နလဲၤထီၣ်ကွၢ်ဆူၣ်ပၠးဒီး. တ တထံၣ်ညါန့ၣ် ကစီၤပၤန့ၣ်နီၤ ကရီလဲၤထီၣ်ဝဲဒၣ်န့ၣ်နီၤ, အဝဲလဲၤလဲၤလဲၤန့ၣ်နီၤ အဝဲလဲၤထီၣ်ကူၣ်ဒီးနီၤ အဖိမုၣ်န့ၣ်လဲၤဖဲလဲၣ်နီၤ, ပှၤအံၤနီၤ ကစီၤပၤန့ၣ်နီၤ တထံၣ်ညါန့ၣ် တၢ်ကိၢ်တၢ်ဂီၤထီၣ်ပၢပၢနီၤ, တၢ်ဒုးတဲဝဲ ယဖိမုၣ်တဂၤဒုးမ့ၢ်လဲၤညီဖဲလဲၣ်နီၤ, ကဘၣ်မ့ၢ်လၢဖိဃဲဒ့ဒ့တၢ်ဒုးတဲဝဲဒုး ကဘၣ်ဟဲဟံးန့ၢ်ဝဲဒၣ်လီၤနီၤ. တထံၣ်ညါန့ၣ်နီၤ ပှၤကစီၤပၤန့ၣ်နီၤ သးဘၣ်ဖှီၣ်အံၤနီၤ သးပှံၢ်ထီၣ်အံၤနီၤ, ဝဲတဲဝဲကိးဖှိၣ်ဒၣ်ပျဲၢ်ဖိဘီၣ်ဖိန့ၣ် တထံၣ်ညါန့ၣ် ကိးဖှိၣ်ဒၣ်ပျဲၢ်ဖိဘီၣ်ဖိန့ၣ်, ကဲတဲဝဲပျဲၢ်ဖိဘီၣ်ဖိ, ပှၤအံၤနီၤ ခါကန့ၣ်န့ၣ်နီၤ ဘၣ်ဃးလၢသးဖိမုၣ်တဂၤဒုးတဲဝဲ နကဘၣ်ဃုန့ၢ်သးမ့ၢ်ဘၣ်လီၤတဲဝဲ, နဃုန့ၢ်သးမ့ၢ်တဘၣ်ဒုးတဲဝဲ နီၤ သုသ့ၣ်တဖၣ်ဒီး ယကမၤသံကွံာ်သုခဲလၢာ်လီၤတဲဝဲ. ပှၤတထံၣ်ညါန့ၣ်နီၤ ကစီၤပၤဒုးနီၤ ပျဲၢ်ဖိဘီၣ်ဖိဒီးတၢ်ကိၢ်တၢ်ဂီၤထီၣ်ဝဲပၢပၢနီၤ, ဟးဃုဝဲဒၣ်တဲ ကစီၤပၤဖိမုၣ်န့ၣ်နီၤ, ဟးဃုဟးဃုနီၤ ပှၤဟးကးဒၣ်လၢဒူပူၤတဝီပူၤဒုးနီၤ, ဃုဒၣ်ဒုးထီၣ်ဘးလၢဒီဒီနွံလံနီၤ, ထီၣ်ဘးလၢဒီဒီနွံဒီးဃုတဘၣ်နီတဂၤဒီး တၢ်မၤတခိၣ်ဒုးကမၣ်လံဧါဒီးနီၤ, ပှၤကစီၤပၤန့ၣ်နီၤ ပျဲၢ်ဖိဘီၣ်ဖိန့ၣ်က့ၤဝဲဒၣ်လၢအအိၣ်န့ၣ်, ပှၤအံၤတဲဝဲကစၢ်စီၤပၤဧၢနီၤ ပဃုန့ၢ်နၤဒုးနီၤ တၢ်လီၢ်ဒုးဝးညီလၢာ်လံတဲဝဲ, ပဃုန့ၢ်နၤတဘၣ်ဘၣ်နီၤ ဘၣ်ဃးလၢနဖိမုၣ်ဖိတဂၤဒုးနီၤ မ့ၢ်လဲၤအိၣ်ဖဲလဲၣ်က့ၤအိၣ်ဖဲလဲၣ်ဒုးတဲဝဲ, ပှၤတဲဝဲပတယာ်အိၣ်စၢၤနၤတဘၣ်လၢၤဘၣ်တဲဝဲ. တထံၣ်ညါဒီးကစီၤပၤန့ၣ်နီၤ အီၣ်မ့ၤအီထံတဝံၣ်လၢၤဘၣ် ဒီးတၢ်ဒုးဘၣ်မၤဒီးကလဲၣ်ဒီးတဲဝဲပျဲၢ်ဖိဘီၣ်ဖိ ပှၤဒ်သိးလၢအပျဲၢ်ခီၣ်ထံးတဂၤန့ၣ် အတၢ်ဟ့ၣ်ကူၣ်အီၤယဲ, ဒီးကစၢ်စီၤပၤတဲဝဲ ဒီးမ့တမံၤမ့တမံၤဒီးနီၤ, ဒီးကဘၣ်မၢလၢသရၣ်ဒီးကွၢ်နၤနီတစဲးဖိဧါဒုးတဲဝဲ, နမ့ၢ်မၢဒ်သိးလၢသရၣ်ဒီးမ့ၢ်ကွၢ်နၤလီၤတံၢ်ဒီးနဃုဝဲကဘၣ်ဝဲကညီထီၣ်ဝဲတစဲးဖိတဲဝဲ, ဒီးတဲဝဲမ့ၢ်လဲၣ်ဒီး လၢပကဘၣ်လဲၤဃုဒီးတရူးသရၣ်ဒုးဖဲလဲၣ်နၤတဲဝဲ, လဲၤဃုဘၣ်ကဘၣ်တဲဝဲ. ပှၤတဲဝဲတရူးသရၣ်ဒုးလဲၤဃုဘၣ်ဒီးတဲဝဲ ဘၣ်ဒီးလဲၤဃုတဘၣ်တဲဝဲ, ဟးကးဝဲဒ်သိးလၢပှၤတဝီတဖျၢၣ်ဝံၤတဖျၢၣ်ဒီးကအိၣ်ဝဲဒၣ်တဂၤဂၤယဲတဲဝဲ. တထံၣ်ညါန့ၣ်နီၤ ပျဲၢ်ဖိဘီၣ်ဖိဒီးနီၤ မၤတသ့မၤတဘၣ်ဘၣ်နီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဝဲကိးထီၣ်လိာ်သးဒုးအိၣ်ညီခံဂၤသၢဂၤယဲနီၤ, ဝဲကိးထီၣ်လိာ်သးအိၣ်ညီခံဂၤသၢဂၤဒီးဝဲလဲၤလီၤဝဲဒၣ်လၢဒူပူၤတဝီပူၤန့ၣ်နီၤ, လဲၤဟးကးဝဲဒၣ်ဖဲတဝီပူၤနီၤ ဖဲကစီၤပၤအိၣ်တဝီပူၤဖျၢၣ်န့ၣ်နီၤ, ဘၣ်ဃးလၢတရူးသရၣ်လၢအဒွးတၢ်ကါတၢ်ဒုးတအိၣ်ဘၣ်နီၤ. တထံၣ်ညါန့ၣ်နီၤ ပျဲၢ်ဖိဘီၣ်ဖိန့ၣ် ဘၣ်လဲၤဒီးဝဲဒၣ်လၢနတဲပှၤတဝီလၢအဂၤတဖျၢၣ်န့ၣ်နီၤ, ဘၣ်လဲၤဒီးဝဲဒၣ်လၢပှၤတဝီလၢအဂၤတဖျၢၣ်ဒီးဟးလူၤဃုကးဝဲဒၣ်န့ၣ် လဲၤတုၤဒၣ်လၢပှၤတဝီဖဲနီၤ ဟးကးန့ၣ် ဒီးတဲဝဲတမ့ၢ်ဘၣ်အံၤနီၤ တဲဝဲဒိၣ်ဖုသ့ၣ် တဲဝဲမုၢ်ဂၤဖါတံၢ်သ့ၣ်ဧၢတဲဝဲ, ဒီးဖဲတဝီတဖျၢၣ်အပူၤဒုးနီၤ သရၣ်လၢအဒွးတၢ်ကါတၢ်ဒုးတအိၣ်ယဲနၤတဲဝဲ, ဒီးခါကန့ၣ်ဒုးတဲဝဲပလိၣ်ဘၣ် ဒ်သိးလၢသရၣ်တဂၤဒီးနီၤ ပလိၣ်ဘၣ်လၢကိၢ်ကိၢ်ဂီၤဂီၤနီၤတဲဝဲ, ခါကန့ၣ်လၢတဲဝဲသးကစၢ်စီၤပၤအခူအဝ့ၢ်န့ၣ်နီၤ ခါကန့ၣ်ဒုး ဂ့ၢ်ဂီၤအူကဲထီၣ်ဒုးဖးဒိၣ်ညါတဲဝဲ, ဒီးမ့ၢ်သရၣ်ဒုးမ့ၢ်ကအိၣ်လၢဒၣ်တဲဝဲသ့ၣ်ညါဘၣ်ဒိၣ်ဖုတဲဝဲ, ပှၤန့ၣ်ဒုး အါတက့ၢ်မးလၢအလဲၤဖံးတၢ်လဲၤမၤတၢ်လၢခုးလၢသံၣ်ဒီးတဘျီတခီၣ်ဒီးဟးက့ၤမုၢ်ဘၣ်ယဲတဲဝဲ, ဒီးတဘျီတခီၣ်ဒီးဟးက့ၤဆိယဲ, တဲဝဲဒီးမ့တမံၤမ့တမံၤဒီးတဲဝဲနလဲၤဟ့ၣ်န့ၢ်ပှၤတသ့ယါနၤ, ဒီးတဲဝဲပလဲၤဟ့ၣ်န့ၢ်နၤဒုးသ့ဝဲဒုးတဲဝဲ. တထံၣ်ညါန့ၣ်နီၤ အဝဲဟးထီၣ်ဝဲဒၣ်ဒီးဝဲလဲၤဃီၤဝဲဒၣ်န့ၣ်နီၤ, အဝဲလဲၤလဲၤလဲၤအီၤန့ၣ် လဲၤကိးဝဲဖု ဝဲဖု, ပှၤတထံၣ်ညါန့ၣ် ဖုဒုးဘၣ်ဒီးဟဲက့ၤတတုၤတဘၣ်နၤနီၤ, ပှၤတဲဝဲမၤတဘၣ်ဘၣ်တဲဝဲဒီးသုဟဲဘၣ်တုၤလံဒီးတဲဝဲ, သုဟဲဒၣ်ဒီးတၢ်ဘၣ်စၢၤအိၣ်ညီတစဲးဖိညါတဲဝဲမၤတသ့မၤတဘၣ်ဘၣ်, ဒီးမ့တမံၤမ့တမံၤအိၣ်မးဒီးတဲဝဲသုမံအိၣ်တကိးယၤဖဲတနၤလၢခဲမုၢ်ဆ့ၣ်န့ၣ်နီၤ, တဲဝဲသးကလဲၤကွၢ်ဂီၤနၢ်ထံၣ်တဲဝဲ, ပှၤတထံၣ်ညါန့ၣ်လၢနကစီၤပၤဒုးအိၣ်ခိးဒီးနီၤ သူအ့န့သးအ့န့ထီၣ်လံယဲနၤ, အ့ဟ့ဒီးတဲဝဲပျဲၢ်ဖိဘီၣ်ဖိသ့ၣ်တဖၣ်အံၤဒီးမၢထီၣ်ဒီးတဲဝဲပှၤ လီၤမၢ်ညီဒီဒီနံၤဒီဒီနၤဒီးအ့ဟ့ဒီး တဟးက့ၤနီတဘျီကလဲၣ်နၤ, လၢန့ၣ်ဟီဒုးတဲဝဲပှၤအံၤနီၤ သူၣ်ကိၢ်သးဂီၤဒီးယဖိမုၣ်တဂၤဒီး မ့ၢ်သံအမ့ၢ်အိၣ်ဒီးတဲဝဲသးကြၢးဘၣ်ဘၣ်လံနီၤ, ပှၤနီၤတထံၣ်ညါန့ၣ်ဒုးနီၤ လၢနတဲ မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၤဘၣ်ဃးလၢအဒိဖုတၢ်န့ၣ်နီၤ, အတၢ်လဲၤကွၢ်ဝဲန့ၣ်နီၤ လဲၤကွၢ်ဝဲဒၣ်န့ၣ် လဲၤကိးဝဲဖု ဝဲဖု တၢ်ကိးဆၢဟၢ တဘၣ်လီၤ တဲဝဲတၢ်လံၤ, အပှၤအံၤနီၤ ခါကန့ၣ်ဒုးနီၤ ဒ်သိးလၢတဲဝဲပှၤတမှံၤလၢတဝီလၢဃါဃၢၤသ့ၣ်တဖၣ်န့ၣ်ဒုး ဟဲဃုနၤလၢမဟါလံတဲဝဲ, ဟဲဃုနၤလၢမဟါဒီးနတအိၣ်ဒီးတဲဝဲ မ့ၢ်နလဲၤနက့ၤယဲၢ်ဖဲလဲၣ်ဒီး, အါဒီးတဲဝဲတၢ်ဖံးတၢ်မၤဒီးအိၣ်လၢဃုာ်ပူၤလၢသံၣ်ပူၤဒီးတဲဝဲ ပလဲၤဖံးပလဲၤမၤလၢဃုာ်ပူၤလၢသံၣ်ပူၤန့ၣ်ဒီးတဲဝဲ, ဒီးဟဲဃုယၤဒုးနီၤ တၢ်လိၣ်တၢ်ထးအိၣ်မနုၤလဲၣ်တဲဝဲ, ပှၤသ့ၣ်ညါလၢၤဘၣ်တဲဝဲ တၢ်လိၣ်တၢ်ထးဒုးအိၣ်ကိၢ်ကိၢ်ဂီၤဂီၤဖးဒိၣ်တမံၤညါတဲဝဲ, ဒီးမတၤဒုးအတၢ်ဂ့ၢ်တၢ်ကျိၤလဲၣ်တဲဝဲ ဒီးပတယာ်တဘၣ်ဘၣ်န့ၣ်တဲဝဲ, ဒီးမ့တမံၤမ့တမံၤဒီးတဲဝဲ တၢ်တနံၤညါဒုးနီၤ ကဲဒၣ်နကဘၣ်လဲၤပၠးခံလီၤတဲဝဲဖု, ဒီးဘၣ်လဲၤပၠးဒီးခံဒီးဘၣ်လဲၤဒီးဖးယံၤဧါတဲဝဲ, သ့ၣ်ညါဘၣ်န့ၣ်တဲဝဲ မ့ၢ်အအိၣ်တဝီဒီးဖးယံၤဒုးနီၤ ဒီးမ့တမံၤမ့တမံၤဒီးမ့ၢ်တိၢ်လိာ်သးမးယါ ပကးလိာ်သးတဲဝဲ, တထံၣ်ညါန့ၣ်ဝဲဟးက့ၤကိးဝဲဒၣ်နတဲဖုတၢ်န့ၣ်လၢဒၢးန့ၣ်နီၤ တဲဝဲဒိၣ်ဖုဧၢနီၤ, တဲဝဲဘၣ်ဃးလၢဖုတၢ်လီၤနီၤ ဖုတၢ်ဒုးနီၤ ပအိၣ်ဖဲဒူပူၤတဝီပူၤဒုးနီၤ အါတက့ၢ်လၢနီၤ ပအါကိးပအါထးဘၣ်လီၤ ဘၣ်ဃးလၢဖုတၢ်ဒုးနီၤ မ့ၢ်ဘၣ်ဃးလၢနီၤ ဒွးတၢ်မ့ၢ်ဂ့ၤ ကါတၢ်မ့ၢ်ဂ့ၤဒီးနီၤ ပှၤသ့ၣ်ညါဒုဒီဒူၣ်ဒီထၢလံတဲဝဲ, အၢဂ့ၤလံနီၤ မ့မ့ၢ်ကနုၤတဲဝဲဖုဧၢနီၤ, ဘၣ်ဃးလၢတၢ်တနံၤညါဒီးတဲဝဲဒုး နကဘၣ်လဲၤပျးယခံဂၤဒီး, ဒီးကဘၣ်လဲၤပျးနခံဖဲလဲၣ်နၤတၢ်လံၤတဲဝဲ, ဒီးလၢတဲဝဲလၢအကဲဒၣ်ယကစၢ်စီၤပၤအိၣ်န့ၣ်မးတဲဝဲ, အၢ ဒီးလဲၤဘူၣ်ဝဲလံတဲဝဲ လၢနကစၢ်စီၤပၤအိၣ်ညါတဲဝဲ, အါ လဲၤဘူၣ်ဝဲဒီးနီၤ ခါကန့ၣ်ဒီးကစၢ်စီၤပၤန့ၣ်နီၤ ကစၢ်လိၣ်ဘၣ်တၢ်ဒီးနီၤ ကိၢ်ကိၢ်ဂီၤဂီၤဒီးတဲဝဲ, ပှၤတထံၣ်ညါန့ၣ်နီၤ မ့မ့ၢ်လၢဖုတၢ်န့ၣ် တၢ်တဲအီၤအၢဒီး, ဒီးမ့မ့ၢ်ကန့ၣ်တၢ်လံၤတဲဝဲ, ဖုဒုးက့ၤဃီၤဆိလၢဒၢးဒ်တဲဝဲ ဖုဒုး က့ၤကတီၤထီၣ်ဒ်သိးလၢ နတဲထီၣ်ခိၣ်မီၤပူၤနီတစဲးဖိမးတဲဝဲ, အၢဒီးဖုတဲဝဲက့ၤဃီၤတခီတဲဝဲ ဘၣ်နီတမံၤဘၣ်နီၤ, တထံၣ်ညါန့ၣ်နီၤ ဒ်သိးလၢနတဲ ဖုသးပှၢ်န့ၣ်ဝဲက့ၤဃီၤဒၣ်လၢအဒၢးန့ၣ်နီၤ, က့ၤဃီၤဒၣ်လၢအဒၢးန့ၣ်နီၤ က့ၤကတဲာ်ကတီၤထီၣ်ဘၣ်ဃးလၢနတဲထၢၣ်ဖိမၤဖိန့ၣ် က့ၤကတဲာ်ကတီၤထီၣ်ဝဲနတဲထၢၣ်ဖိမၤဖိန့ၣ်ကနၤနီၤ ကတဲာ်ကတီၤဝဲဒၣ်ဝံၤတဘျီညါန့ၣ်နီၤ အဝဲဃၣ်ခိၣ်ဒီးနီၤ, အဝဲဟဲဝဲန့ၣ်နီၤ အဝဲဟဲတုၤတဘျီညါန့ၣ် ကဲတၢ်လံၤ ကဲပဖျိးအီၤတဲဝဲတထံၣ်ညါန့ၣ်နီၤ, ပှၤတထံၣ်ညါန့ၣ်နီၤ အဝဲဟးက့ၤဝဲဒၣ်န့ၣ်နီၤ, အဝဲဟးက့ၤဟးက့ၤဝဲန့ၣ် ဟးက့ၤတုၤဝဲဒၣ်လၢသဝီပူၤနီၤ ပှၤဒူဖိပှၤသဝီဖိကွၢ်အုနီၤ ကစီၤပၤပျဲၢ်ဖိဘီၣ်ဖိန့ၣ် လဲၤကိးန့ၢ်ဘၣ်ဃးလၢပှၤတမှံၤလၢတရူးသရၣ်ဒီးဟးက့ၤလံမုၢ်နီၤ တထံၣ်ညါန့ၣ်, ဟးက့ၤတုၤဘျီညါန့ၣ်နီၤ ကစီၤပၤန့ၣ်ကွၢ်လီၤဒၣ်အုနီၤ, ခါကန့ၣ်ဒုးသရၣ်ဒုးဟဲဒုးပာ်လံမးနီၤ, မ့ၢ်တပာ်ဒီးသရၣ်ဘၣ်ဒုးနီၤ, မ့ၢ်ဘၣ်ဃးလၢသးပျဲၢ်လၢလဲၤဃုပှၤညီသ့ၣ်တဖၣ်ဒီးသးကမၤဝဲလၢကိာ်ဘိတဲာ်ကိးဂၤဒဲးလဲၣ်နီၤ, ပှၢ်နီၤ နတဲကစီၤပၤန့ၣ်နီၤ တၢ်ကလုၢ်တမီၣ်န့ၢ်န့ၣ်ညါနီၤ, တထံၣ်ညါန့ၣ်နီၤ ဒ်သိးလၢဖုအီၤန့ၣ် ဟဲတုၤအီၤန့ၣ် ဘၣ်ထီၣ်ဝဲဒၣ်ကစၢ်စီၤပၤန့ၣ်နီၤ, န့ၣ်ဟီန့ၣ်ကစၢ်စီၤပၤညါဘီၣ်သ့ၣ်နီၤ မ့မ့ၢ်တၢ်မံၤမံၤကဲကစီၤပၤဒုးနီၤ နညါပှၢ်လၢပှၢ်သ့ၣ်န့ၣ် အတက့ၢ်လၢနကဘၣ်ဘၣ်အီၤလီၤနီၤ, ပှၤတထံၣ်ညါန့ၣ်နီၤ ဒ်သိးလၢဖုန့ၣ်တၢ်သံကွၢ်ဒီး ဘၣ်ဒီးယဲတၢ်မနုၤလဲၣ်နီၤ တၢ်ဖိဒိၣ်တဲဝဲ, ဒီးနတၢ်ဂ့ၢ်တၢ်ကျိၤအိၣ်ညီမတၤဒုးလဲၣ်နီၤတဲဝဲ အပှၤဖုတဲဝဲ တၢ်ဂ့ၢ်တၢ်ကျိၤဒုးအိၣ်ဝဲဒုးတဲဝဲ ဒီးသးဖိမုၣ်တၢ်ဒုးတဲဝဲ ပှၤအံၤနီၤ သးမၢသးပျဲၢ်သးဘီၣ်ဒီးဃုညီတဘျုးနံၤတဘျုးသီလံတဲဝဲ, ထီၣ်ဘးလၢဒီဒီနွံလံတဲဝဲ ဃုတဘၣ်ဒံးဘၣ်တဲဝဲ, မ့ၢ်အတၢ်လဲၤအိၣ်ဖဲလဲၣ်န့ၣ်တဲဝဲ သးတယာ်တၢ်ခိၣ်တၢ်ခံဒီးတဘၣ်ယဘၣ်တဲဝဲ, ပှၤဒီးဟးဃုဒီးဟးဃုဝးလၢာ်လံတဲဝဲ, အၢဒီးနတၢ်ဒုးလဲၤအိၣ်ညီဖဲလဲၣ်နီၤ, ဒီးပတကျၢၤဘၣ်န့ၣ်ဒီး ပဆိကမိၣ်သးလၢ ပကမၢလၢနကွၢ်န့ၢ်ပှၤနဒွးန့ၢ်ပှၤတထံၣ်တဲဝဲ, အၢဒီးတၢ်ဒုးနီၤ မ့ၢ်ဒွးနၤဒုးမ့ၢ်လီၤတံၢ်ဧါတလီၤတံၢ်ဧါဒုးတဲနၤတသ့ဘၣ်နီၤတဲဝဲ, အဒုးတဲဝဲကစၢ်စီၤပၤ, အၢတဘၣ်တၢ်နီတမံၤဘၣ်တဲဝဲ, ဒီးခါကန့ၣ်ဒုးတဲဝဲပှၤနီၤ ဟဲတုၤဆိယါဒုးနီၤ ကအိၣ်ဘှံးအိၣ်သါတစဲးဖိနီၤ, လၢမုၢ်ဆ့ၣ်ထီၣ်မးဒီးတဲဝဲ မ့ၢ်ဘၣ်ဒွးဒၣ်ကဒွးဒၣ်နၤ, ဒ်သိးလၢနတဲသရၣ်န့ၣ်နီၤ ဝဲမံတ့ၢ်ဝဲဒၣ်ဖဲနတဲကစၢ်စီၤပၤဒီးအခူဝ့ၢ်န့ၣ်နီၤ, ဝဲမံတ့ၢ်ဝဲဒၣ်ဝံၤတဘျီညါန့ၣ် လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ကစီၤပၤန့ၣ်နီၤ မၤလီၤဒီးနတဲဒီးပှဲၤဒံးကနၤနီၤ မၤလီၤဝဲဒၣ်ဝံၤတဘျီညါန့ၣ်နီၤ, ဒ်သိးလၢဖုသးပှၢ်န့ၣ်နီၤ တထံၣ်ညါန့ၣ်နီၤ ထုးထီၣ်ဝဲဒၣ်လၢနတဲလၢ ဝၣ်ကုာ်လၢအထၢၣ်ပူၤန့ၣ်နီၤ ထုးထီၣ်ဝဲဒၣ်ဝံၤတဘျီညါဒီး ပဒွံးလီၤဝဲဒၣ်ဖဲန့ၣ်နၤ ကြဲးကြဲးကြဲးနီၤ, ဒွံးလီၤဝဲဒၣ်ဝံၤတဘျီညါဒီးဖျဲးသံနီၤ, ဖျဲးသံဝံၤတဘျီဒီး အဝဲဒွံးလီၤနီၤ, အဝဲဒွံးလီၤဝဲဒၣ်ဖဲန့ၣ်ဒုးခံဝးသၢဝါန့ၣ်နီၤ တထံၣ်ညါန့ၣ်ဝဲတဲဝဲကစၢ်စီၤပၤ အၢ တဲဝဲနဖိမုၣ်ဒုးတဲဝဲ တမ့ၢ်လၢသံဘၣ် တဲဝဲနဖိမုၣ်ဒုးအိၣ်ဒၣ်တၢ်လီၤ တဲဝဲတၢ်ဖိဒိၣ်ကစၢ်စီၤပၤဧၢနီၤ, တၢ်မ့ၢ်ဒၣ်နဖိမုၣ်တၢ်ဒုးနီၤ နကလဲၤကူၣ်န့ၢ်အီၤဒုးနီၤ ပှၤနကူၣ်န့ၢ်အီၤဒုးတညီဘၣ် တဲဝဲ, နကူၣ်န့ၢ်အီၤဒုးကကိးညီတစဲးဖိတဲဝဲ, ဒီးအအိၣ်ညီဖဲလဲၣ်တဲဝဲ ပှၤအံၤ ဒီးဆိကမိၣ်သးလၢသံဖးယံာ်လံဧါဒီးနီၤ တသံဘၣ် တဲဝဲအိၣ်တဲဝဲ, ခါကန့ၣ်အံၤန့ၣ် ဒ်သိးလၢတဲဝဲ ဖိၣ်ဃဲန့ၣ်ဒီပုၢ်ဝဲၢ်ခွါန့ၣ်အိၣ်ခံဂၤမ့ၢ်ဧါ, အၢ တဲဝဲ ဖိၣ်ဃဲန့ၣ်ဒီပုၢ်ဝဲၢ်ခွါအိၣ်ခံဂၤဒီး ဒ်သိးလၢအကၠီတၢ်န့ၣ် တဲဝဲလၢအပူၤကွံာ်န့ၣ်မး နမၤသံတၢ်န့ၣ်မး နမၤသံတၢ်န့ၣ်နီၤ အဝဲသူၣ်တမုာ်ဝဲသးတမုာ်နၤဘၣ်နီၤ, အနီၢ်ကီၢ်န့ၣ်နီၤ ဝဲအဲၣ်ဒိးမၤလၢနၤလီၤတဲဝဲ, အဲၣ်ဒိးမၤလၢနၤန့ၣ်နီၤ မၤဝဲတသ့ဘၣ်ခိၣ်ဃိန့ၣ်ဒီးနီၤ အဝဲသူၣ်တမုာ်ဝဲသးတမုာ်ဘၣ်ဒီးနီၤ အုနီၤ အဝဲမၤညီလၢနဖိမုၣ်န့ၣ်လီၤတဲဝဲ, နဖိမုၣ်န့ၣ်နီၤ တမ့ၢ်လၢအမၤသံဝဲဒၣ်ဘၣ် တဲဝဲ ခါကန့ၣ်ဒီးဝဲပာ်ဝဲဒၣ်ယၤန့ၣ်လီၤ, မ့ၢ်အီၣ်ဘၣ်မ့ၤအီၣ်ဘၣ်ထံယၤဒုးနီၤ တသ့ၣ်ညါဘၣ်နီၤ, ဘၣ်ဃးလၢနဖိမုၣ်တၢ်န့ၣ်နီၤ ဒ်သိးလၢနီၤ ဖးတံၢ်တကတဲနၤလိၤလိၤတဲဝဲ, ဘၣ်ဃးလၢနဖိမုၣ်တၢ်နီၤ ဖိၣ်ဃဲတၢ်န့ၣ်နီၤ မံဃုာ်ဒီးနတၢ်ဒုးဝံၤလံ ပှၤအံၤနီၤ တထံၣ်ညါဒီးကစီၤပၤန့ၣ်နီၤ ပှၤနတဲလီၤထံးခံညီတၢ်နီၤ တၢ်မၤတခိၣ်ဒုးကမၣ်လံယၤဒီးနီၤ အဝဲဒုးနီၤ ပှၤအံၤနီၤ တၢ်ဒုးကဘၣ်မၤဒီးယၤလဲၣ်နီၤ, ပှၤပှံၤဒီးနတဲဖိၣ်ဃဲဒ့ဒ့နီၤ ပှံၤဝဲဒၣ်ဒိၣ်ဒိၣ်နီၤ ပှံၤဝဲဒၣ်လၢဒိၣ်ဒိၣ်သ့ၣ်ဒုးနီၤ မၤတသ့မၤတဘၣ်ဘၣ်, ဒီးတဲဝဲ အဒုးတဲဝဲဖုတဲဝဲ ယကဘၣ်လဲၤကူၣ်န့ၢ်ကီးကၠါလၢမံမံလီၤ တဲဝဲ နဟ့ၣ်ကူၣ်နဟ့ၣ်ဖးယၤကသ့ယၤတဲဝဲ, တဲဝဲမ့ၢ်ဘၣ်လဲၤကူၣ်န့ၢ်ကၠါလဲၤကၠါလီၤဒုးနီၤ သးဟ့ၣ်ကူၣ်သးဟ့ၣ်ဖးနၤဒုးသ့ဒၣ်မ့ၢ်ဒၣ်, ဒ်သိးလၢနီၤ နဖိမုၣ်န့ၣ်နီၤ ဘၣ်သ့ၣ်သ့ၣ်န့ၣ်နီၤ တဲဝဲ နကဘၣ်ဒုးအဲၣ်က့ၤဒီးဖိၣ်ဃဲတၢ်န့ၣ်လီၤတဲဝဲ, ပှၤအံၤဒီးဒုးအဲၣ်ဒီးဖိၣ်ဃဲတၢ်ဒုးမၤဒီးကၠါလဲၣ်နီၤတဲဝဲ တၢ်ဘၣ်မနုၤဃိလဲၣ်နီၤ တၢ်လၢနဖိမုၣ်တၢ်နီၤ ဖိၣ်ဃဲတၢ်ဒုးမံဃုာ်ဒီးနတၢ်ဒုးဝံၤလံတဲဝဲ, နီၤ ပှၤအံၤနီၤ တၢ်ဒုးပှၤကစီၤပၤနီၤ သူၣ်ကိၢ်သးဃိးတၢ်လံနီၤ. ပှၤဒ်သိးလၢဖုသးပှၢ်န့ၣ်တၢ်တဲအီၤ မ့ၢ်ဘၣ်ဃးလၢယတၢ်ဒွးန့ၣ်နီၤ, ဒ်သိးလၢအဃၣ်ဃုာ်အဃၣ်ဃၢၤဒုးတဲဝဲတအိၣ်လၢၤဘၣ်နီၤ, အစၢၤဒုးအိၣ်ဒၣ်ပှဲၤအံၤလီၤနီၤ. မ့တမံၤမ့တမံၤန့ၣ် မ့ၢ်ဒၣ်သ့ထဲတမံၤလၢၤတဲဝဲ ဘၣ်ဃးလၢဖိၣ်ဃဲတၢ်န့ၣ်နီၤ, ကဘၣ်အဲၣ်ဘၣ်ဒီးနဖိမုၣ်ဒီးနီၤ, ပှၤန့ၣ်ဒုး ကဘၣ်ထီၣ်က့ၤလၢနလီၢ်လီၤတဲဝဲ. ဒီးပှၤကစီၤပၤဆိကမိၣ်ထီၣ်ဝဲဒၣ်ဒီး ပှၤအီၣ်ဟုၣ်တၢ်ဖိ ပှၤအီၣ်ဘျၣ်တၢ်ဖိဒီးတဲဝဲ အ့ဟ့ ကထီၣ်ညါလၢယလီၢ်ဒီးတဲဝဲထီၣ်ဝဲန့ၢ်ပၠးလီၤနီၤ. ပှၤအံၤနီၤ တၢ်ဒုးနီၤ ခီဖျိလၢယမၤသံဘၣ်ကၠီန့ၣ်နီၤ, အဝဲသူၣ်တမုာ်ဝဲသးတမုာ်ဘၣ်, ဝဲချုးဒၣ်က့ၤလၢယဖိမုၣ်နီၤ ယၤသ့ၣ်ဒုးနီၤ, ပှၤမၤယဖိမုၣ်န့ၣ်ဒ်သိးလၢပှၤမၤဆါယၤအသိးလီၤနီၤ. ပှၤတထံၣ်ညါန့ၣ် တဲဝဲဖုဧၢဒီး အဂၤတမံၤန့ၣ်ဒီး အအိၣ်တၢ်လီၢ်တၢ်ကျဲန့ၣ်ဒီး မ့ၢ်နသ့ၣ်ညါဘၣ်ယၤတဲဝဲ. ပှၤအံၤနီၤ အအိၣ်တၢ်လီၢ်တၢ်ကျဲန့ၣ် ပှၤန့ၣ်ဒုးနီၤ တအိၣ်လၢဒူပူၤသဝီပူၤဘၣ်နီၤ, အိၣ်လၢပှၢ်ဒိၣ်ပူၤန့ၣ်တဲဝဲ, အိၣ်လၢပှၢ်ဒိၣ်ပူၤန့ၣ် လၢလ့ဖးဒိၣ်ဖျၢၣ်န့ၣ်တဲဝဲ, လၢလ့ဖးဒိၣ်တဖျၢၣ်န့ၣ်ဒုး အိၣ်ဒၣ်ဖဲလ့ပူၤန့ၣ်လီၤတဲဝဲ. ပှၤအံၤဒီးတၢ်အံၤဒုးဖုတဲဝဲ ပလဲၤဃုကဘၣ်တဲဝဲ, သ့ၣ်ညါဘၣ်နီၤ တဲပၠးနၤဒုးတဲပၠးသ့တမီၣ်န့ၣ်လီၤ တဲဝဲတၢ်လံၤဖိနီၤ, တဲပၠးဒံးအဂၤဒုးတဲဝဲ တဲပၠးတသ့လၢၤယဲဘၣ်တဲဝဲ, အအိၣ်ဒုးအိၣ်လီၤတံၢ်လံတဲဝဲ. ပှၤတထံၣ်ညါန့ၣ်နီၤ ပှၤ မ့မ့ၢ်ဒ်သိးလၢနတဲကစီၤပၤန့ၣ်နီၤ ဖုသးပှၢ်ဒုးတဲပၠးဒုး အဂ့ၢ်အကျိၤဒုးနီၤ စ့လၢာ်လံနီၤ. တထံၣ်ညါန့ၣ် ဖုသးပှၢ်တဲအီၤ ကဲတၢ်လံၤဖိနီၤ ခါကန့ၣ်ဒုးနီၤ ဖုဒုးတချုးတဒးယံၣ်ဘၣ်နီၤ ဘၣ်ဃးလၢဖုဟဲလၢနတၢ်ဂ့ၢ်တၢ်ကျိၤလၢအရ့ဒိၣ်ခိၣ်ဃိန့ၣ်နီၤ ခါကန့ၣ်ဒုးဝံၤလံနီၤ ဘၣ်ဃးလၢတၢ်ဂ့ၢ်တၢ်ကျိၤန့ၣ် ဖုတဲပၠးနၤဝံၤလံ ဒီးဖုဒုးနီၤ တချုးဘၣ်နီၤ ဖုဒုးကနီၤကဘၣ်က့ၤဆိလီၤနီၤ. တထံၣ်ညါန့ၣ် အဝဲတဲဒၣ်ပျဲၢ်ဖိဘီၣ်ဖိန့ၣ် ကဲပျဲၢ်ဖိဘီၣ်ဖိ ဘၣ်ဃးလၢတဲဝဲသရၣ်ဒုးတဲဝဲ လဲၤဆှၢက့ၤအီၤဒ်နီၤ လဲၤဆှၢက့ၤအီၤဒီးလ့န့ၣ်ဒီး တၢ်ကစၢ်တသးပှၢ်လံတဲဝဲက့ၤတကဲလၢၤဘၣ်နီၤ ဒ်သိးလၢကစီၤပၤန့ၣ်နီၤ အဝဲကြၢးပီၢ်ယၢ်လီၤသးလံနီၤ အဝဲပီၢ်ယၢ်လီၤသးလံ တၢ်ဒုးမ့ၢ်လၢခီဖျိလၢနီၤ လၢအပူၤကွံာ်ဒီးနီၤ ယဟးထၢတၢ်ခိၣ်တၢ်ကီးနီၤ တၢ်ခိၣ်တၢ်သွဲးခိၣ်ဃိန့ၣ်နီၤ ဒ်သိးလၢဖိၣ်ဃဲဒီပုၢ်ဝဲၢ်ခွါခံဂၤန့ၣ် ဟ့ၣ်ဝဲတန့ၢ်ဘၣ်ဒီးခိၣ်ဃိန့ၣ် ဝဲကဲထီၣ်သးကါယၤနီၤ မ့ၢ်တၢ်ဂ့ၢ်တၢ်ကျိၤကါန့ၣ်ဟီနီၤ ဝဲဆိကမိၣ်က့ၤတၢ်တဲတဆီဘၣ်တဆီနီၤ တဆီဘၣ်တဆီနီၤ ဖဲန့ၣ်ဆၢကတီၢ်န့ၣ်နီၤ အဝဲတဲဝဲဒၣ်ဒူဖိတဝီဖိန့ၣ် ဒ်သိးလၢအပျဲၢ်ဖိဘီၣ်ဖိန့ၣ်နီၤ ကဲတဲဝဲပျဲၢ်ဖိဘီၣ်ဖိ လဲၤတဲဘၣ်ဒ်သိးလၢဒူဖိတဝီဖိထံနီၤ ဘၣ်ဃးလၢနီၤ တၢ်ခိၣ်တၢ်ကီးနီၤ တၢ်ခိၣ်တၢ်သွဲန့ၣ်နီၤ တဲဝဲတဘျီညါဒုးတဲဝဲနီၤ သးတထၢလၢၤဘၣ်နီၤ သးတမၤလၢၤဘၣ်နီၤ. တထံၣ်ညါန့ၣ်နီၤ ပျဲၢ်ဖိဘီၣ်ဖိန့ၣ်လဲၤတဲဘၣ်ဝဲဒၣ်န့ၣ် ကဲယၤဒုးတဲဝဲ စးထီၣ်မုၢ်တနံၤဒီးခါဆူညါန့ၣ်နီၤ ကစီၤပၤန့ၣ်နီၤ အၢၣ်လီၤသးလံနီၤ ဘၣ်ဃးလၢဟးထၢတၢ်ခိၣ်တၢ်ကီးမ့ၢ်ဂ့ၤနီၤ တၢ်ခိၣ်တၢ်သွဲမ့ၢ်ဂ့ၤနီၤ စးထီၣ်မုၢ်တနံၤဒီးခါဆူညါန့ၣ်နီၤ ကစီၤပၤန့ၣ်နီၤ တမၤဝဲဒၣ်လၢၤဘၣ်နီၤ. ပှၤတထံၣ်ညါန့ၣ်နီၤ ပှၤဒူဖိပှၤတဝီဖိနီၤ သူၣ်ခုသးခုန့ၣ်နီၤ တထံၣ်ညါဒီးကစီၤပၤန့ၣ်နီၤ တၢ်ပီၢ်ယၢ်ဒီးအိၣ်ထီၣ်က့ၤလံနီၤ ဝဲတဲလီၤဝဲဒၣ်နီၤ ဒူဖိတဝီဖိန့ၣ်နီၤ ဝဲတဲလီၤဝဲဒၣ်ဒူဖိတဝီဖိမ့ၢ်ဂ့ၤနီၤ အပျဲၢ်ဖိဘီၣ်ဖိမ့ၢ်ဂ့ၤနီၤ ကဲ အဒုးတဲဝဲနီၤ စးထီၣ်ခဲမုၢ်ဆ့ၣ်န့ၣ်နီၤ သုလဲၤဃုန့ၢ်ဝဲလၢယဖိမုၣ်တၢ်ဒ်တဲဝဲနီၤ သုလဲၤဃုမ့ၢ်ဘၣ်ဒီးနီၤ ဘၣ်ဃးလၢနီၤ ဖိၣ်ဃဲတၢ်မ့ၢ်ဂ့ၤနီၤ ဟးက့ၤကီးခံဂၤဒဲးနီၤ ဘၣ်ဃးလၢဖိၣ်ဃဲတၢ်န့ၣ်နီၤ ဟးက့ၤကီးနီၤ သုတဘၣ်လိၣ်လၢသုမၤဆူးမၤဆါလၢၤဘၣ်တဲဝဲ သးတမၤသံအီၤလၢၤဘၣ်နီၤ. ပှၤနီၤ တထံၣ်ညါန့ၣ်လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဒူဖိတဝီဖိမ့ၢ်ဂ့ၤ ကစီၤပၤပျဲၢ်ဖိဘီၣ်ဖိမ့ၢ်ဂ့ၤနီၤ ကစီၤပၤပျဲၢ်ဖိဘီၣ်ဖိမ့ၢ်ဂ့ၤဒီး ဟးလူၤဃုဝဲဒၣ်န့ၣ်နီၤ ဟးဃုဟးဃုဒီးမုၢ်ဘၣ်တဘ့ၣ်နီၤ ဟးဃုဟးဃုဒီးမုၢ်ဘၣ်တဘ့ၣ်ဒီးနီၤ ပှၤအံၤနီၤ တထံၣ်ဝဲဒၣ်တၢ်ဒုးနီၤ မ့ၢ်အိၣ်လီၤတၢ်လီၢ်တၢ်ကျဲဖဲလဲၣ်တတီၤလဲၣ်နီၤ တယာ်ဝဲဒၣ်တဘၣ်ယဲၢ်ဘၣ်နီၤ ဟးဃုဟးဃုဖဲန့ၣ်ထီၣ်ဘးလၢဒီဒီနွံလံနီၤ ဃုတဘၣ်ဘၣ်နီၤ ကစီၤပၤနီၤ ဆိကမိၣ်တၢ်အီၤတလၢနီၤ အီၣ်မ့ၤအီထံတဝံၤလၢၤဘၣ်နီၤ လီၤဃိလီၤဃဲနီၤ ဒ်သိးလၢ နတဲဒ်သိးလၢပှၤတၢ်တနံၤန့ၣ်နီၤ ပှၤဖိသၣ်န့ၣ်အိၣ်ဒီးဝဲဒၣ်ဖဲဒူပူၤတဝီပူၤယဲနီၤ အိၣ်ဒီးဝဲဒၣ်ဖဲဒူပူၤတဝီပူၤန့ၣ် မ့မ့ၢ်တၢ်မံၤမံၤန့ၣ်နီၤ အဝဲဟးကွၢ်ဝဲဒၣ်ဒ်သိးလၢ နတဲကျီဖိပနၢ်ဖိဒီးနီၤ အဝဲဟးကွၢ်ဟးကွၢ်န့ၣ်နီၤ ဒ်သိးလၢနအကျီန့ၣ် အဝဲလဲၤအီၣ်ဆၣ်ယၤလၢနတဲ လ့ဖးဒိၣ်တဖျၢၣ်န့ၣ်အဃၢၤယဲနီၤ အကျီန့ၣ်လဲၤအီၣ်ဆၣ်လၢနတဲလ့ဖးဒိၣ်တဖျၢၣ်န့ၣ်အဃၢၤန့ၣ်ဝဲနီၤ ပှၤအဝဲဟးလူၤဃုလူၤဃုကျီဒီးနီၤ ဝဲလဲၤထံၣ်ဝဲဒၣ်ကျီလၢန့ၣ် ဝဲကွၢ်ကၠိဝဲဒၣ်ဒီးလၢလ့ကိပူၤနီၤ လၢလ့ကိပူၤဒီးအိၣ်ဒီးလၢပှၤခံဂၤနီၤ ပိာ်မုၣ်ဒီးပိာ်ခွါဒီး ပိာ်မုၣ်တၢ်နီၤ ပှၤကဲတ့ၢ်အီၤဒီးမူနီၤနီၤ ပှၤအံၤနီၤ တထံၣ်ညါန့ၣ်နီၤ ဝဲလဲၤဟံးန့ၢ်က့ၤကျီန့ၣ် လဲၤဟံးန့ၢ်ဝဲဒၣ်တဘူၣ်ဘၣ်နီၤ တထံၣ်ညါန့ၣ် ဝဲလဲၤတဘူၣ်အီၤန့ၣ် ဝဲဟးက့ၤတဲဒၣ်လၢအမိၢ်အပၢ်အိၣ်န့ၣ် ပှၤတဲဝဲမိၢ် ဒီးတဲဝဲလၢလ့တဖျၢၣ်န့ၣ်အပူၤ တဲဝဲဒီးကျီတဒူၣ်ဒီးလဲၤအီၣ်ဆၣ်ဒ်တုၤမးလၢလ့ခိၣ်လ့ဃၢၤန့ၣ် ဒီးတဲဝဲမ့ၢ်အမိၢ်လၢလ့ခိၣ်လ့ဃၢၤဒီးအိၣ်ဒီးညီလၢတဲဝဲ ယထံၣ်ညီလၢပှၤခံဂၤတဲဝဲ အပိာ်မုၣ်တၢ်ပိာ်ခွါတၢ် ဒီးဖိခွါတဲဝဲ နထံၣ်လိာ်ဖဲလဲၣ် ဒီးထံၣ်လိာ်လၢန့ၣ်လဲၣ် တဲဝဲ တဲဝဲအပှၤခံဂၤန့ၣ် ကဘၣ်မ့ၢ်လၢကစီၤပၤလူၤဃုစးဝဲဒၣ်န့ၣ်လီၤဒီး ကဘၣ်မ့ၢ်စီၤပၤဖိမုၣ်ဧါဒီး တဲဝဲ ပှၤတထံၣ်ညါန့ၣ် ဒ်သိးလၢအမိၢ်န့ၣ် ပကရီစံၣ်လီၤဝဲဒၣ် ပလဲၤဝဲဒၣ်လၢကစၢ်စီၤပၤအအိၣ်န့ၣ်နီၤ. အဝဲလဲၤလဲၤတုၤဝဲန့ၣ်နီၤ ဘၣ်လီၤဝဲဒၣ်ကစၢ်စီၤပၤန့ၣ် ပှၤတဲဝဲကစၢ်စီၤပၤဧၢနီၤ, ခါကန့ၣ်ဒုးတဲဝဲပှၤအံၤနီၤ ယကဟဲတဲဘၣ်နၤတၢ်ဂ့ၢ်တၢ်ကျိၤဒုးတမံၤနၤတဲဝဲ, ဒီးတၢ်ဂ့ၢ်တၢ်ကျိၤမနုၤလဲၣ်နၤ, တၢ်ဂ့ၢ်တၢ်ကျိၤအိၣ်ဝဲဒုးတဲဝဲ, ဘၣ်ဃးလၢနီၤ ဖဲမုၢ်ကီးဒီးယဖိခွါဒုးတဲဝဲလဲၤကွၢ်ကျီၢ်န့ၣ်မး ဟးက့ၤတဲဘၣ်ယၤမးတဲဝဲ ဘၣ်ဃးလၢလ့တဖျၢၣ်န့ၣ်အပူၤန့ၣ် တဲဝဲအိၣ်ဒီးပှၤကညီခံဂၤတဲဝဲ, အပိာ်မုၣ်ဒီးအပိာ်ခွါတဂၤ, အမ့ၢ်ယၤတဲဝဲ, ဒီးမ့ၢ်ဝဲဒုး ယဖိခွါဒုးဟဲက့ၤတဲဘၣ်ယၤခါအံၤဒီးတဲဝဲ, ပှၤတထံၣ်ညါန့ၣ်နီၤ ဝဲကိးဖှိၣ်ဒၣ်ပျဲၢ်ဖိဘီၣ်ဖိန့ၣ်နီၤ, ကဲတဲဝဲပျဲၢ်ဖိဘီၣ်ဖိ, ဒီးခါကန့ၣ်ဒုးတဲဝဲ ပျးထီၣ် ကဲဒၣ်မုၢ်ဂၤရၤခံတဲဝဲ လဲၤကွၢ်ပျးဒံးတဲဝဲ, မ့ၢ်ဒီးအဖိခွါလဲၤဝံၤနၤန့ၣ်တဲဝဲ, တထံၣ်ညါန့ၣ်နီၤ ပျဲၢ်ဖိဘီၣ်ဖိန့ၣ်ဃိးထီၣ်ဝဲဒၣ်ဒီးဒူဖိတဝီဖိဒီးလဲၤယ့နီၤ, ပှၤနီၤတထံၣ်ညါန့ၣ်နီၤ အဝဲလဲၤ ဟ့ၣ်န့ၢ်ပျးဒၣ်နီၤ, အဝဲလဲၤလဲၤလဲၤတုၤဘျီညါန့ၣ်နီၤ တဲဝဲတၢ်တလိၣ်အံၤလီၤတဲဝဲဖါတံၢ်, အံၤထံၣ်အဝဲကွၢ်ကၠိဒၣ် မ့ၢ်ညီနပှၢ်တၢၢ်နီၤ, တထံၣ်ညါန့ၣ်နီၤ အဝဲလဲၤဃီၤလဲၤဃီၤဖိၣ်ဃဲကွၢ်ဒၣ်အံၤ ဒီးပှၤဟဲဒီဒူၣ်ဒီထၢနီၤ, တထံၣ်ညါန့ၣ် အဝဲဖီၣ်တံၢ်ဝံၤဒၣ်န့ၣ် တၢ်မုၢ်ဂၤန့ၣ်ကိာ်ဘိန့ၣ်နီၤ စီၤပၤဖိမုၣ်ကိာ်ဘိန့ၣ်, သုတဘၣ်ဟဲဘၣ်တဲဝဲ သုမ့ၢ်ဟဲဒီးယကမၤသုဝံၤစီၤပၤဖိမုၣ်လီၤနီၤ, ပှၤတထံၣ်ညါန့ၣ် စီၤပၤပျဲၢ်ဖိဘီၣ်ဖိန့ၣ်နီၤ တၢ်ဃ့ဝံသးစူၤအီၤ, ဖိဒိၣ်ဧၢ တဲဝဲ တမ့ၢ်လၢပကမၤဆူးမၤဆါနၤဘၣ် တဲဝဲ, ပဟဲလၢနအိၣ်တဘျီညါန့ၣ်နီၤ တမ့ၢ်လၢပကမၤဆူးမၤဆါနၤဘၣ်တဲဝဲ, ဒီးခါန့ၣ်နီၤ ဒ်သိးလၢကစီၤပၤန့ၣ်နီၤ အဲၣ်ဒိးထံၣ်က့ၤဝဲဒၣ်အဖိမုၣ်ခိၣ်ဃိန့ၣ်နီၤ, မၢက့ၤကိးန့ၢ်က့ၤအဖိမုၣ်တဲဝဲ, တက့ၤကိးဘၣ်တဲဝဲ အဖိမုၣ်ဒီး တၢ်ကမၤသံလီၤတဲဝဲ တဘၣ်လိၣ်ဟဲဘၣ်တဲဝဲ, မၤသံလၢယကၠီဒီဂၤညါန့ၣ်တဲဝဲ ခါန့ၣ်ဒုးသးသးတမုာ်အီၤဘၣ်တဲဝဲ, ပှၤတထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ် ဃ့ဝံသးစူၤဝဲလဲၣ်လီၤနီၤ, ဃ့ဝံသးစူၤဒၣ်န့ၣ်, ကဲ အဒုးတဲဝဲဖိဒိၣ် မၤတဘၣ်ဘၣ်တဲဝဲ က့ၤတခီနီၤ က့ၤကိးဒီးတဲဝဲစီၤပၤဖိမုၣ်န့ၣ် တဲဝဲ, က့ၤခံဂၤလဲၣ်န့ၣ် တဲဝဲ သးတက့ၤဘၣ်တဲဝဲ သးက့ၤတဘူၣ်ဘၣ်, သုတဘၣ်လိၣ်ဟဲဆီၣ်ကလဲာ်န့ၢ်သးဘၣ်တဲဝဲ, သးတနီၤတမ့ၢ်လၢ သးတမုာ်ဒ်သိးလၢစီၤပၤဘၣ်တဲဝဲ, ပှၤတထံၣ်ညါန့ၣ်ဝဲနီၤ ပှၤဃ့ဝံသးစူၤ ဃ့ဝံသးစူၤ ပှၤဖိၣ်ဃဲန့ၣ် တကၠိဖိန့ၣ် အဝဲသးလီၤယဲနီၤ အဝဲသးလီၤဝဲန့ၣ် တဲဝဲ, သးက့ၤက့ၤနီၤ တဲဝဲ သုတဘၣ်လိၣ်မၤဆူးမၤဆါယၤဘၣ်တဲဝဲ, သုမ့ၢ်မၤဆူးမၤဆါယၤဒုးနီၤ ဝဲဒုးနီၤ ယမ့ၢ်စံၣ်ဖျဲးမ့ၢ်ပူၤဒုးနီၤ ဝဲဒုးနီၤ တမ့ၢ်တၢ်ဂ့ၤလၢသုဂီၢ်ဘၣ်တဲဝဲ, သုမ့ၢ်မၤယၤဒုးတဲဝဲ မၤတုၤလၢသံတဲဝဲ, ပှၤအံၤနီၤ တထံၣ်ညါန့ၣ်နီၤ ပှၤဝဲမူထီၣ်ဝဲဒၣ်ဒီးတဲဒီး စီၤပၤဖိမုၣ်န့ၣ်နီၤ အဝဲဟးက့ၤဝဲဒၣ်န့ၣ်နီၤ, အဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢကစၢ်စီၤပၤအအိၣ်န့ၣ်နီၤ ဒ်သိးလၢကစီၤပၤပျဲၢ်ဖိဘီၣ်ဖိန့ၣ် တၢ်တဲအီၤကဲ အဒုးတဲဝဲ ဘၣ်ဃးလၢ ဖိၣ်ဃဲဒီးနဖိမုၣ်ဒီးခါကန့ၣ်ဒီး ပလဲၤကိးနၤဒီး ဟးက့ၤတုၤလံနီၤ အဝဲကွၢ်ထီၣ်ဝဲဒၣ်ဖိမုၣ်နၤန့ၣ်နီၤ လီၤဃိလီၤဃဲၤလၢကၠီနီၤ, တဲဝဲအဒုးတဲဝဲဖိဒိၣ်နီၤ ဝံသးစူၤတဲဝဲ လၢအပူၤကွံာ်န့ၣ်ဒီး ဖါတံၢ်ဒီးတဲဝဲ အိၣ်မူဒၣ်ဒီးတဘၣ်ယၤဘၣ်တဲဝဲ, ခီဖျိလၢဟးထၢတၢ်ခိတၢ်ကီတၢ်ခိၣ်တၢ်သွဲနီၤ, ဒ်သိးလၢနဲဒၣ်တဂၤန့ၣ် နဟ့ၣ်တန့ၢ်ဘၣ်တုၤလၢမုၢ်နံၤခံကတၢၢ်န့ၣ်ဒီး နကဲထီၣ်က့ၤလၢနီၤ တမူတမျၢ်ဒီး မ့ၢ်ဘၣ်ဃးလၢနကၠီတၢ်ဒုးတဲဝဲ ယမၤသံဘၣ်နၤဒီးပှၤအံၤနီၤ, ဝံသးစူၤဘၣ်ဖါတံၢ်ဖးဒိၣ်နီၤ, အဒုးနီၤ ဘၣ်ဃးလၢဖါတံၢ်ဖိမုၣ်န့ၣ်ဂ့ၤ လၢနပာ်မူဒံးတဲဝဲ, ဂ့ၤလၢနတမၤသံဘၣ်နီၤ, နမ့ၢ်မၤသံဒုးဒီး ပှၤဖါတံၢ်နီၤ အိၣ်တသ့ဆိတသ့လၢၤဘၣ်နီၤ, အအံၤနီၤ ဘၣ်ဃးလၢ သးဖိမုၣ်တဂၤန့ၣ်နီၤ တဲဝဲပှၤအံၤနီၤ လဲၤအိၣ်ဒီးနၤဖဲန့ၣ်ဒီးဖးယံာ်ညါ, အဒုးတဲဝဲနီၤ ပှၤ သးကဒုးအဲၣ်က့ၤနၤဒီးသးဖိမုၣ်လီၤနီၤ, ပှၤတထံၣ်ညါန့ၣ် ကစီၤပၤန့ၣ်နီၤ တၢ်ပီၢ်ယၢ်ဒုးတုၤအိၣ်လံနီၤ, တၢ်ပီၢ်ယၢ်တုၤအိၣ်တဘျီညါန့ၣ်နီၤ အဝဲတဲဒၣ်က့ၤဒီးဖိၣ်ဃဲဒုးမုာ်မးနီၤ, နတဲဒၣ်န့ၣ်မ့ၢ်အမ့ၢ်တပှၢ်တၢၢ်ယၤတဲဝဲကစၢ်စီၤပၤ, နတဘၣ်လိၣ်လၢနကူၣ်ဆီကလဲာ်ယၤဘၣ်နီၤတဲဝဲ, တဲဝဲသးတကူၣ်ဆီကလဲာ်နၤဘၣ်နီၤ, အဒုးတဲဝဲပှၤ သးကဒုးတ့ဃုာ်နၤ သးကဒုးဖျီဃုာ်နၤလၢသးဖိမုၣ်လီၤတဲဝဲ, ပှၤအံၤနီၤ တထံၣ်ညါန့ၣ်ဝဲန့ၣ်နီၤ ပှၤကစီၤပၤပျဲၢ်ဖိဘီၣ်ဖိန့ၣ် ပျဲၢ်ဖိဘီၣ်ဖိန့ၣ်နီၤ တဲလီၤဝဲဒၣ်န့ၣ်ကဲ အဒုးနီၤ လဲၤမၤကဆှီက့ၤလၢဖိၣ်ဃဲတဂၤအံၤနီၤ မ့ၢ်ဂ့ၤနီၤ လၢအမါတဂၤမ့ၢ်ဂ့ၤ တဲဝဲ လဲၤဒုးအီလုၢ်က့ၤအထံအနိတဲဝဲ, ဒုးကူဒုးကၤထီၣ်က့ၤအီၤလၢနီၤ ကူကၤလၢမူးမူးနီၢ်နီၢ် နီတစဲးဖိနီၤ, တထံၣ်ညါန့ၣ်နီၤ ပှၤမၤကဆှီက့ၤဒၣ်ဒ့ဒ့န့ၣ်နီၤ ဒ့ဒ့န့ၣ်နီၤ ပှၤဒီး ဒီးနတဲဒၣ်မါဒီးကစီၤပၤဖိမုၣ်န့ၣ်နီၤ ပှၤမၤကဆှီကွံာ်ဒၣ်လၢကနၤနီၤ, ပှၤမၤကဆှီဒၣ်ဝံၤတဘျီညါန့ၣ်နီၤ တထံၣ်ညါန့ၣ်ဝဲန့ၣ် ကစီၤပၤန့ၣ် ကတ့ဃုာ်ကဖျီဃုာ်ဝဲဒၣ်လၢနတဲလၢအဖိမုၣ်လီၤနီၤ, ပှၤဖဲန့ၣ်ဆၢကတီၢ်န့ၣ် တၢ်ဆၢကတီၢ်အိၣ်ဖဲန့ၣ်ခံသီအသၢသီန့ၣ်နီၤ, ဘၣ်ဃးလၢဒ့ဒ့တၢ်န့ၣ်နီၤ ကစီၤပၤန့ၣ်တ့ဃုာ်ဖျီဃုာ်ဝဲဒၣ်ဒီးအဖိမုၣ်ဖဲန့ၣ်တဘျီနီၤ, ပှၤအံၤနီၤ ဒီးဒူဖိတဝီဖိမ့ၢ်ဂ့ၤနီၤ ဒီးပျဲၢ်ဖိတဘီၣ်ဖိမ့ၢ်ဂ့ၤနီၤ တထံၣ်ညါန့ၣ်ဒုးအီၣ်မူးအီၣ်ပှဲၤညီနတဲသၢနံၤတသၢနၤယဲနီၤ, တုၤလၢတၢ်သၢနံၤတၢ်သၢနၤဝံၤတဘျီညါန့ၣ်နီၤ နတဲဖိၣ်ဃဲဒ့ဒ့န့ၣ်နီၤ အိၣ်က့ၤဝဲဒၣ်ဒီးစီၤပၤဖိမုၣ်န့ၣ်နီၤ, ဖဲန့ၣ်ဆၢကတီၢ်န့ၣ်နီၤ အဝဲတမၤဆူးမၤဆါနတဲစီၤပၤဖိမုၣ်လၢၤဘၣ်နီၤ, ဒ်သိးလၢစီၤပၤန့ၣ်နီၤ ပှၤ သးဝဲဒၣ်လၢသးမ့ၢ်ပၢတၢ်နီၤ ပှၤတၢ်ပၢတၢ်ပြးကဲက့ၤဒ်သိးလီၢ်လီၢ်န့ၣ်နီၤ အဝဲပၢတၢ်တဘူၣ်လၢၤဘၣ်နီၤ. ဘၣ်တနံၤနီၤ အဝဲကိးဖှိၣ်ဝဲဒူဖိတဝီဖိမ့ၢ်ဂ့ၤနီၤ အပျဲၢ်ဖိဘီၣ်ဖိမ့ၢ်ဂ့ၤနီၤ ကဲနီၤ တထံၣ်ညါဒုးတဲဝဲ ဒူဖိတဝီဖိနီၤ ဘၣ်ဃးလၢပျဲၢ်ဖိဘီၣ်ဖိ ဟဲအိၣ်ဖိနီၤ တဲဝဲတၢ်တနံၤညါနီၤ ယတၢ်တဲလၢအလီၢ်ခံကတၢၢ်လီၤတဲဝဲ အဟဲဒုးနီၤ သးမ့ၢ်ဘၣ်စံၣ်လီၤလၢစီၤပၤဒီးသးကစံၣ်လီၤက့ၤနီၤ. တထံၣ်ညါန့ၣ်နီၤ အဝဲတဲဝဲဒၣ်ဒူဖိတဝီဖိမ့ၢ်ဂ့ၤ ပျဲၢ်ဖိဘီၣ်ဖိမ့ၢ်ဂ့ၤနီၤ ပှၤခါကန့ၣ်ဒုးတဲဝဲနီၤ မၤတသ့မၤတဘၣ်ဘၣ်တဲဝဲနီၤ. ဘၣ်ဃးလၢသးဒုးနီၤ သးသးပှၢ်ဒုးနီၤ ခဲကီးဒီးသးတိၢ်တၢ်တန့ၢ်ဖးတၢ်တဘၣ်လၢၤဘၣ်နီၤ သးမ့ၢ်ပၢတၢ်ဒီးသးအုးလၢနီၤ ကဲက့ၤဒ်သိးလီၢ်လီၢ်န့ၣ် အခိၣ်ဃိန့ၣ်နီၤ သးတပၢတၢ်လၢၤဘၣ်နီၤ. ခါကန့ၣ်ဒုးတဲဝဲ သးဒုး ဒီးခါန့ၣ်ဒုးတဲဝဲ သးကဒုးပၢက့ၤလၢ တဲဝဲ ဘၣ်ဃးလၢနီၤ သးမၤဖိၣ်ဃဲဒ့ဒ့ရၤအံၤ တဲဝဲ ဒီးမ့ၢ်ဒူဖိတဝီဖိမ့ၢ်ဂ့ၤနီၤ ဒီးတဲဝဲဒီး သးပျဲၢ်ဖိသးဘီၣ်ဖိမ့ၢ်ဂ့ၤဒီး ခါကန့ၣ်ဒုးတဲဝဲ သုကဘၣ်တူၢ်လိာ်ကိးဒံနီၢ်ဂၤဒဲးလီၤ တဲဝဲ. နီၤ တဘၣ်တၢ်နီတမံၤဘၣ် တဲဝဲကစၢ်စီၤပၤဧၢနီၤ နမ့ၢ်ဒုးပၢလၢနမၤသ့ဒုးဂ့ၤလီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ဝဲဘ့ၣ်လီၤက့ၤဒၣ်အကူအကၤန့ၣ်နီၤ ဝဲဒုးကၤထီၣ်က့ၤဒၣ်လၢနတဲလၢ ကဲဒၣ်ဒ့ဒ့န့ၣ်နီၤ ဒုးကၤထီၣ်က့ၤဒၣ်လၢကနၤနီၤ. ဖဲန့ၣ်ဆၢကတီၢ်န့ၣ် ဒ့ဒ့န့ၣ် ဝဲထီၣ်က့ၤဝဲဒၣ်လၢစီၤပၤန့ၣ်နီၤ. ဝဲထီၣ်က့ၤဒၣ်လၢစီၤပၤနီၤ ပှၤနီၤ ပၢထံပၢကီၢ်န့ၣ်နီၤ ဘၣ်ဂ့ၤမးနီၤ ဝဲမ့ၢ်ပှၤတဂၤလၢအီၣ်ဟုၣ်အီၣ်ဘျါနီၤ တုၤလၢဝဲထီၣ်က့ၤလၢစီၤပၤန့ၣ် ဝဲပၢတၢ်နီၤ ထံဖိကီၢ်ဖိမ့ၢ်ဂ့ၤနီၤ ပျဲၢ်ဖိဘီၣ်ဖိန့ၣ်နီၤ အဲၣ်အီၤဂ့ၤမးနီၤ ဝဲတဟးမၤန့ၢ်ဆူၣ်ဘၣ်ဃးလၢတၢ်ခိတၢ်ကီးဘၣ်နီၤ. ဒ်သိးလၢနတဲဖိၣ်ဃဲဒ့ဒ့န့ၣ် ဝဲအိၣ်ဝဲဒၣ်န့ၣ် ဝဲနီၣ်ဘၣ်ဒီးကၠီဒီးမိၢ်ဒီးပၢ်ယ့ၤနီၤ. တၢ်တနံၤန့ၣ်နီၤ အဝဲတဲဝဲဒၣ်အမါန့ၣ် ကဲ ပှၤမုၣ်ပှၢ်ဧၢ တဲဝဲ ဒီးတၢ်တနံၤညါန့ၣ် တဲဝဲ ယကဘၣ်လဲၤဟးညီလၢ တဲဝဲလၢယမိၢ်ယပၢ်ဒီး ယကၠီဒီးယဖံယသွၣ်ခိၣ်နီၣ်ထံၣ်ဖိဧါဒီး တဲဝဲ. ဒီးတဲဝဲဒီးကၠီနမ့ၢ်လဲၤဒီးလဲၤယၤ တဲဝဲ. တထံၣ်ညါန့ၣ် အဝဲကိးထီၣ်လိာ်သးဒီးပျဲၢ်ဖိဒီးဘီၣ်ဖိန့ၣ်နီၤ ဝဲလဲၤဝဲဒၣ်နီၤ. အဝဲလဲၤတုၤတထံၣ်ညါန့ၣ်နီၤ ပှၤဝဲလဲၤမၤကဆှီကဒါမိၢ်သွၣ်ခိၣ်ဒီးကၠီသွၣ်ခိၣ်န့ၣ်နီၤ ဒီးပၢ်သွၣ်ခိၣ်န့ၣ်လၢကနၤနီၤ. မၤကဆှီဒၣ်ဝံၤတဘျီညါန့ၣ်နီၤ တဲဝဲ ကၠီဒီးမိၢ်ဒီးပၢ်ဧၢနီၤ ဘၣ်ဒီးသုမ့ၢ်အိၣ်မူဃုာ်ဒီးယၤခါကန့ၣ်ဒုး တဲဝဲဒုး သုကထံၣ်ဘၣ်က့ၤတၢ်ဘီၣ်တၢ်ညီနီၤ. မ့မ့ၢ်ယၤဒုး တဲဝဲ ယအိၣ်မူခါဒုးနီၤ ယတဘၣ်တၢ်ကီတၢ်ခဲလၢၤဘၣ်နီၤ ယအိၣ်ဘၣ်က့ၤလၢနီၤ တၢ်မုာ်တၢ်ခုၣ်အပူၤလံနီၤ. တထံၣ်ညါဒီးန့ၣ်နီၤ ဝဲတဲဒၣ်ဖဲန့ၣ်တကၠိဖိဒီး ဝဲမဲာ်ထံလီၤနီၤ. ဝဲမဲာ်ထံလီၤဝဲန့ၣ်နီၤ အမါစံးဒီးဘၣ်လဲၣ်နီၤ လၢသးနီၢ်ဆံးခါဒီး တဲဝဲသးတၢ်တူၢ်ဘၣ်ဒီးအိၣ်မုာ်မုာ်ဧါ တဲဝဲသးတဲတသ့ဒီး သးတဲတဘၣ်လၢၤဘၣ်နီၤ. တထံၣ်ညါန့ၣ်နီၤ အဝဲဃၣ်ခိၣ်န့ၣ် ဝဲတဲဝဲကဲပက့ၤအီၤပှၤမုၣ်ပှၢ်တဲဝဲ. အဝဲဃၣ်ခိၣ်ဒီးဝဲဟးက့ၤဝဲဒၣ်န့ၣ်နီၤ အဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢနတဲလၢအခူလၢအဝ့ၢ်န့ၣ်နီၤ. ဟးက့ၤတုၤဝဲဒၣ်လၢအခူလၢအဝ့ၢ်တဘျီညါန့ၣ်နီၤ အဝဲအဲၣ်က့ၤဝဲဒၣ်အမါဒီးစီၤပၤဖိမုၣ်န့ၣ်နီၤ အဝဲအိၣ်ဃူဝဲအိၣ်ဖိးက့ၤဝဲဒၣ်ဒီး ကၠီကၠီဒီးဒ့ဒ့နီၤ အကူာ်သၢကူာ်တကူာ်နီၤ ကတၢၢ်ဖဲလီၤနီၤ တမူတကိး မုၢ်ဂၤဖးတံၢ်နီၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ လွံၢ်ကူာ်တကူာ် ယဲၢ်ကူာ်တကူာ်ဒုးတအိၣ်လၢၤဘၣ်နီၤ. သးခုစံးဘျုးဘၣ်နီၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး လၢဟဲဟ့ၣ်ဂံၢ်ဟဲဟ့ၣ်ဘါယၤနီၤ လၢဟဲကနၣ်စၢၤယတၢ်လၢပျၢၤသ့ၣ်တဖၣ်နီၤ မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ ကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ်နီၤ ယတၢ်ဆၢဂ့ၤဆၢဝါဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤနီၤ. တၢ်ဘျုး.